တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပဒိးန့ၢ်ဘၣ်ကဒီးတၢ်ဆၢကတီၢ်, ပဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ဟ့ၣ်ပှၤ, ဒီးတနံၤညါအံၤန့ၣ် ပအိၣ်ဘၣ်လၢအဝဲဒၣ်အဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒ်သိးအံၤအဃိန့ၣ်လီၤ. ဒီးပသးခုစံးဘျုးကစၢ်ယွၤဒိၣ်မး လၢကတဲာ်ကတီၤန့ၢ်ပှၤ ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်လီၢ်အယံၤ လၢတၢ်လီၢ်အဘူး ဒီးလၢတၢ်လီၢ်ကိးတီၤဒဲး လၢတၢ်သးတဖျၢၣ်ဃီ, မုၢ်တနံၤအံၤစ့ၢ်ကီးပထံၣ်လိာ်ဘၣ်ပသး, ဒီးပအိၣ်ဘၣ်လၢကစၢ်အဂၢၢ်ပူၤ လၢတၢ်ဘူၣ်ထီၣ်ဘါထီၣ်ယွၤအဆၢကတီၢ်ဒ်သိးအံၤအဃိန့ၣ်လီၤ. ဒီးတၢ်ဆိကတၢၢ်န့ၣ် ဒ်ပဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်အသိးန့ၣ်ဒီး, ဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် တချုးလၢပဆၢဂ့ၤဆၢဝါလိာ်သကိးပသးကဒဲကဒဲ, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်လၢအဆိကတၢၢ်န့ၣ်လီၤ. ပကစံးသကိး လၢသးတဖျၢၣ်ဃီ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ် ယွၤအပှၤမုၣ်ကိးဂၤဒဲး လၢသုးဘူးအသးဆူကစၢ်အခီၣ်ထံးမဲာ်ညါ, ဒီးပှၤလၢအဟဲလၢကစၢ်ယွၤအမံၤကိးဒံနီၢ်ဂၤဒဲး, လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤတက့ၢ်. မုၢ်တနံၤအံၤတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ် ဒီးတၢ်ကူၣ်တီၤဖးလီၤခဲလၢာ်အပူၤစ့ၢ်ကီးန့ၣ် သုကဒိးန့ၢ်ဘၣ်သးတၢ်ဃူတၢ်ဖိးတၢ်မုာ်တၢ်ခု မၤနၢၤသကိးတၢ် လၢတၢ်လဲၤခီဖျိခဲလၢာ်အပူၤ မ့ၢ်တၢ်ဆၢဂ့ၤဆၢဝါ လၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. နကဖးဒီးကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ပာ်ထူးပာ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မၤသးဒ်န့ၣ်ဒီး ယစံးဘၣ်သု, မ့ၢ်သုကအီၣ်ဘၣ်ဒ်လဲၣ်, မ့ၢ်သုကအီဘၣ်ဒ်လဲၣ်န့ၣ်, သုတဘၣ်ယိၣ်လၢသုသးသမူအဂီၢ်တဂ့ၤ. မ့ၢ်သုကကူဘၣ်သိးဘၣ်ဒ်လဲၣ်ဒ်လဲၣ်န့ၣ် သုတဘၣ်ယိၣ်လၢသုနီၢ်ခိအဂီၢ်တဂ့ၤ. ပသးသမူအံၤ ဂ့ၤန့ၢ်တၢ်အီၣ်တၢ်အီ, ဒီးပနီၢ်ခိအံၤ ဂ့ၤန့ၢ်တၢ်ကူတၢ်သိးတမ့ၢ်ဘၣ်ဧါ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, စံးဘျုးကစၢ်ဒိၣ်မးန့ၣ်လီၤ. ကစၢ်အတၢ်ကတဲာ်ကတီၤန့ၢ်ပဝဲသ့ၣ်တဖၣ်အဂီၢ် မ့ၢ်တၢ်လၢတၢ်ပှဲၤဒီးမ့ၢ်တၢ်လၢအဂ့ၤဝဲဒၣ်ဒိၣ်နီၢ်မးန့ၣ်လီၤ. ကစၢ်ကတဲာ်ကတီၤန့ၢ်ပှၤကလံၤဆွံသ့ၣ်တဖၣ်, ကစၢ်ဟ့ၣ်ပှၤလၢတၢ်မူအသါ, ကစၢ်ကတဲာ်ကတီၤန့ၢ်ပှၤ တၢ်အီၣ်တၢ်အီလၢတနံၤဘၣ်တနံၤအဂီၢ်, ကစၢ်ကတဲာ်ကတီၤန့ၢ်ပှၤ တၢ်အိၣ်တၢ်ဆိးလၢပကအိၣ်ဆိးဘၣ်, ဒီးကစၢ်ကတဲာ်ကတီၤန့ၢ်ပှၤ တၢ်ခဲလၢာ်သ့ၣ်တဖၣ်အံၤ အိၣ်ဒီးအဂ့ၢ်အခၢး ဒီးလၢပှဲၤဝဲဒၣ်ဒိၣ်နီၢ်မးလီၤ. ပစံးဘျုးကစၢ်လီၤ. အဘူးကတၢၢ် ကစၢ်ဧၢ, တတီၤနၣ်ရံၣ်ခဲအံၤန့ၣ် နဟ့ၣ်ကဒီးပှၤမုၢ်နံၤအသီကဒီးတနံၤ လၢပကသူၣ်ပသးဆူနခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ဘၣ်နၤ အဃိဒီးပသးခုဒိၣ်မး ဒီးပစံးဘျုးကစၢ်လီၤ. ကစၢ်အကလုၢ်ကထါသိၣ်လိပှၤ ပကဘၣ်သးခုဒၣ်လၢကစၢ်အပူၤလီၤ. အဃိဒီးမုၢ်တနံၤညါအံၤ ပတၢ်ဟဲ ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤဒီး ပသးသုတမ့ၢ်တၢ်လၢအအိၣ်လၢတၢ်လီၢ်အဂုၤအဂၤတဂ့ၤ. ပသးကစၢၢ်ဆၢဒီးကစၢ်လၢပတၢ်ရ့လိာ်သးဒီးကစၢ်အပူၤ, ပမ့ၢ်ဟဲထဲဆူယၤခီဘၣ်ဆၣ်သနာ်က့ဒီး တုၤမ့ၢ်ပက့ၤန့ၣ်ဒီး က့ၤစိာ်ဘၣ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးပမူထွဲမၤထွဲကန့ၢ်ကသ့အဂီၢ် ကစၢ်ဧၢ, သးညီဒီးမၤစၢၤတက့ၢ်. မုၢ်တဂီၤအံၤ ကတိၤတၢ်ဒီးပှၤကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီ လၢကသီၣ်ထီၣ်လၢပနၢ်ဟူဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်တၢ်ထုကဖၣ်သကွံာ်ကညးလၢကသီၣ်ထီၣ် တထံၣ်ဒီးကိးထံၣ်ဒဲးစ့ၢ်ကီး ကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်, ဒီးခဲက့ၤစိာ်န့ၢ်က့ၤပှၤကိးဂၤဒဲး လၢတၢ်သူၣ်ခုသးခု တၢ်သူၣ်မံသးမုာ် သးညီဒီးမၤစၢၤတက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ, ဒီးပၢဒီးပၢၤက့ၤတၢ်အိၣ်မူ ဒီးပျဲနသးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးပူၤစ့ၢ်ကီးန့ၣ်တက့ၢ်. စဲးဖီကဟၣ် line connection မ့ၣ်အူ, ဒီးကယဲၢ်မ့ၢ်တၢ်အပီးလီၤတမံၤလၢ်လၢ်စ့ၢ်ကီး ပၢ်ဧၢ, ပလုၢ်ထီၣ်အါလီၤက့ၤလၢကစၢ်အစုပူၤ, ကစၢ်ကဆိၣ်ဂ့ၤက့ၤ ဒီးကစၢ်ကဆိးကါသုလၢ်လၢကစၢ်အလၤကပီၤန့ၣ်တက့ၢ်. ပၢ်ဧၢ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ကမ့ၢ်လၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ဒီးကမ့ၢ်တၢ်လၢအဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. အိၣ်ဒီးပှၤ, လဲၤတၢ်ဒီးပှၤ, ဒီးဆိၣ်ဂ့ၤယွၤပှၤမုၣ်ကိးဂၤဒဲးလၢသူၣ်ဘိသးဆူကစၢ်အခီၣ်ထံးမဲာ်ညါ လၢတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. တြူာ်ကညိကွံာ်ကွၢ်ကပၤ တၢ်တလၢပှဲၤတၢ်အံၤစံးဘၣ်ဆၣ် လၢအိၣ်ဒီးပှၤတဂၤဒီးကိးဂၤဒဲး ထဲလၢခရံာ်မံၤအဃိ ဃ့ဒီးစံးဘျုးကစၢ်, ကွဲမုာ်ကစၢ် ဒီးဟ့ၣ်လီၤအးလီၤတၢ်အိၣ်မူတၢ်ဆၢထီၣ်ခဲလၢာ်လၢကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ်စ့ၢ်ကီးန့ၣ်လီၤ. တနံၤညါအံၤန့ၣ် ပထါသးဝံၣ်နီၣ်ဂံၢ်တုၤဝဲဒၣ် လၢထါသးဝံၣ်အသီ 394 န့ၣ်လီၤ. 394, တံၤသကိးအဂ့ၤကတၢၢ်မ့ၢ်ယ့ၣ်ၡူး, တံၤသကိးအဂ့ၤကတၢၢ်မ့ၢ်ယ့ၣ်ၡူး, The best friend is Jesus, 394 အိၣ်ဝဲဒၣ်လွံၢ်ဆၢလီၤ. မ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးန့ၣ်တက့ၢ်. 394, တံၤသကိးအဂ့ၤကတၢၢ်မ့ၢ်ယ့ၣ်ၡူး. တံၤသကိးအဂ့ၤကတၢၢ်မ့ၢ်ယ့ၣ်ၡူး, လၢတၢ်ကီတၢ်ခဲနးမးအပူၤ, ခရံာ်ကမၤမုာ်က့ၤပသး, ဒီးကဟ့ၣ်တၢ်ဂံၢ်တၢ်ဘါ အီၤ, သကိးအဂ့ၤကတၢၢ်မ့ၢ်ယ့ၣ်ၡူး, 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 တုၤလီၤဃံၤကဝံၤထီၣ်နၤ, တုၤနကိးကဒိၣ်ကနၣ် အီၤ, သကိးအဂ့ၤကတၢၢ်မ့ၢ်ယ့ၣ်ၡူး. တံၤသကိးအဂ့ၤကတၢၢ်မ့ၢ်ယ့ၣ်ၡူး, တၢ်အမုာ်အပၢၤအိၣ်လၢအပူၤ, မ့ၢ်တန့ၢ်ယသးလၢအီၤ, ယတပျံၤတၢ်အၢတၢ်သီ အီၤ, သကိးအဂ့ၤကတၢၢ်မ့ၢ်ယ့ၣ်ၡူး, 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 တုၤလီၤဃံၤကဝံၤထီၣ်နၤ, တုၤနကိးကဒိၣ်ကနၣ် အီၤ, သကိးအဂ့ၤကတၢၢ်မ့ၢ်ယ့ၣ်ၡူး. တုၤတၢ်သံဒိၣ်ကမုာ်နၤခံဘၣ်, ဒီးအတၢ်ကဒုးလီၤမၢကွံာ်ယၤ, တၢ်သးပျံၤအလီၢ်တအိၣ်, မ်ကစၢ်အိၣ်ဒီးယသိး အိၣ်သကိးအဂ့ၤကတၢၢ်မ့ၢ်ယ့ၣ်ၡူး, သကိးအဂ့ၤကတၢၢ်မ့ၢ်ယ့ၣ်ၡူး, သကိးအဂ့ၤကတၢၢ်မ့ၢ်ယ့ၣ် ဝံၤထီၣ်နၤ, တုၤနကိးကဒိကနၣ်, အိ သကိးမ့ၢ်ကတၢၢ် မ့ၢ်ယ့ၣ်ၡူး. တုၤပအိၣ်လၢပဟံၣ်လၢမုၢ်ခိၣ်, ရ့ဒီးပှၤတုၤဆိဂီၤပူၤဖးဒိၣ်, ပကသးဝံၤစံးပတြၢၤ ကစၢ်ယ့ၣ်ၡူးသးဘိကတၢၢ်. အိ သကိးဂ့ၤကတၢၢ် မ့ၢ်ယ့ၣ်ၡူး, သကိးဂ့ၤကတၢၢ် မ့ၢ်ယ့ၣ်ၡူး, သကိးဂ့ၤကတၢၢ် မ့ၢ်ယ့ၣ်ၡူး, မ့ၢ်လီၤဃံၤကဝံၤထီၣ်နၤ, တုၤနကိးကဒိကနၣ်, အိ သကိးဂ့ၤကတၢၢ် မ့ၢ်ယ့ၣ်ၡူး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖံဖံ လၢဆှၢပှၤလၢတၢ်ဒ့ ဒီးယွၤပှၤမုၣ်ကိးဂၤဒဲး လၢမၤသကိးတၢ်လၢထါသးဝံၣ်အံၤန့ၣ်လီၤ. ဒီးပကဖးဒိကနၣ်သကိးကစၢ်ယွၤအကလုၢ်ကထါတတီၤ, ဒ်မုၢ်တဂီၤအံၤ ယွၤအကလုၢ်ကထါတၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်မၢ်ကူး အဆၢဒိၣ် 3 အဆၢဖိ 11 န့ၣ်လီၤ. လံာ်မၢ်ကူး အဆၢဒိၣ် 3 အဆၢဖိ 11 န့ၣ်လီၤ. ဒီးတၢ်နါတဖၣ် တုၤအထံးဘၣ်အီၤဒီး, ထိၣ်လီၤပှီၢ်အသးလၢအခီၣ်ထံး, ဒီးကိးပသူထီၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယွၤအဖိခွါလီၤ. တနံၤညါအံၤပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် သရၣ်မုၣ်မူၡံအါန့ၣ်လီၤ. ပဖံးလီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပသရၣ်မုၣ်စုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤဟ့ၣ်ကဒီးပှၤ တၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်ကတၢၢ်ပာ်မူဒံးပဝဲဒၣ်သ့ၣ်တဖၣ်ကိးဂၤဒဲး လၢမုၢ်နၤပမံ ဒီးပတသံနီတဂၤဘၣ်, ပဖုသံနီၣ်ဘၣ်က့ၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတဂီၤအံၤစ့ၢ်ကီးန့ၣ် ပဟဲသုဘူးဃီဘၣ်ပသးလၢကစၢ်ယွၤအဂီၢ်ထံး လၢတၢ်မၤလိသကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်ဒီး ပစံးဘျုးကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ဒ် ပလဲၤတ့ၢ်လံ ပတၢ်ဂ့ၢ်ခိၣ်သ့ၣ်လၢအမ့ၢ် ယ့ၣ်ၡူးမ့ၢ်ပှၤမၤဘျါတၢ်အသိးန့ၣ်ဒီး ပလဲၤတ့ၢ်အီၤတၢ်ဆူးတၢ်ဆါတခါဘၣ်တခါဘၣ်နီၤ. ဒီးတနွံညါအံၤတခီန့ၣ် ပကမၤလိသကိးဘၣ်ဃးလၢ ကစၢ်ယ့ၣ်ၡူးခရံာ် မၤဘျါကွံာ်ပှၤလၢတၢ်နါဒိၣ်အီၤသ့ၣ်တဖၣ်, ဒီးတၢ်ဆၢကတီၢ်အဖီခိၣ်ဒီး ပမ့ၢ်ဘၣ်မၤလိအါထီၣ်တၢ်ဂ့ၢ်အဂၤဖိသ့ၣ်တဖၣ်စ့ၢ်ကီးန့ၣ် ပကမၤလိစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ဒ်ဖဲမုၢ်ကၢၢ်ပှၤပၢၤလီၢ်ဆ့ၣ်နီၤဖးဝဲဒၣ်လံာ်စီဆှံထဲတဆၢဖိ, ဒီးပလဲၤတ့ၢ်လံအီၤလၢအပူၤကွံာ်ခံနွံနီၤ, အပူၤကွံာ်ခံနွံန့ၣ် ကစၢ်ယ့ၣ်ၡူးခရံာ်မၤဘျါဝဲဒၣ်ပှၤအမဲာ်တထံၣ်တၢ်, ပှၤအုၣ်အးကတၢၢ်ပျ့ၤ, ဒီးပှၤလၢအစုသံခီၣ်သံ, ပှၤလၢအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အကလုာ်ကလုာ်ဘၣ်နီၤ. ဒီးတနွံညါအံၤတခီန့ၣ် ပကမၤလိဝဲဒၣ်ဘၣ်ဃးလၢ တၢ်နါ, ပှၤလၢဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါလၢအမ့ၢ်တၢ်နါဒိၣ်အီၤ, ဒီးပမ့ၢ်ဆိကမိၣ်တၢ်ဂ့ၢ်တခါအံၤန့ၣ် မ့ၢ်တၢ်ဂ့ၢ်တခါလၢအဒိၣ်အမုၢ်ဒီး ဒီးမ့ၢ်စ့ၢ်ကီးတၢ်ဂ့ၢ်တခါလၢ ကဲထီၣ်ဝဲဒၣ် တဘျီဘျီန့ၣ် ဖဲလၢပထံၣ်ဖုးန့ၣ် ကဲထီၣ်တၢ်လီၤပျံၤလီၤဖုးဒိၣ်မးလၢတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ဒီးဖဲလၢပမ့ၢ်ကွၢ်လၢလံာ်မၢ်ကူး အဆၢဒိၣ် 1 အဆၢဖိ 23 တုၤလၢ 28 ဖဲန့ၣ် ပကထံၣ်ဘၣ်ပှၤလၢတၢ်နါဒိၣ်အီၤတဂၤ, အဝဲစ့ၢ်ကီးန့ၣ် ဖဲလၢအထံၣ်ဝဲဒၣ် ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ် အဝဲတဲဝဲဒၣ် ဒီးကိးပသူထီၣ်ဒီးစံးဝဲဒၣ်, အၤလါ, ပှၤနစၤရ့းဖိယ့ၣ်ၡူးဧၢ, တၢ်ဘၣ်ဃးဒီးပှၤဒီးနၤမ့ၢ်မနုၤလဲၣ်. မ့ၢ်နဟဲမၤဟးဂီၤပှၤဧါ. နဲဒၣ်အံၤနမ့ၢ်မတၤယသ့ၣ်ညါ, နမ့ၢ်ယွၤအတၢ်စီဆှံတဂၤန့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢ လံာ်စီဆှံအတၢ်မ့ၢ်တၢ်, ဒီးလံာ်စီဆှံအတၢ်ပာ်ဖျါထီၣ်ပှၤလၢတၢ်နါဒိၣ်အီဒၣ်လဲာ်န့ၣ် သ့ၣ်ညါဝဲဒၣ်ကစၢ်လၢအမ့ၢ်အတီ ကစၢ်လၢအစီအဆှံတဂၤဘၣ်. ဝံၤဒီး တၢ်လၢတၢ်နါတၢ်ဆူးတၢ်ဆါန့ၣ် ယၤတဂၤယတၢ်ဆိကမိၣ်ဒီးယတၢ်နၢ်ပၢၢ်န့ၣ် မ့ၢ်စ့ၢ်ကီး ဖးဖီတၢ်စိတၢ်ကမီၤအဒိၣ်အမုၢ်တခါ လၢအမၤနၢၤမၤဃၣ်ဝဲဒၣ် ပဝဲပှၤကူပှၤကညီသ့ၣ်တဖၣ်, ဒီးတၢ်အံၤ ပှၤလၢအမၤဘျါသ့န့ၣ် မ့ၢ်ဒၣ်ထဲကစၢ်ယ့ၣ်ၡူးတဂၤစ့ၢ်ကီးန့ၣ် ပသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်လံာ်တၢ်သးခုကစီၣ်လွံၢ်ဘ့ၣ်အပူၤ ကစၢ်ခရံာ်အတၢ်မၤတၢ်သးခုကစီၣ်အကျါ ဘၣ်ဃးလၢတၢ်မၤဘျါက့ၤကယဲၢ်မ့ၢ်တၢ်ဆူးတၢ်ဆါတၢ်အက့အကွဲၢ်ခဲလၢာ်ခဲဆ့အကျါစ့ၢ်ကီးန့ၣ် ပှၤလၢတၢ်နါဒိၣ်အီတဂၤအံၤစ့ၢ်ကီးန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်မၤဘျါက့ၤအီၤစ့ၢ်ကီးန့ၣ်လီၤ. ဒီးလၢပမ့ၢ်ကွၢ်လၢလံာ်မးသဲအဆၢဒိၣ် 8 အဆၢဖိ 28 တုၤလၢ 34 ဖဲန့ၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်ပှၤလၢတၢ်နါဒိၣ်အီ အဝဲသ့ၣ်ခံဂၤစ့ၢ်ကီးန့ၣ် ဖဲလၢအထံၣ်ကစၢ်ယ့ၣ်ၡူးခရံာ်န့ၣ် သ့ၣ်ညါဝဲတဘျီဃီလီၤ. ကတိၤထီၣ်ဖျဲးတၢ်တဘျီဃီလီၤ. ဒီးလၢခံဒ်ပသ့ၣ်ညါတ့ၢ်အသိး တၢ်နါလၢလံာ်စီဆှံလၢလံာ်မၢ်ကူးအပူၤတခီန့ၣ် ပာ်ဖျါထီၣ်ဝဲဒၣ်လၢမ့ၢ်လ့ကူၣ်အတၢ်ဆူးတၢ်ဆါဒီးမ့ၢ်တၢ်နါလၢအဒုးအါအီၤ ဒီးတၢ်နါဝဲန့ၣ်န့ၣ် အိၣ်ဝဲဒၣ်လၢအဝဲသ့ၣ်ခံဂၤအလိၤ, ဒီးလၢခံဒုဒီး ကစၢ်ယ့ၣ်ၡူးခရံာ် ဒ်အဝဲသ့ၣ်အတၢ်လိၣ်အတၢ်မိၣ်န့ၢ်သးလီအသိးဒီး လဲၤနုာ်ဝဲဒၣ်လၢထိၣ်သ့ၣ်တဖၣ်အပူၤ ဒီးထိၣ်သ့ၣ်တဖၣ်သံကွံာ်ဝဲဒၣ်. ဒီးတၢ်ဝဲန့ၣ်န့ၣ် ပဝဲပနီၢ်ဆံးဆံးအခါဘၣ်, ပနီၢ်ဆံးအခါန့ၣ် ပသဝီန့ၣ် ပှၤမ့ၢ်ဟဲပျဲပှၤပိတ်ကားဆို ပသိပ်သဘောကျ, ပသဘောကျဆိုတာ တၢ်နဟံၣ်မးထံၣ်ဘံၣ်တအိၣ်, ပှၤနမ့ၢ်ဟးကွၢ်ဘၣ်တၢ်ဂီၤလၢပှၤဟံၣ်န့ၣ် နသူၣ်ခုသးခု, ဒီးအခဲအံၤန့ၣ် တဘျီတဘျီခီဖျိလၢခိၣ်နၢ်သ့ၣ်တဖၣ် အတၢ်တီခိၣ်ရိၣ်မဲဒီး ပျဲပှၤဘၣ်နီၤ, ပျဲပှၤဘၣ်ဃးလၢ ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ အတၢ်စံၣ်စိၤတဲစိၤဘၣ်, ယ့ၣ်ၡူးသက်တော်စဉ်အဂ့ၤဘၣ်. စီၤပနီၢ်ဆံးဆံးအခါ ပမ့ၢ်ကွၢ်စိၤ ပသိပ်သဘောကျလီၤ, ပကွၢ်ဂ့ၤမ့ၢ်နီၤ, ပကွၢ်တလၢကွၢ်ဘၣ်. စးထီၣ်လၢကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်တဆီဆီတုၤလၢအတူၢ်သံသးလၢထူၣ်စုညါအလိၤဘၣ်. ဒီးဖဲန့ၣ်န့ၣ် တၢ်ဂ့ၢ်လၢပတဲသ့ၣ်တဖၣ်အံၤန့ၣ် အဝဲပာ်ခဲလၢာ်ခဲဆ့လီၤ. ဒီးပှၤဒိတၢ်ဒုဒီးဒိဝဲအကလုာ်ကလုာ်န့ၣ်နီၤ, ဘၣ်ဆၣ်တၢ်လၢပတသးပ့ၤနီၣ် ယတသးပ့ၤနီၣ်လၢယမဲာ်ချံအတၢ်ထံၣ် လၢပနီၢ်ဆံးဆံးအခါ ပှၤလၢအဘၣ်တၢ်နါဒိၣ်အီၤဒ်န့ၣ်န့ၣ် အဂံၢ်ဆူၣ်ဒိၣ်မး, အဂံၢ်ဆူၣ်ဒိၣ်မး နဖီၣ်အီၤလၢတန့ၢ်ဘၣ်, နစၢဃာ်အီၤလၢတန့ၢ်ဘၣ်, ပှၤမၤအီၤလၢထးသွဲ ထဲလဲၣ်ထဲလဲၣ်နာ်သက့န့ၣ် အဝဲသ့ၣ်အဂံၢ်ဆူၣ်ဒိၣ်မး, ကယဲၢ်မ့ၢ်တၢ်လၢအအိၣ်လၢပှၤဖံးပှၤမၤဃာ်အီၤခဲလၢာ်န့ၣ် အဝဲသ့ၣ်မၤထူၣ်ဖျဲးဝဲန့ၣ်ခဲလၢာ်ခဲဆ့. အဃိသတးဒီး လီၤဆီဒၣ်တၢ်ပှၤခံဂၤလၢပှၤတၢ်နါဒိၣ်အီၤဒုဒီး ဖျါလၢအတၢ်အိၣ်သးန့ၣ် ဘၣ်လဲၤအိၣ်ဒၣ်လၢတၢ်သွၣ်ခိၣ်ဘၣ်နီၤ, ဘၣ်လဲၤအိၣ်ဒၣ်ပှၤလဲၤပာ်အီၤဒၣ်လၢဖဲန့ၣ်, ဘၣ်ဆၣ်ဖဲလၢအထံၣ်ကစၢ်ယ့ၣ်ၡူးခရံာ်ဒုဒီး အသ့ၣ်ညါဝဲ, အသ့ၣ်ညါဝဲတဘျီဃီလၢအဝဲအံၤန့ၣ်မ့ၢ် ယွၤအပှၤစီဆှံ ယွၤအဖိခွါန့ၣ် အဝဲသ့ၣ်သ့ၣ်ညါဝဲတဘျီဃီ. အဃိသတးန့ၣ်ဒီး ပထံၣ်ဘၣ်လၢကစၢ်ယ့ၣ်ၡူးခရံာ် မၤဘျါက့ၤအဝဲသ့ၣ်အတၢ်ဆူးတၢ်ဆါစ့ၢ်ကီးပထံၣ်ဘၣ်. ဒီးပမ့ၢ်ကွၢ်လၢလံာ်မးသဲ 17 အဆၢဖိ 14 တုၤလၢ 21 ဖဲန့ၣ်စ့ၢ်ကီးန့ၣ် ပမ့ၢ်တဲန့ၣ် တၢ်ဆါတခါအံၤန့ၣ် ဟဲလီၤအသးအခီၣ်ထံးခီၣ်ဘိန့ၣ် ပထမန့ၣ် ပမ့ၢ်ဖးန့ၣ် ဖျါဒ်သိးလၢ ဝဲယူပျံတၢ်ဆါဘၣ်, ဒ်သိးလၢဝဲယူပျံတၢ်ဆါ, ဘၣ်ဆၣ်သနာ်က့န့ၣ် တၢ်ဆါတမံၤအံၤစ့ၢ်ကီးန့ၣ် မ့ၢ်တၢ်ဆါတခါလၢ တၢ်နါ ဟဲခီဖျိအသးလၢတၢ်နါအစိကမီၤ, တၢ်တဂ့ၤတဘၣ်အစိကမီၤဘၣ်နီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်မၤဘျါက့ၤစ့ၢ်ကီးပှၤတဂၤန့ၣ် စီၤဖဲန့ၣ်န့ၣ် တၢ်လၢပမၤလိန့ၢ်ဘၣ်နီၤ, ပမၤလိန့ၢ်လၢလံာ်မးသဲ 17 အဆၢဖိ 14 တုၤလၢ 21 ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်ကတိၤတၢ်ဖျိဖျိဖျါဖျါတဘျီဃီလၢအတဲဝဲဒၣ်, ဘၣ်ဆၣ်ဒီးအအံၤတကလုာ်ဟးထီၣ်ကွံာ်ဝဲထဲလၢ တၢ်ဘါထုကဖၣ် ဒီးတၢ်ဒုၣ်တၢ်အီၣ်တၢ်အီအဃိလီၤ. ဖဲန့ၣ်န့ၣ် ပသ့ၣ်ညါဝဲဒၣ် တၢ်ဆူးတၢ်ဆါတခါအံၤ မ့ၢ်တၢ်ဆါလၢအဒိၣ်အမုၢ်, ဒီးမ့ၢ်တၢ်တခါလၢ ထဲလၢပဂံၢ်ပဘါဖိန့ၣ် ပမၤတန့ၢ်ဘၣ်, ဒီးကစၢ်ယ့ၣ်ၡူးခရံာ်ဒၣ်လဲာ်န့ၣ် ထောက်ပြ ပဝဲဒၣ်တဘျီဃီလၢ တၢ်ဆူးတၢ်ဆါအံၤန့ၣ် ဟးထီၣ်သ့ဒၣ်ထဲလၢ တၢ်ဒုၣ်တၢ်အီၣ် တၢ်ပာ်စီဆှံက့ၤပနီၢ်ခိနီၢ်ကစၢ်ဒီး တၢ်ထုကဖၣ်လၢ ဟဲခီဖျိအသးလၢကစၢ်ယွၤအစိကမီၤဒီးသးမုၢ်စီဆှံကမၤတၢ်အမါန့ၣ်မ့ၢ် အမါန့ၣ်မးန့ၣ် တၢ်ဆါအံၤန့ၣ် ဟါမၢ်ကွံာ်ဝဲဒၣ်ကသ့စ့ၢ်ကီးန့ၣ်လီၤ. ဒီးယတဲတၢ်ဆါတခါအံၤဒီး ယဲယထံၣ်ဘူးဒၣ်တဘျီလီၤ. ယထံၣ်ဘူးတဘျီဒီးယကလၤဟးစ့ၢ်ကီးလီၤ. ဖဲန့ၣ်ခါန့ၣ် ယမ့ၢ်လံပှၤမၤတၢ်သးခုကစီၣ်လံ. ဘၣ်ဆၣ်ယမ့ၢ်တဲလီၤယသးန့ၣ် ပသးတဖၣ်ဘၣ်, ပသးတဖၣ်လၢ ပကတဲလဲၣ် ပကဘၣ်မၤစၢၤပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဘၣ်. ဘၣ်သ့ၣ်သ့ၣ် ယတဲဘူးတဘျီ ယလဲၤလၢဘျံး ဖဲန့ၣ်ခါန့ၣ် ယလဲၤမၤတၢ်သးခုကစီၣ်လၢဘျံး ဒီးယဘၣ်ဟးထီၣ်ဟးလီၤ ယဘၣ်ဒိးသိလ့ၣ်. ဖဲန့ၣ်န့ၣ်တဘျီန့ၣ် ပိာ်မုၣ်ဖိလၢအအိၣ်လၢယကပၤတဂၤန့ၣ် အဝဲတုၤလၢ ပကတုၤလၢဒဝဲၢ်ဂီၤခီမ့ၢ်နီၤ, ဂီၤခီ 5 နၣ်ရံၣ်ဆိ အါတက့ၢ်န့ၣ် ပသိလ့ၣ်န့ၣ်တုၤဝဲဒၣ်လၢဒဝဲၢ်, ဝံၤဒီးမးဒီး ပအိၣ်ဘှံးအိၣ်သါတစိၢ်ဖိဝံၤဒီး ပဆဲးလဲၤက့ၤတၢ်တုၤလၢဘျံးမ့ၢ်နီၤ. ဒီးဖဲန့ၣ်န့ၣ် ပိာ်မုၣ်ဖိတဂၤန့ၣ် ယဲန့ၣ်ယအိၣ်အီၤန့ၣ် ယအိၣ်လၢကိၣ်လၤသူတဂၤအကပၤ, ယဆ့ၣ်နီၤလၢကိၣ်လၤသူတဂၤ, အဝဲန့ၣ်ဆ့ၣ်နီၤလၢအတံတဂၤအီၤလီၤ. တၢ်ပိာ်မုၣ်ဖိန့ၣ် တုၤခဲအံၤန့ၣ် ယတသးပ့ၤနီၣ်ဘၣ် တၢ်လၢယထံၣ်တ့ၢ် ဃံလၤဝဲဒၣ်ဒိၣ်မး ဒ်ဖိသၣ်မုၣ်လၢအဒိၣ်ထီၣ်သီ ဖံးပှဲၤညၣ်ပှဲၤ လီၤအဲၣ်လီၤကွံလၢနီၢ်ခိဘၣ်နီၤ, တၢ်လၢနထံၣ်အီၤခဲလၢာ်န့ၣ် တမ့ၢ်ပှၤလၢအလၢ်အၢဘၣ်ဘၣ်, ပဝဲအါဒၣ်တက့ၢ် ပတဲတၢ်ကတိၤလၢလၢ်အၢ ဒိၣ်တၢ်ဂ့ၤဒ်န့ၣ်စ့ၢ်မ့ၢ်ဘၣ်နီၤ. ပိာ်မုၣ်ဖိန့ၣ်မ့ၢ်ပှၤလၢအဒိၣ်တၢ်ဂ့ၤဒီးမ့ၢ်ဝဲဒၣ် ပှၤဘျံးမုၣ်ဖိ, ဒီးတၢ်လၢဘျံးန့ၣ် ကတိၤပယီၤကျိာ်န့ၣ် တဒ်သိးလၢပဝဲဘၣ်ဘၣ်နီၤ, ဘၣ်ဆၣ် ယဲယကတိၤတဘၣ်ဘၣ်ဆၣ် အါတက့ၢ်ဒ်ယနၢ်ပၢၢ်ကစီဒီဘၣ်. ဒီးဖဲန့ၣ်န့ၣ် လၢ 5 နၣ်ရံၣ်အဆၢကတီၢ်န့ၣ် တၢ်သီၣ်ဘၣ်ယၤဒ်သိးလၢ ပှၤအကၠီဆၣ် တၢ်သီၣ်ကံၣ်ကံၣ်ဒ်န့ၣ်စ့ၢ်မ့ၢ်ဘၣ်နီၤ. ဒီး ယနၢ်ခီန့ၣ်ဒ့, ယမံနာ်က့န့ၣ် ယနၢ်ဟူ, ဘျီယကွၢ်လၢယကပၤဘျီခီန့ၣ် ယထံၣ်လၢအဝဲအခိၣ်ထံခၣ်သဘှဲထီၣ်ဘၣ်နီၤ, အခိၣ်သဘှဲထီၣ်အခၣ်ထံယွၤ ဆံၣ်လီၤလဲၣ်, ဘျီအစုက့ၣ်ခီၣ်က့ၣ် ဘျီယကွၢ် တၢ်တခါတမျိုးတပၢ်အီၤ, ပတထံၣ်ဘူးဘၣ်, ယတထံၣ်ဘူးနီတဘျီဘၣ်. ဒီးဖဲန့ၣ်န့ၣ် ယသးန့ၣ် ယကဘၣ်ဃ့တၢ်မၤစၢၤလၢမတၤအအိၣ်လဲၣ် ယတသ့ၣ်ညါဘၣ်. ကိၣ်လၤသူလၢအိၣ်လၢယကပၤတဂၤန့ၣ် မံဘၣ်အသး, ဒီးယလဲၤခွဲးအီၤ ယတဲအီၤ ကိၣ်ကံ လုပ်ပါဦး နီၤ, ယတဲအီၤ ယဃ့ကညးအီၤ, ဒီးအဝဲတဲယၤဘၣ်မနုၤ ယတဲအီၤ သးကွၢ်လၢယကပၤဘၣ်, အဝဲတဲဒၣ်အ့ အဝဲတၢ်ဆါန့ၣ် ဝဲယူပျဲၢ် တဲဝဲ, အခၣ်ထံန့ၣ် ဒီးမ့ၢ်ဘၣ်နၤန့ၣ် နဲနာ်က့ဝဲယူပျဲၢ် ကစၢ်ဧၢ, နတဲအီၤယၤဒံးဘၣ်ဒၣ် တၢ်နအိၣ်အီၤဒီး ကွၢ်လီၤကျဲဖိတဘိလီၤန့ၣ်နီၤ, အိၣ်လီၤပှၤလဲၤတၢ်လၢသိလ့ၣ်ဘၣ်. တၢ်ကီတၢ်ခဲဘၣ်ယၤ ယဘၣ်မၤဒ်လဲၣ် ဒီးယတဲအီၤ ကိၣ်ကံ လီၤအိၣ်, အဝဲတမၤတၢ်နီတမံၤဧါ, တမၤတၢ်နီတမံၤဒီး ယဲနာ်က့ ယမၤတသ့ဘၣ်. ယမၤတသ့ဒီး ယထးခွဲကဒီးအီၤသီတဘျီ ယတဲ ကိၣ်ကံ လီၤအိၣ်, တမၤယၤတၢ်နီတမံၤဘၣ်, နမ့ၢ်တမၤယၤအိၣ် ယနုာ်လီၤလၢသးနါပှၢ်ပူၤနီၤ, ယလဲၤနုာ်လီၤလၢသးနါပှၢ်ပူၤ အတ့လီၤ ယမ့ၢ်ဖီၣ်ဃုာ်တံၢ်ကၤယၤ ဒီးလၢခံဒီးလၢဖဲအံၤအီၤန့ၣ် ပိာ်မုၣ်ဖိတဂၤဒုဒီး ပကတဲလဲၣ် ပှၤသ့ၣ်ညါဘၣ်နီၤ, ကါသမါနာ်က့သ့ၣ်ညါ, ပှၤသ့ၣ်ညါခဲလၢာ်ခဲဆ့ဘၣ် ပှၤစံၣ်အီၤ ပှၤဒုးနၢအီၤ တၢ်နၢဖိသ့ၣ်တဖၣ်ဘၣ် အတၢ်န့ၣ် လီၤက့ၤဘၣ်နီၤ. ယအဲၣ်ဒိးတဲလၢ ပသးတဖၣ်ဘၣ်မး, ဖဲန့ၣ်ခါန့ၣ် ယနီၢ်ကစၢ်ဒၣ်ယဲနုာ်လီၤလၢတၢ်သးခုကစီၣ်တၢ်ဖံးတၢ်မၤလံ. ဘၣ်ဆၣ်တၢ်ဆါဝဲန့ၣ် ယတထံၣ်ဘူးနီတဘျီဘၣ်. ဖဲလၢယထံၣ်ဘူးဆၢကတီၢ်န့ၣ် မ့ၢ်တၢ်တခါလၢယတသးပ့ၤနီၣ်အီၤဒီး မ့ၢ်တၢ်တခါလၢ ထီဘိန့ၣ် ယထံၣ်မှံအီၤလၢယမဲာ်သးပူၤဘၣ်နီၤ. ဆိုတော့ ဖဲလၢပဖးဒီးပမၤလိက့ၤ လံာ်စီဆှံအတၢ်မ့ၢ်တၢ်န့ၣ် ပှၤလၢတၢ်နါဒိၣ်အီၤသ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤလၢအလီၤသးကညီၤဒိၣ်မး, တသ့ၣ်ညါသူၣ်သ့ၣ်ညါသးဘၣ်, သူၣ်ခံသးနါ, ကတိၤတၢ်ဖဲမိၢ်ကတိၤ, ဖံးတၢ်မၤတၢ်ဖဲမိၢ်ကတိၤ, ဖံးတၢ်မၤတၢ်အသိးဘၣ်နီၤ. ဘၣ်ဆၣ်သနာ်က့န့ၣ်ဒီး ပထံၣ်ဘၣ်လၢကစၢ်ယ့ၣ်ၡူးခရံာ်ဒုဒီး အဝဲမၤဘျါကွံာ်ဝဲဒၣ် တၢ်နါအကလုာ်ကလုာ်, တၢ်နါအဒိၣ်ဧါ အဆံးဧါ အဒုအါဧါ အဒုတြၢ်န့ၣ် အဝဲမၤဘျါကွံာ်ဝဲဒၣ်ခဲလၢာ်ခဲဆ့ ဒီးတဲစ့ၢ်ကီးပဝဲဒၣ်ကိးဂၤဒဲးလၢတၢ်ဆါတမံၤအံၤ ပမ့ၢ်လဲၤခီဖျိဘၣ် ပမ့ၢ်ထံၣ်ဘၣ်ဖုးလၢဟီၣ်ခိၣ်အတၢ်မ့ၢ်တၢ်အပူၤဒၣ်လဲာ်န့ၣ် ပှၤမၤနၢၤအီၤန့ၣ်မ့ၢ်ဒၣ်ထဲ တၢ်ဒုၣ်တၢ်အီၣ် ဒီးတၢ်ထုကဖၣ်လၢအိၣ်ဒီးတၢ်စိတၢ်ကမီၤအလၢအပှဲၤန့ၣ် အဝဲကစၢ်ခရံာ် သိၣ်လိတ့ၢ်ပှၤ ဒီးဟ့ၣ်ခီဟ့ၣ်နီၤတ့ၢ်ပှၤစ့ၢ်ကီးန့ၣ်လီၤ. ဒီးပကမၤလိက့ၤဆူမဲာ်ညါတစဲး လၢတၢ်ဆူးတၢ်ဆါအဂၤဖိဘၣ်နီၤ, လၢလံာ်လူၤကၣ်အဆၢဒိၣ် 14 အဆၢဖိ 1 တုၤလၢ 6, ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ဆါလၢအမ့ၢ်ဝဲဒၣ် လံာ်စီဆှံလၢဖဲအံၤတခီန့ၣ် လၢပဖးတ့ၢ်အီၤန့ၣ် ပာ်ဖျါဝဲဒၣ်လၢမ့ၢ်ဝဲဒၣ် ပှၤဆါညိၣ်ထံဘၣ်နီၤ, လၢပယီၤကျိာ်န့ၣ် ရေဖျင်း အတၢ်ဆါဘၣ်. လၢခ့ခါကျိာ်အံၤန့ၣ် ပာ်ဖျါထီၣ်ဝဲဒၣ်လၢစုညီခီၣ်ညီ, တၢ်ဆူးတၢ်ဆါ အဝဲအံၤဒ်န့ၣ် ပထံၣ်ဘူးနီၤ အါဒၣ်တက့ၢ်န့ၣ် ပထံၣ်ဘူးဘၣ်လၢ ပှၤတဘျုးဂၤလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါအံၤအပူၤဒုဒီး ပထံၣ်ဘူး ဘၣ်တူၢ်ဘၣ်ဝဲဒၣ်နးနးကျံၤကျံၤစ့ၢ်ကီးန့ၣ်လီၤ. နတဒၢဖဲန့ၣ် နဟၢဖၢန့ၣ်ဒ်သိး ပှၤဒၢတဂၤအသိး နဘၣ်လဲၤခီဖျိတၢ်ဆါဝဲန့ၣ် ဒီးနစုခီၣ်သ့ၣ်တဖၣ်ညီ နနီၢ်ကစၢ်အီၤန့ၣ်ဃဲၤလီၤ ဒိၣ်အီၤန့ၣ်ဒိၣ်ထဲနဟၢဖၢဖိတဖျၢၣ်အံၤ တၢ်ဆူးတၢ်ဆါသ့ၣ်တဖၣ်အံၤဘၣ်နီၤ. တၢ်ဆူးတၢ်ဆါအံၤစ့ၢ်ကီးန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ အဝဲမၤဘျါကွံာ်ဝဲဒၣ် တၢ်ဆူးတၢ်ဆါတမံၤအံၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးပမ့ၢ်ကွၢ်တၢ်ဆါ တၢ်ဆါအကလုာ်ကလုာ်လၢကစၢ်ယွၤ ကစၢ်ယ့ၣ်ၡူးမၤဘျါတ့ၢ်ဘၣ်နီၤ. ဖဲန့ၣ်န့ၣ် အဝဲထံၣ်ဝဲဒၣ် ပှၤလၢပှၤဆါညိၣ်ထံတဂၤအိၣ်လၢအမဲာ်ညါ, ဒီးဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤဘျါကွံာ်ဝဲဒၣ်ပှၤတဂၤန့ၣ် ပကထံၣ်ဘၣ် ဒီးပမၤလိဘၣ်စ့ၢ်ကီးန့ၣ်လီၤ. အဃိသတး တဘျီဘျီန့ၣ် ပကဆိကမိၣ်လၢတၢ်လၢတၢ်ဆူးတၢ်ဆါန့ၣ် ပတထံၣ်ဘူးဘၣ်နီၤ. လၢစိၤဆၢကတီၢ်ခဲအံၤ တၢ်ဆူးတၢ်ဆါန့ၣ်မ့ၢ်တၢ်လၢ ဖျါဒ်သိးလၢပနီၢ်ကစၢ် ပမ့ၢ်တလဲၤခီဖျိဘၣ်ဒၣ်က့ၤ အခီဖျိလၢပထံၣ်အဃိန့ၣ် ပပလၢၢ်ဘၣ်လၢမၤသးဒ်သိးတၢ်ဆါလၢ update သးဘၣ်နီၤ, ဟဲကဲထီၣ်အသီလိၣ်လိၣ်ဘၣ်လိၣ်လိၣ် ဘၣ်ဆၣ်သနာ်က့န့ၣ်ဒီးတမ့ၢ်ဘၣ်. ဖဲလၢကစၢ်ယ့ၣ်ၡူးခရံာ်မၤတၢ်အစိၤကတည်းကန့ၣ် ကယဲၢ်မ့ၢ်တၢ်ဆူးတၢ်ဆါတၢ်အက့အကွဲၢ်ခဲလၢာ်ခဲဆ့န့ၣ် အိၣ်ကွဲးတ့ၢ်အသး ဖျိဖျိဖျါဖျါန့ၣ် ပထံၣ်ဘၣ်, ဒီးကစၢ်ယ့ၣ်ၡူးခရံာ်စ့ၢ်ကီး မၤဘျါတ့ၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးလၢခံလံာ်ယိၤဟၣ်အဆၢဒိၣ် 4 အဆၢဖိ 46 တုၤလၢ 54 အဝဲန့ၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ် တၢ်ဆါလၢအမ့ၢ်ဝဲဒၣ် ပှၤမၤဘျါက့ၤဝဲဒၣ်ပဒိၣ်တဂၤအဖိခွါလၢဆိးက့ဘၣ်, လၢပယီၤကျိာ်န့ၣ် ပာ်ဖျါဝဲဒၣ်လၢအနၢ်ယီကၢ်ဘၣ်. ဘၣ်ဆၣ်လၢခ့ခါကျိာ်န့ၣ် ပာ်ဖျါထီၣ်ဝဲဒၣ်လၢတၢ်ဆူးတၢ်ဆါလၢအမ့ၢ်တၢ်ကိၢ်ဒိၣ်ဘၣ်, တၢ်ကိၢ်ဒ်သိးအခဲအံၤစိၤဆၢကတီၢ်တၢ်အိၣ်သးလၢ မ့ၢ်တဲတုာ်ကွ့တၢ်လဲၤခီဖျိဘၣ်, တၢ်ကိၢ်န့ၣ်ထီၣ်နၤ တထီၣ်နၤလၢနကပၢၤထီၣ်ဘၣ် ထီၣ်ကိၢ်ဃံးကိၢ်ဃ့နၤ ထီၣ်ကိၢ်တံၢ်သးဘၣ်နီၤ. တၢ်ဆါဝဲန့ၣ်စ့ၢ်ကီးန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤဘျါကွံာ်ဝဲဒၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးလၢခံန့ၣ် ပကထံၣ်ဘၣ်ကဒီးလၢ တၢ်ဆါအဂၤတမံၤလၢလံာ်မးသဲအဆၢဒိၣ် 8 အဆၢဖိ 5 တုၤလၢ 13, ဖဲန့ၣ်န့ၣ် သုးဖိ 100 အခိၣ် အဝဲအခ့အပှၤ ပမ့ၢ်တဲလၢအခ့အပှၤတဂၤဘၣ်ဆူးဘၣ်ဆါ, ဒီးတၢ်ဆူးတၢ်ဆါန့ၣ်မ့ၢ်ဝဲဒၣ်သံတခီပၤ ဒီးဆိးကဲးနးမး, တၢ်ဆူးတၢ်ဆါန့ၣ် မ့ၢ်တၢ်ဆါလၢအဒိၣ်ဒိၣ်မး, ဒီးမ့ၢ်တၢ်ဆါတခါလၢ ပှၤလၢအဘၣ်တူၢ်တၢ်တဂၤအံၤစ့ၢ်ကီး ကီဒိၣ်မးလၢအတၢ်လဲၤခီဖျိအပူၤ, သံတခီပၤဒံး ဆိးကဲးဒံး, စးထီၣ်တၢ်ဆါခံခါပာ်ဖှိၣ်ဝဲန့ၣ် အခံစားချက်န့ၣ် ပှၤတဂၤအံၤဘၣ်တူၢ်ဘၣ်ထဲလဲၣ်န့ၣ် ပနၢ်ပၢၢ်သ့စ့ၢ်ကီးန့ၣ်လီၤ. အဝဲန့ၣ်န့ၣ် ပထံၣ်ဘၣ်စ့ၢ်ကီးလၢကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤဘျါကွံာ်ဝဲဒၣ်တၢ်ဆူးတၢ်ဆါတမံၤအံၤစ့ၢ်ကီးန့ၣ် ပထံၣ်ဘၣ်ဝဲဒၣ် ဖျိဖျိဖျါဖျါစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢလံာ်မးသဲ အဆၢဒိၣ် 12 အဆၢဖိ 15 န့ၣ်စံးဝဲဒၣ်, ဒီးပှၤဂီၢ်မုၢ်အါဂၤပိာ်ထီၣ်အခံ, ဒီးအဝဲဒၣ်မၤဘျါက့ၤအီၤခဲလၢာ်လီၤ. တၢ်လၢပမၤလိန့ၢ်က့ၤဘၣ်နီၤ, တၢ်လၢပမၤလိန့ၢ်, ဒီးဆၢကတီၢ်န့ၣ် အခဲအံၤပပာ်လီၤဒၣ်တၢ်ဂ့ၢ်ခိၣ်သ့ၣ်လၢ ယ့ၣ်ၡူးမ့ၢ်ပှၤလၢအမၤဘျါတၢ်, ဒီးတၢ်ဆူးတၢ်ဆါန့ၣ် မ့ၢ်တၢ်ဆါမနုၤမနုၤမနုၤသ့ၣ်တဖၣ်ဒုဒီး ပမၤလိတ့ၢ်ဘၣ်နီၤ. ပမ့ၢ်ကွၢ်လၢခ့ခါဆၢကတီၢ်ခဲအံၤ ပတၢ်အိၣ်သးဒုဒီး တၢ်ဆါလၢပတဲသ့ၣ်တဖၣ်အံၤန့ၣ် ပထံၣ်ဘူးအီၤ, ပထံၣ်ဘူးအီၤဝဲ ယူပၠၣ်တၢ်ဆါနာ်က့ ပထံၣ်ဘူး, ပှၤလၢ မ့ၢ်တဲလၢပှၤလၢပတဲအီၤလၢတၢ်နါဒိၣ်အီၤဘၣ်ဆၣ် အါတက့ၢ်ဒု ပှၤတသူလၢတၢ်နါဒိၣ်အီၤဘၣ်ဘၣ်နီၤ. လၢစိၤဆၢကတီၢ်ခဲအံၤဒုဒီး အါဒၣ်တက့ၢ်န့ၣ် ပှၤတဲတၢ်လၢ ပှၤဃိာ်အီၤ ပှၤမၤအီၤလၢ ကျဲအဖီခိၣ်ကျဲအဖီလာ် အံၤတၢ်သ့ၣ်တဖၣ်အံၤဒုဒီး လၢပစိၤပဆၢကတီၢ်ခဲအံၤဒီး မ့ၢ်တၢ်လၢအအါထီၣ်ဝဲဒၣ် ခီဖျိလၢတၢ်သူၣ်က့ၣ်သးကါ ခီဖျိလၢတၢ်ပာ်သး တလိၤတဘျၢသ့ၣ်တဖၣ်အဖီခိၣ်, နမၤယၤဒ်အံၤ ယၤယမၤနၤဒ်အံၤ အါဒၣ်တက့ၢ်န့ၣ် ပထံၣ်ဘၣ် ပမ့ၢ်ကွၢ်လၢ တၢ်ဂီၤသ့ၣ်တဖၣ်အပူၤန့ၣ် ပထံၣ်ဘၣ်လၢယိၤမ့ၢ်နီၤ, ယိၤ ဇာတ်လမ်းဖိသ့ၣ်တဖၣ် အဝဲသ့ၣ် တၢ်ဖံးတၢ်မၤဝဲန့ၣ် သ့မၤဒ်ဝဲလီၤ. တၢ်မၤလၢအတမ့ၢ်အတီ တၢ်မၤလၢအတဂ့ၤတဘၣ်သ့ၣ်တဖၣ်အံၤမ့ၢ်နီၤ, ဒ်သိးလၢနကဘၣ်ကီဘၣ်ခဲအဂီၢ် ယမၤနၤ, ယမၤနၤလၢနကကဲဒ်အံၤ, နကဟးဂီၤဒ်အံၤ တၢ်သ့ၣ်တဖၣ်အံၤဒုဒီး ပထံၣ်ဘူးတ့ၢ် ပနၢ်ဟူဘူးတ့ၢ်, ဘၣ်ဆၣ်သနာ်က့န့ၣ်ဒီး တၢ်ဆါခဲလၢာ်ခဲဆ့န့ၣ် အဂံၢ်ထံးန့ၣ် ဟဲသူၣ်လီၤအသးဒၣ်လၢ ပတၢ်နာ်ကစၢ်ယွၤလီၤ. ပတၢ်နာ်ကစၢ်ယွၤအိၣ်ထဲလဲၣ်, ပတၢ်ပာ်စီဆှံထီၣ်က့ၤပသးအိၣ်ထဲလဲၣ်, ဒီးတၢ်ဆူးတၢ်ဆါအစိကမီၤမ့ၢ်ဒိၣ်ထဲလဲၣ်ထဲလဲၣ်နာ်သက့န့ၣ်, ကစၢ်ယ့ၣ်ၡူးခရံာ်မ့ၢ်ပှၤတဂၤလၢအမၤဘျါတ့ၢ်တၢ်ဆူးတၢ်ဆါခဲလၢာ်ခဲဆ့န့ၣ် ပထံၣ်ဘၣ် ဒီးပမၤလိဘၣ် ဒီးအဒိၣ်ကတၢၢ်တမံၤတခီန့ၣ် တဂီၤအံၤတၢ်လၢပဒိးန့ၢ်ဘၣ်ဒီးတၢ်လၢ ပကြၢးစိာ်မူအီၤလၢပတၢ်အိၣ်မူတၢ်လဲၤခီဖျိဒုဒီး ဖဲလၢပဘၣ်ဆူးဘၣ်ဆါ တၢ်ဆူးတၢ်ဆါအဒိၣ်ဂ့ၤအမုာ်ဂ့ၤ, တၢ်စိတၢ်ကမီၤလၢကမၤဘျါက့ၤပတၢ်ဆူးတၢ်ဆါန့ၣ် မ့ၢ်တၢ်ပာ်စီဆှံထီၣ်က့ၤပနီၢ်ခိနီၢ်ကစၢ် ခီဖျိလၢတၢ်ဒုၣ်တၢ်အီၣ် ဒီးတၢ်ထုကဖၣ်လၢကစၢ်ယွၤအအိၣ် အဝဲအံၤစ့ၢ်ကီးန့ၣ် မ့ၢ်ကျဲတဘိလၢကဒုးထူၣ်ဖျဲးကွံာ်ပှၤလၢကယဲၢ်မ့ၢ်ပတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်လီၤ. လၢအမဲာ်ညါတၢ်ဆူးတၢ်ဆါသ့ၣ်တဖၣ်ဒုဒီး ပမၤလိတ့ၢ်အီၤ, ဘၣ်ဆၣ်သနာ်က့န့ၣ် ပသ့ၣ်ညါထဲတမံၤလီၤ. တၢ်နာ်န့ၣ်ကဘၣ်အိၣ်ဒီးတၢ်မၤ, ဒီးတၢ်နာ်ကဘၣ်ပိာ်ထွဲထီၣ်အခံဒီးတၢ်ဖံးတၢ်မၤ, ဒီးပတၢ်နာ်ကစၢ်ယွၤစ့ၢ်ကီးန့ၣ် ကဘၣ်မ့ၢ်တၢ်လၢအလ့ၤတုၤလ့ၤတီၤလၢပတၢ်လဲၤခီဖျိတၢ်ကွၢ်ဆၢၣ်မဲာ်အပူၤဘၣ်နီၤ. အါဒၣ်တက့ၢ်ဒုန့ၣ် တဘျီဘျီပကဆိကမိၣ်လၢ ယဲနာ်က့ ယဘၣ်တူၢ်ဘၣ်တၢ်ဆါအံၤဖးယံာ်လံ, ယဘါထုကဖၣ်ဘၣ်မနုၤဃိတဘျါလဲၣ်. အဝဲန့ၣ်တခီန့ၣ် တၢ်ဆိကမိၣ်ဒုဒီးဘၣ်သ့ၣ်သ့ၣ်န့ၣ် ကအါထီၣ်ဝဲဒၣ်အကလုာ်ကလုာ်အမျိုးမျိုး, ဘၣ်ဆၣ်သနာ်က့န့ၣ်ဒီး ပဘၣ်သ့ၣ်ညါလီၤက့ၤပတၢ်မ့ၢ်တၢ်လၢ ယၤဒီးကစၢ်ယွၤ ယတၢ်ဘၣ်ထွဲ ယ connection အီၤန့ၣ် ဘၣ်လီၢ်ဘၣ်စးထဲလဲၣ်, ဂ့ၤဒိၣ်ထဲလဲၣ်, အဝဲန့ၣ်ဒုဒီး ယနၢ်ပၢၢ်လၢ ကအိၣ်သူၣ်လီၤက့ၤအသးလၢပတၢ်နာ်ကစၢ်ခရံာ်, ဒီးပတၢ်အိၣ်သူၣ်လီၤပသးလၢ ပတၢ်အိၣ်မူလၢအစီအဆှံအတီအလိၤ လၢကစၢ်ယွၤအမဲာ်ညါစ့ၢ်ကီးန့ၣ်လီၤ. အဃိသတးလၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ် တၢ်ဂ့ၢ်ဖိတခါ အါဒၣ်တက့ၢ် ပတသ့ဆိကမိၣ်အါအါဘၣ်နီၤ, ဘၣ်ဆၣ်ဖဲလၢယဖးအီၤဒီးကဲထီၣ်ဝဲဒၣ်သးအတၢ်ဂံၢ်တၢ်ဘါဒိၣ်မး, တဲဝဲဒၣ်ပဝဲပှၤကညီဘၣ်နီၤ, ပဝဲပှၤကညီ ဒ်သိးပဝဲအခဲအံၤ ပမ့ၢ်ပှၤတၢ်အိၣ်ဖှိၣ်ဖိတဖု, ပကဲထီၣ်ဝဲဒၣ်တၢ်အိၣ်ဖှိၣ်တဖု, ပကဲထီၣ်ဝဲဒၣ်ဟံၣ်ဖိဃီဖိတဒူၣ်, ဆီပတၢ်အိၣ်သးန့ၣ် လီၤဂာ်ဒ်သိးလၢဝၣ်ကရူၢ်ဖိနီၤ, တၢ်လၢဝၣ်ကရူၢ်န့ၣ် အဝဲန့ၣ်န့ၣ် မ့ၢ်ထီၣ်န့ၣ် ထီၣ်တဘိဖိတဘိဖိတဘိဖိဒီး တုၤမ့ၢ်တၢ်ဆၢကတီၢ်ဘၣ်ဒုဒီး တလဲၤဒုတလဲၤအသးခဲလၢာ်ခဲဆ့ဘၣ်နီၤ, ဝၣ်တနီၤနီၤန့ၣ် ကကဲထီၣ်ဝဲဒၣ် အဂိၢ်လၢဒဲးတၢ်ဖိဧါ, ဝၣ်တနီၤနီၤဒုကကဲထီၣ်ဝဲဒၣ် တၢ်လၢပှၤသူအီၤတမံၤမံၤလၢဟံၣ်ဃီအဂီၢ်ဧါ, ဝၣ်တနီၤနီၤဒုဒီး ခီဖျိလၢအဃူအဃာ်အီၤအဃိဒီး ဘၣ်တၢ်ကျီကွံာ်အီၤ ဃိကွံာ်အီၤလၢမ့ၣ်အူပူၤ, ဝၣ်တနီၤနီၤဒုဒီး စးထီၣ်လၢအဒိၣ်ထီၣ်သီသီဖိဒီး ဟဲဒိၣ်ထီၣ်ဝဲဒီး ပှၤအီၣ်က့ၤဒ်သိးဝၣ်ဘီၣ် တၢ်အိၣ်သးဘၣ်နီၤ, ဘၣ်ဆၣ်သနာ်က့န့ၣ်ဒီး ပတၢ်အိၣ်သးန့ၣ် ပဒိၣ်ပဝဲဒ်န့ၣ် ပအခြေခံတခါတခီန့ၣ် ပတၢ်ဒိၣ်ထီၣ် ပတၢ်စူၢ်တၢ်နာ်အရူၢ်အသဲတခီန့ၣ် မ့ၢ်ဒၣ် ပတၢ်နာ်ကစၢ်ယွၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးပာ်ဖှိၣ်သးစီဆှံန့ၣ် ပနာ်အီၤဒ်အမ့ၢ်တၢ်တမံၤဃီအသိး, ပတၢ်ဒိၣ်ထီၣ်ဒုဒီး ပကကဲဘျုးလၢမတၤမတၤမတၤအဂီၢ်ဒုန့ၣ် ပတသ့ၣ်ညါလီၤပသးလီၤတံၢ်လီၤဆဲးဘၣ်. ဘၣ်ဆၣ်တၢ်လၢအဒိၣ်ထီၣ်ဝဲန့ၣ်ဒုဒီး မ့ၢ်ဒၣ်တၢ်တမံၤဃီ, ပတၢ်ကရူၢ်ကရၢ ပတၢ်ပာ်ဖှိၣ်ထီၣ်အသး, အခဲအံၤဒီးလၢလီၤဆီဒၣ်တၢ်လၢပတၢ်အိၣ်ဖှိၣ်အပူၤဒုဒီး တလါတဘျီန့ၣ် ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ထုကဖၣ်, တၢ်ထုကဖၣ်လၢပထံပကီၢ်အဂီၢ်, ပှၤဘၣ်ဆူးဘၣ်ဆါ, ပှၤဘၣ်ကီဘၣ်ခဲအဂီၢ်, တၢ်ဝဲအံၤတၢ်လၢပမၤသ့ဘၣ်, တၢ်လၢပမၤသ့, စီၤပကဲထီၣ်ဝၣ်ကရူၢ်ဖိလၢ အကဲဘျုးကဲဖှိၣ်လၢပှၤဘၣ်ဆူးဘၣ်ဆါအဂီၢ်, ခီဖျိလၢပဟ့ၣ်အီၤကျိၣ်စ့မ့ၢ်တန့ၢ်, တၢ်လၢာ်ဘူၣ်လၢာ်စ့ၤမ့ၢ်တန့ၢ်, တၢ်အီၣ်တၢ်အီမ့ၢ်တန့ၢ်ဘၣ်ဆၣ် လၢတၢ်ထုကဖၣ်ဘၣ်, တၢ်ဝဲန့ၣ်ပမၤအီၤသ့ဘၣ်, ဒ်န့ၣ်စ့ၢ်မ့ၢ်, စီၤပတၢ်ကရူၢ်ကရၢန့ၣ် ပမ့ၢ်ဟဲဒိၣ်ထီၣ်ဒၣ်တဂၤ, ပတၢ်ကရူၢ်ကရၢမ့ၢ်တဒ်သိးဒၣ်ကယၢၢ် ပတၢ်အိၣ်သူၣ်လီၤအသးအခီၣ်ထံးဒ်န့ၣ် ပမ့ၢ်ဒၣ်ကရူၢ်တဖု, ကရၢတဖု, ဝၣ်ကရူၢ်တဖုလၢအဒိၣ်ထီၣ်လၢတၢ်စူၢ်တၢ်နာ်အမ့ၢ်အတီ လၢပနာ်ဘၣ်ကစၢ်ယွၤအဃိသတးန့ၣ်ဒီး ပကကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ်, ဒီးပှၤလၢအကဲဘျုးလၢပှၤတစိၤဒၣ်ပှၤအသိးအကျါ, လၢပကကဲထီၣ်တၢ်ပီးတၢ်လီလၢပှၤတဂၤဂၤအဂီၢ်ဧါ, မ့တမ့ၢ်လၢကစၢ်ယွၤအဂီၢ်ဧါန့ၣ် ပဘၣ်ဆိကမိၣ်လီၤက့ၤပတၢ်မ့ၢ်တၢ်, ပတၢ်အိၣ်မူအတၢ်လဲၤခီဖျိစ့ၢ်ကီးန့ၣ်လီၤ. ကစၢ်ယွၤပာ်မူပှၤကိးနံၤဒဲးန့ၣ် အိၣ်ဒီးအလုၢ်အပှ့ၤလီၤ. အဃိသတးန့ၣ် တၢ်လုၢ်တၢ်ပှ့ၤဝဲန့ၣ် အဖီခိၣ်န့ၣ် မ်ပသုတမၤအီၤကလီကလီတဂ့ၤ, အါဒၣ်တက့ၢ်န့ၣ် ပအိၣ်မူလၢပတၢ်ဆၢကတီၢ်န့ၣ်အါ, ပအိၣ်မူလၢကစၢ်ယွၤအတၢ်ဆၢကတီၢ်ဒုးစှၤဒိၣ်မး. အဃိသတးတဘျီဘျီယဆိကမိၣ် ပအီၣ်မ့ၤန့ၣ်တနံၤန့ၣ် ပာ်ဖဲသၢဘျီ, တဘျီန့ၣ် ပာ်ဖဲပကအီၣ်မ့ၤ 15 မံးနံး မ့တမ့ၢ်အမံးနံး 20 ဘၣ်. စီၤပအီၣ်မ့ၤသၢဘျီန့ၣ် ကအိၣ်လၢတနၣ်ရံၣ်, တနၣ်ရံၣ်ဘျဲၣ်ဘၣ်. အဝဲန့ၣ်ဒီးအိၣ်လီၤတၢ်အီၣ်တၢ်လၢနီၢ်ခိလီၤ. ဘၣ်ဆၣ်လၢသူၣ်လၢသးလၢတၢ်ဖးကစၢ်ယွၤအကလုၢ်ကထါ, တၢ်ဘါထုကဖၣ်ဒီးကစၢ်ယွၤတခီန့ၣ် သၢဘျီန့ၣ် ပမၤအီၤမ့ၢ်တထီၣ်ဘးဒၣ်က့ၤ နၣ်ယံၤဝဲဖံးဖံး တနၣ်ရံၣ်ဖံးဖံး တၢ်လဲၤခီဖျိဝဲန့ၣ် ကြၢးအိၣ်က့ၤလၢပတၢ်အိၣ်မူအပူၤ ဒီးကြၢးသူၣ်လီၤက့ၤအသးလၢပတၢ်လဲၤခီဖျိအပူၤန့ၣ်လီၤ. အါဒၣ်တက့ၢ်န့ၣ် ပဝဲပှၤဟီၣ်ခိၣ်ဖိပတၢ်မ့ၢ်တၢ် ပသးဆးဒိၣ်မး ဖဲလၢပသးဝံၤ ဖဲလၢပဟၢဖၢသးဝံၤ အဆၢကတီၢ်န့ၣ် ပအဲၣ်ဒိးအီၣ်တၢ်ဒိၣ်မးလီၤ. ပသးသူတၢ်, ဒီးပမ့ၢ်အီၣ်ဘၣ်တၢ်အဆၢကတီၢ်န့ၣ် ပသးခုဒိၣ်မး, အဒိၣ်ကတၢၢ်တၢ်အီၣ်တၢ်အီလၢဘၣ်ပှၤ, တၢ်အီၣ်တၢ်အီလၢပအီၣ်အီဘဲန့ၣ် ပအီၣ်အီဝံၣ်ဒိၣ်မး ဒီးပဆၢအီၣ်ဘၣ်အီဒိၣ်မး, အဝဲလၢနီၢ်ခိအဂီၢ်ဘၣ်နီၤ. ဘၣ်ဆၣ်လၢသူၣ်လၢသး ကယဲၢ်မ့ၢ်တၢ်ကွၢ်ဆၢၣ်မဲာ် ဟီၣ်ခိၣ်န့ဆၢၣ် တၢ်ကီတၢ်ခဲ တၢ်ဖးဖီတၢ်စိတၢ်ကမီၤလၢအမ့ၢ်တၢ်တတၢတနါခဲလၢာ်ခဲဆ့, ဒီးတၢ်လၢအဟဲဘၣ်ပှၤလၢဖံးဘ့ၣ်ညၣ်လၢ်သွံၣ်ထံခဲလၢာ်ခဲဆ့အံၤန့ၣ် ပှၤလၢအမၤဘျါန့ၢ်ပှၤသ့ မ့ၢ်ဒၣ်ထဲကစၢ်ယ့ၣ်ၡူးတဂၤ လၢပဘါအီၤ လၢပနာ်အီၤ လၢသူၣ်လၢသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒီးအဝဲဒၣ်မၤဘျါက့ၤအီၤခဲလၢာ်န့ၣ်လီၤ. ကစၢ်ခရံာ်မ့ၢ်ပှၤတဂၤလၢအသူၣ်အိၣ်သးအိၣ်ပှၤလီၤ. လိၣ်ဒၣ်လၢပဝဲ ပတၢ်နာ်ကသူၣ်လီၤက့ၤအသးလၢအပူၤ, ဒီးပတၢ်ပာ်စီဆှံထီၣ်က့ၤပနီၢ်ခိနီၢ်ကစၢ်, ဒီးတၢ်ဟ့ၣ်တၢ်ဆၢကတီၢ်လၢအီၤဒုဒီး ကဘၣ်မ့ၢ်က့ၤတၢ်လၢအထီၣ်ဘး, ဒီးအလၢအပှဲၤန့ၣ် အဝဲအံၤတဂီၤညါအံၤ မ့ၢ်တၢ်မၤလိက့ၤ ကစၢ်ယွၤအကလုၢ်ကထါခီဖျိလၢ ကစၢ်ယ့ၣ်ၡူးမ့ၢ်ပှၤလၢအမၤဘျါတၢ် ဒီးမၤဘျါက့ၤတၢ်ဆူးတၢ်ဆါ, ဒီးခဲကတနွံဒုဒီး မ့ၢ်တကတၢၢ်နာ်က့ယဆိကမိၣ် ယကဆဲးလဲၤကဒါက့ၤဒံးဘၣ်နီၤ, တၢ်ဂ့ၢ်ဒုအိၣ်တ့ၢ်ဒံး လၢကစၢ်ယ့ၣ်ၡူးခရံာ် ခဲကတနွံဒု ပကမၤဘျါက့ၤ ပကမၤလိအါထီၣ်က့ၤလၢ ကစၢ်ယ့ၣ်ၡူးခရံာ်အတၢ်မၤဘျါက့ၤပိာ်မုၣ်ပိာ်မၢၤသ့ၣ်တဖၣ်လၢ တၢ်ဆါအကလုာ်ကလုာ်ဘၣ်နီၤ လၢခဲကတနွံ ဒီးလၢလါထီၣ် ပကခီ ယဆိကမိၣ်ပကခီက့ၤတုၤလၢလါထီၣ်အသီတဘ့ၣ်, လၢခံလါထီၣ်အသီတဘ့ၣ်ဒုဒီး ပကလဲၤက့ၤလၢလံာ်စီဆှံအလီၢ်လံၤတခီပၤ လၢကစၢ်ယ့ၣ်ၡူးခရံာ် ကစၢ်ယွၤအနီၢ်ကစၢ်ဒၣ်ဝဲ လၢစီၤပၤသ့ၣ်တဖၣ်အတၢ်မ့ၢ်တၢ်အဖီခိၣ် အဝဲသ့ၣ် ကစၢ်ယွၤအတၢ်အိၣ်သး ဒီးအဝဲသ့ၣ်တၢ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါဘၣ်န့ၣ် ပကလဲၤက့ၤလၢလါအသီတဘ့ၣ် ပကခီဘၣ်တုၤလၢလါအသီတဘ့ၣ်စ့ၢ်ကီးန့ၣ်လီၤ. အဃိသတးဒီးခဲကတနွံဒီး ပကမၤကတၢၢ်က့ၤလံာ်တၢ်သးခုကစီၣ်လွံၢ်ဘ့ၣ် တၢ်ဆူးတၢ်ဆါလၢကစၢ်ယ့ၣ်ၡူးခရံာ်မၤဘျါတ့ၢ်, ခဲကတနွံဒ်န့ၣ် ကမ့ၢ်တၢ်ဆူးတၢ်ဆါလၢကစၢ်ယ့ၣ်ၡူးခရံာ်မၤဘျါက့ၤလၢပိာ်မုၣ်ပိာ်မၢၤကိးဂၤ ဒီးပိာ်မုၣ်ပိာ်မၢၤတၢ်ဆူးတၢ်ဆါအကလုာ်ကလုာ် လၢခရံာ်မၤဘျါတ့ၢ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး မုၢ်တဂီၤညါအံၤ မ့မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢပဖးလိအီၤ ပမၤလိအီၤနာ်သက့န့ၣ်ဒီး ယနာ်လၢကကဲထီၣ်က့ၤသးအတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲး လၢခါဆူမဲာ်ညါတၢ်အိၣ်မူတၢ်လဲၤခီဖျိန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပဝဲကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် သရၣ်မုၣ်ဒိၣ်မး လၢကီဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ခဲအံၤဒုးပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးမုၢ်တဂီၤအံၤ ပတၢ်အိၣ်ဖှိၣ်သရၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲ ကစိာ်ဆှၢပှၤလၢတၢ်ထုကဖၣ်လီၤ. ဒီးစံးဘျုးကစၢ်ယွၤ လၢကစၢ်ယွၤ အိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါလီၤ. ပစံးဘျုးဘၣ် တနံၤညါအံၤ ယွၤအပှၤမုၣ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီအပူၤ လၢလီၢ်ယံၤလီၢ်ဘူး လၢသရိာ်စိမိၤအပူၤ ဒီးလၢတၢ်လီၢ်ကိးတီၤဒဲး စံးဘျုးဘၣ်သုဝဲဒၣ်ဒိၣ်မးန့ၣ်လီၤ. ဒီးတနံၤညါအံၤ ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ ဒီပုၢ်ဝဲၢ်တံၤသကိး လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢချုးန့ၢ်နံၣ်သးခုသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ. တနံၤညါအံၤ ဒ်မ့ၢ်နွံဖးဖီအသိးန့ၣ်ဒီး ပအိၣ်ဒီးနွံဖးဖီ အတၢ်စံးဘျုးစံးဖှိၣ် တၢ်ဘူၣ်တၢ်ဘါ ကိးနွံဒဲး မုၢ် 3 နံၤ ဟါခီ 4 နၣ်ရံၣ် ပအိၣ်ဒီးတၢ်ဘူၣ်တၢ်ဘါအဆၢကတီၢ် ဒုးသ့ၣ်နီၣ်ထီၣ်က့ၤလိာ်သကိးပသး ဒီးပကွဲမုာ်ဘၣ် ယွၤအပှၤမုၣ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်လၢ Zoom, Facebook, YouTube ဒီးလၢသရိာ်စိမိၤအပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. လၢပှၤဘၣ်ဆူးဘၣ်ဆါသ့ၣ်တဖၣ် ပသ့ၣ်နီၣ်ဘၣ် ပဖိဆံးဖိ အိၣ်ဒၣ်တနံၣ်ဘျဲၣ်လီၤ လၢအမ့ၢ်ဝဲဒၣ် ပပုၢ်ဒ့မုၣ် Thank you မုၣ်ဖိဒိၣ် အဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ် လၢဖိဆံးဖိအဂီၢ်စ့ၢ်ကီးန့ၣ်လီၤ. ဒီးပှၤဆူးပှၤဆါအဂုၤအဂၤသ့ၣ်တဖၣ်အိၣ်အါမးလီၤ. ဒီးဒ်န့ၣ်အသိးလီၤ သ့ၣ်နီၣ်ဘၣ်စ့ၢ်ကီးဒ်ပှၤလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် ဒီးသ့ၣ်ညါဘၣ်လၢတနံၤညါအံၤ ပအဝဲ သရၣ်ဒိၣ်ဟူဆၢ ဒီးညါနီၣ်ဂ့ၤသ့ၣ်တဖၣ် ဒီးဟံၣ်ဖိဃီဖိသ့ၣ်တဖၣ် အဝဲသ့ၣ်ကက့ၤလီၤဆူဝ့ၢ်တကူၣ်ဒီး တၢ်လဲၤတၢ်က့ၤကျဲခဲလၢာ်အဂီၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. သ့ၣ်နီၣ်ဘါထုကဖၣ်စ့ၢ်ကီးဒ်လၢ ပ T Nelson အဝဲဒၣ်စ့ၢ်ကီး ကဘၣ်က့ၤဒိးပၠးက့ၤအသး လၢဝ့ၢ်တကူၣ် ခဲကလၢ 29 သီ အဃိသတးန့ၣ်ဒီး ပဒိးအးလီၤဆိအဝဲဒၣ်တၢ်ဆူးတၢ်ဆါ တၢ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်လၢကစၢ်ယွၤအစုပူၤန့ၣ်လီၤ. ဒီး ဆၢကတီၢ်နၣ်ရံၣ်ခဲအံၤန့ၣ်ဒီး ကလဲၤလၢတၢ်ထုကဖၣ်အဆၢကတီၢ်လီၤ. အဃိဒီး ပကရူၢ်သကိး ကစၢ်အကလုၢ်ကထါ မီထိလၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ် တၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ်တၢတဆၢ, ဝံၤဒီးပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤ လၢပတၢ်အိၣ်ဖှိၣ်သရၣ် သရၣ်ဒိၣ်အစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီလီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးလၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိလၢပၢ်စံးထွဲ အၤဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးလီၤ. န့ၢ်ပှၤတၢ်ဆၢကတီၢ်လၢလၢပှဲၤပှဲၤ, နအိးထီၣ်န့ၢ်ပှၤမုၢ်နံၤဃံလၤအံၤ လၢအိၣ်ပှဲၤဒီးကစၢ်အဘျုးအဖှိၣ်အသီတၢ်ဆိၣ်ဂ့ၤသ့ၣ်တဖၣ်အကျါန့ၣ်, တနံၤညါအံၤ ပအိၣ်ဒီးပကစၢ်ခရံာ် လၢအဒုးနဲၣ်တ့ၢ်ပှၤခီၣ်ကါ လၢဂီၤဂီၤဒံးအဆၢကတီၢ်ဒီး အဝဲဒၣ်လဲၤထီၣ်လၢကစၢၢ်အလိၤဒီးဘါထုကဖၣ်အသိးန့ၣ်, တနံၤညါအံၤပဝဲ လၢအမ့ၢ်ဝဲဒၣ်ယွၤအစၢၤအသွဲၣ် တကြၢးဘၣ် တလၢပှဲၤဘၣ်, ဘၣ်ဆၣ် ကစၢ်ယွၤနာ်ပှၤ လၢပကမ့ၢ်ပှၤသ့ၣ်တဖၣ်လၢအိၣ်မူလၢအလၤကပီၤအဂီၢ်အဃိဒီး ပကွၢ်ကစၢ်အတၢ်အိၣ်မူ, ပပိာ်အခီၣ်လီၢ်, ဒီးပဝဲသ့ၣ်တဖၣ် ပအိၣ်ဒီးတၢ်အခွဲးလၢလၢပှဲၤပှဲၤ လၢဂီၤဂီၤအဆၢကတီၢ်အံၤန့ၣ် ပအိၣ်ဘၣ်လၢကစၢ်ယွၤအမဲာ်ညါ, နၢ်ဟူကစၢ်အကလုၢ်ကထါလၢတနံၤညါအံၤကတိၤတၢ်ဒီးပှၤ, တၢ်ဆူးတၢ်ဆါဟဲလၢတၢ်ခံးအစိကမီၤ, တၢ်နာ်လၢမူဖးဖီအစိကမီၤသ့ၣ်တဖၣ် လၢပှၤကညီပမၤအီၤတနၢၤဘၣ်. ဘၣ်ဆၣ်ပကစၢ်ခရံာ် အိၣ်ဒီးတၢ်အၢၣ်လီၤလၢ တၢ်သ့တၢ်လၢာ် လၢပှၤလၢအနာ်အီၤသ့ၣ်တဖၣ်အဂီၢ်လီၤ. မ့ၢ်ကစၢ်ခရံာ်မ့ၢ်ကစၢ်လၢမၤဘျါက့ၤ တၢ်နာ်သ့ၣ်တဖၣ် လၢအမၤတံာ်တာ် တနံၤညါအံၤ အဖိမုၣ်ဖိခွါသ့ၣ်တဖၣ်လၢအဂံၢ်စၢ်ဘါစၢ်လၢနီၢ်သးသ့ၣ်တဖၣ်အံၤသ့, ဘၣ်ဆၣ်ယွၤမၤဘျါက့ၤအီၤကိးခါဒဲးလီၤ. လၢလံာ်စီဆှံအပူၤန့ၣ် တၢ်ဆါအိၣ်တခါလၢကစၢ်ခရံာ်မၤဘျါတသ့ဘၣ်န့ၣ် တအိၣ်နီတခါဘၣ်. မ့မ့ၢ်တခီတနံၤညါအံၤ ပကစၢ်ခရံာ်မ့ၢ်ဝဲဒၣ်တၢ်မၤဘျါက့ၤ ကစၢ်ခရံာ်မ့ၢ်ပတၢ်စံးဆၢ, ဒီးတနံၤအံၤပစံးဘျုးက့ၤကစၢ်ယွၤ လၢကတဲာ်ကတီၤန့ၢ်ပှၤကစၢ်အကလုၢ်ကထါခီဖျိ ကစၢ်ဖိမုၣ်သရၣ်မူၡံအါ, နကဆိၣ်ဂ့ၤအီၤ ကမ့ၢ်တၢ်ဒိးသူသပၢၤ လၢအိၣ်ကတီၤသးထီဘိ, ဒီးကစၢ်မၤပှဲၤလၢကစၢ်သးမုၢ်စီဆှံ လၢအဝဲခီဖျိလၢကစၢ်ကလုၢ်ကထါအဃိန့ၣ်, သးသမူအါမးကထံၣ်က့ၤကစၢ်အဂီၢ်မၤစၢၤဘၣ်န့ၣ်တက့ၢ်. က့ၤအိၣ်ဒီးဟုးသးလီၤ. ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဟ့ၣ်အီၤသွံၣ်ထံဖံးညၣ်လၢအဘၣ်လီၢ်ဘၣ်စး, ဒီးတုၤဆၢကတီၢ်ဘၣ်ဒီးကထံၣ်ဘၣ်အဖိမုၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဃုာ်ဒီးသရၣ်ဟ့ၣ်သါနကဆိၣ်ဂ့ၤအီၤ, ဒီးတကးဒံးဘၣ်ဒူၣ်ဖိထၢဖိလၢဘၣ်ထွဲဒီးဖိမုၣ်ဒိၣ် နကဟ့ၣ်အီၤတၢ်ဂံၢ်တၢ်ဘါ, တကးဒံးဘၣ်ကစၢ်ဧၢ, တနံၤအံၤပစံးဘျုးကစၢ်ယွၤဒိၣ်မးလီၤ. ပအိၣ်ဒီးတၢ်အခွဲးလၢပကပာ်ဖှိၣ်ထီၣ်ပသးလၢ တမ့ၢ်လၢပလၢပပှဲၤဒီးပသ့ပဘၣ်အဃိ ပဃ့တၢ်လၢခၢၣ်စးဘၣ်. တနံၤညါအံၤ ပမ့ၢ်ပှၤအဆံးကတၢၢ်သ့ၣ်တဖၣ် လၢကစၢ်အမဲာ်ညါ, ဘၣ်ဆၣ်တဘၣ်ကွၢ်ပှၤဒ်ပတၢ်မ့ၢ်တၢ်အသိးတဂ့ၤ. ကွၢ်ပှၤဒ်ကစၢ်အတၢ်မ့ၢ်တၢ်အသိး ခီဖျိလၢပှၤနစၤရ့းဖိယ့ၣ်ၡူးခရံာ်အသွံၣ်, ဒီးတနံၤညါအံၤ တူၢ်လိာ်ပတၢ်စံးဘျုးနၤ, တူၢ်လိာ်ပတၢ်ဒိးအးလီၤပသးလၢကစၢ်ယွၤအစုပူၤ, တူၢ်လိာ်ပတၢ်လုၢ်လၢအမ့ၢ်ဝဲဒၣ်တၢ်လုၢ်တလုၢ်အံၤ, ကမ့ၢ်တၢ်လုၢ်နၢမူစီဆှံလၢအတုၤထီၣ်ဘးဆူကစၢ်အအိၣ်အဂီၢ်န့ၣ်, ပျဲနသးစီဆှံမၤတၢ်မျးကယၤပှဲၤပှဲၤ လၢပဝဲအဖိမုၣ်ဖိခွါကိးဂၤဒဲး ဒုးပူၤဖျဲးပှၤဒီးတၢ်သးဒံကဒါ တၢ်စူၢ်တၢ်နာ်, ဒီးကစၢ်မ့ၢ်ထံၣ်လၢတနံၤညါအံၤ နတၢ်နာ်အံၤ နမၤသကိးတၢ်ဒီးယၤတသ့ဘၣ်အဃိန့ၣ်, ယူးထီၣ်ဒီးပတၢ်နာ် လၢကစၢ်ယွၤဘၣ်သးအသိးန့ၣ် ပဟ့ၣ်ထဲတၢ်ထုကဖၣ်အဂ့ၤတမ့ၢ်ဘၣ်, ပဟ့ၣ်တၢ်ခဲလၢာ်လၢကစၢ်ယွၤမျးကယၤပှဲၤပှဲၤန့ၣ်လီၤ. တကးဒံးဘၣ် ပမ့ၢ်ပှၤဟီၣ်ခိၣ်ဖိအါတက့ၢ် တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲန့ၣ် မ့ၢ်ပဃ့ပျၢ်ပတၢ်ဒဲးဘးလၢကစၢ်ယွၤဒီးကစၢ်ပျၢ်ကွံာ်ဘၣ်ဆၣ်, တဘျီဘျီပစၢဃာ်ဒံးဒၣ်ပဒီပုၢ်ဝဲၢ်သ့ၣ်တဖၣ်အတၢ်ကမၣ်, ပပျၢ်တၢ်ကမၣ်တသ့ဘၣ်, ပကတိၤဃုာ်တၢ်ဒီးအီၤတကဲဘၣ်, ပဘါထုကဖၣ်ဒီးတန့ၢ်ဘၣ်, ဟံၣ်ဖိဃီဖိပူၤဒၣ်လဲာ်, တဘျီဘျီဟံၣ်ဖိဃီဖိကဒဲကဒဲဘါယွၤ, တကတိၤလီၤအသးဘၣ်အိၣ်, တၢ်သ့ၣ်တဖၣ်အံၤမ့ၢ်တၢ်တြီကစၢ်ယွၤတၢ်ဆိၣ်ဂ့ၤကျဲ အဃိသတးဒ်အံၤ, မ့ၢ်အိၣ်ဒုးပပျၢ်ထီၣ်လၢသ့ၣ်ဖျၢၣ်တုၤဆူညါအလိၤဒီး ပဒုးသံကွံာ်အီၤလံ. ကစၢ်ဧၢ, ဒ်န့ၣ်အသိးတၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲအဂၤတခါလၢမ့ၢ်တၢ်ပာ်တီပာ်လိၤသးအံၤ သုတအိၣ်လၢပလိၤတဂ့ၤ. တနံၤညါအံၤလၢကစၢ်မဲာ်ညါထဲယွၤတဂၤလီၤ မ့ၢ်ပှၤအတီအလိၤ ပဝဲသ့ၣ်တဖၣ်ခီဖျိလၢခရံာ်အမံၤအဃိ ပကမၤနၢၤတၢ်လီၤန့ၣ်, တနံၤညါအံၤပအိၣ်လၢကစၢ်အမဲာ်ညါ ခီဖျိလၢတၢ်စံးဘျုးက့ၤနၤဒီးအးလီၤတၢ်ခဲလၢာ်ဆူနၤဃုာ်ဒီး တၢ်လုၢ်နၢမူစီဆှံလၢကအိၣ်လၢကစၢ်အမဲာ်ညါလီၤ. ပအိၣ်ဒီးဖိခွါလၢအမ့ၢ်ဒၣ်အဲၣ်သးခု ပုၢ်ဒ့ခွါခါခါ, ကစၢ်ဧၢ, တနံၤညါအံၤပသ့ၣ်ညါ ချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ, မ့ၢ်သူၣ်စၢ်သးဘီၣ်တဂၤလၢလီၢ်လီၤကွံမး ဒိၣ်ထီၣ်ဒီးဂံၢ်ဒီးဘါဒီးက့ၣ်ဒီးဂီၤ, ဒီးကစၢ်သးဘိယွၤကဒိၣ်ထီၣ်စ့ၢ်ကီးလၢနီၢ်သးအစိကမီၤ, နကဆိၣ်ဂ့ၤဘၣ်ခါခါလၢတၢ်မၤလိဘၣ်ဒီး, နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့တကးဒံးဘၣ် ပဒီပုၢ်ဝဲၢ်လၢအိၣ်ဖျဲၣ်လၢလါ August ပီကိးဒ်နီၢ်ဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါပှဲၤဂံၢ်ပှဲၤဘါ မၤကတနံၤအဘူးရဲၣ်ပညါစၢ်ရူစ့ၢ်ကီး ချုးန့ၢ်နံၤအိၣ်ဖျဲၣ်ဆၢက့ၤယဲၢ်ဆံယဲၢ်ဂီၤ, နကဆိၣ်ဂ့ၤအီၤတကးဒံးဘၣ်ယွၤပကစၢ်ဧၢ, ဆိၣ်ဂ့ၤဘၣ်တနံၤညါအံၤ ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ မ့တမ့ၢ်ဒံးဒၣ်လဲာ် birthday ဘၣ်ဆၣ်ပအိၣ်ဒီး birthday လၢကစၢ်ဟ့ၣ်ပှၤတၢ်သါ ဒီးပမ့ၢ်တသါဒံးပတမူစ့ၢ်ကီးဘၣ်အဃိ ကစၢ်ပစံးဘျုးနၤဒိၣ်မးလီၤ. ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လၢစံးဘျုးစံးဖှိၣ်က့ၤကစၢ်ယွၤလီၤ. လီၤဆီဒၣ်တၢ်ကစၢ်ဧၢ, တၢ်အိၣ်သးဒီးတၢ်မၤအသးခဲအံၤ လၢပအိၣ်ဒၣ်လဲာ်ပထံၣ်ဘၣ်ဟံၣ်ဖိဃီဖိအါတက့ၢ်တဘျုးဒူၣ် ခီဖျိလၢတၢ်ဒုးတၢ်ယၤတၢ်ဘၣ်ယိၣ်ဘၣ်ဘီအဃိ ဘၣ်ဟဲသုးအသးလၢပဝဲပအိၣ်ပဆိးတၢ်အလီၢ်လီၤ. အဃိကစၢ်ဧၢ, ပထံၣ်ဘၣ်လၢ တၢ်ဝးတရံးဒ်တမ့ၢ်တၢ်လၢတၢ်စံးဘျုးက့ၤ တၢ်အလီၢ်ဘၣ်. ဘၣ်ဆၣ်ကစၢ်ဧၢ, ပဝဲသ့ၣ်တဖၣ် ပမ့ၢ်ကစၢ်အဖိအဃိန့ၣ် ကစၢ်ဒီတဒၢပှၤအဃိ ကစၢ်ဧၢ, ပစံးဘျုးက့ၤနၤ လၢနမၤတၢ်အဒိၣ်, ဒီးပဝဲသ့ၣ်တဖၣ်စ့ၢ်ကီး ပသ့ၣ်ညါကစၢ်ယွၤလၢမ့ၢ်တၢ်အဒိၣ်, လၢတၢ်အိၣ်သးခဲလၢာ်အဖီခိၣ်န့ၣ်လီၤ. အဃိကစၢ်ဧၢ, ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ, ဒီးပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢချုးန့ၢ်နံၣ်သးခုသ့ၣ်တဖၣ်အဂီၢ်, ကစၢ်သးဘိယွၤ ပစံးဘျုးက့ၤကစၢ်ယွၤဒိၣ်မးလီၤ. တကးဒံးဘၣ် ပကွၢ်ဝဲဒၣ်လၢသရိာ်စိမိပူၤ, ကွၢ်လၢ Zoom meeting ပူၤ, လၢ Facebook live stream မ့ၢ်ဂ့ၤ, လၢ YouTube ပူၤမ့ၢ်ဂ့ၤ, ပထံၣ်ဘၣ်ကစၢ်ဖိမုၣ်ဖိခွါ ပကအိၣ်လၢ 300 400 ဃၣ်ဃၣ်အံၤ ပပာ်ဖှိၣ်ထီၣ်ပသးလီၤ. ဘၣ်ဆၣ်ကစၢ်သးဘိယွၤဧၢ, ထဲတၢ်နာ်အချံ ကမ့ၢ်တၢ်ထဲသိးကစၢ်ယွၤသးလီအီၤဒုးကစၢ်ဧၢ, သုတမ့ၢ်ထဲနီၣ်ဂံၢ်နီၣ်ဒွးတဂ့ၤ, ကမ့ၢ်ဝဲဒၣ်သူၣ်လၢသးဒီးတၢ်မ့ၢ်တၢ်တီကသ့အဂီၢ်န့ၣ်, ကစၢ်ဧၢ, မၤတၢ်လၢကစၢ်ဖိမုၣ်ဖိခွါကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤ, ပသုတမ့ၢ်ပှၤသ့ၣ်တဖၣ် လၢဘါထုကဖၣ်ဘၣ်ဆၣ် အိၣ်ဒီးတၢ်သးဒ့ဒီတဂ့ၤ. အဂီၢ်န့ၣ် ပလုၢ်ထီၣ်တၢ်ခဲလၢာ်ဆူကစၢ်သးစီဆှံ လၢပာ်တ့ၢ်န့ၢ်ပှၤလၢကနဲၣ်ပှၤဒီးဘါထုကဖၣ်သကိးလၢတၢ်နာ်လၢတၢ်သးတဖျၢၣ်ဃီ ပာ်ဖှိၣ်သးလၢတၢ်ဆီၣ်လီၤသး ထိးကဆှၢလီၤသးလၢကစၢ်မဲာ်ညါ ဒ်သိးကစၢ်ဖိမုၣ်ဖိခွါသ့ၣ်တဖၣ်လၢကထူၣ်ဖျဲးထီၣ်က့ၤလၢမုၣ်ကီၤလံၢ်တၢ်စၢဃာ်ခဲလၢာ် လၢတၢ်ခံးစိကမီၤသ့ၣ်တဖၣ်ဒီး တနံၤညါအံၤဖိမုၣ်ဖိခွါသ့ၣ်တဖၣ်လၢ ဘၣ်တၢ်စၢဃာ်ခဲလၢာ်အဂီၢ် တနံၤညါအံၤကမ့ၢ်တၢ်ထူၣ်ဖျဲးအမုၢ်နံၤ ခီဖျိလၢပမ့ၢ်ကစၢ်ယွၤအဖိအဃိ မုၣ်ကီၤလံၢ်စိကမီၤတၢ်နါအၢသီသ့ၣ်တဖၣ် မၤတံာ်တာ်ပှၤတသ့ဘၣ်အဂ့ၢ်ဒ်လဲၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် တနံၤညါအံၤပနီၣ်ထီၣ်ဟီထီၣ်ကွံာ်တၢ်ခဲလၢာ်အံၤန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ လၢပဝဲသ့ၣ်တဖၣ်ခီဖျိ ပသ့ၣ်ညါပကစၢ်ယွၤ မၤတၢ်ခီဖျိလၢပဝဲသ့ၣ်တဖၣ်အလီၢ် ဒီးပဝဲသ့ၣ်တဖၣ်စ့ၢ်ကီး ပကမၤတၢ်ခီဖျိ လၢပကစၢ်တၢ်နဲၣ်ပှၤကျဲဒီးယွၤအမံၤကဘၣ်တၢ်စံးထီၣ်ပတြၢၤအီၤဆူဟီၣ်ခိၣ်ဒီတဘ့ၣ် ဒီးတကးဒံးဘၣ် ယွၤပကစၢ်ဧၢ, တနံၤညါအံၤ ပသးအိၣ်ဆၢဂ့ၤစံးဘျုးက့ၤ မၤလၤကပီၤမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢပထံၣ်ဘၣ်အီၤ လၢဘူၣ်သကိးဘါသကိးတၢ်ဒီးပှၤလီၤ. နကလုၢ်ကထါစ့ၢ်ကီးသိၣ်လိပှၤ အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ပထံၣ်ဘၣ်ပဖံဖံဒီကၠံ လၢပထံၣ်အီၤကျါဒ်ကမ့ၢ်ပှၤအသးပှၢ်ကတၢၢ်လီၤ. နကဆိၣ်ဂ့ၤဘၣ်အီၤ 90 ဘျဲၣ်လံ, ဘၣ်ဆၣ်သးခု တကးဒံးဘၣ်ဖိမုၣ်လၢကွၢ်ထွဲအီၤ ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ပတံၤဒီဒီးဒူၣ်ဖိထၢဖိသ့ၣ်တဖၣ် ဒီးမံၤပှၢ်ပိာ်မုၣ်စ့ၢ်ကီးကပှဲၤဂံၢ်ပှဲၤဘါ ဒီးဒိၣ်ကတၢၢ်ဆိၣ်ဂ့ၤဘၣ်ဒူၣ်ဖိထၢဖိတဒူၣ်အံၤန့ၣ်တက့ၢ်. ဖံဖံလီၤအဲၣ်ထူဒီးဟံၣ်ဖိဃီဖိထံၣ်ဘၣ်အီၤလီၤ. ကစၢ်သးဘိယွၤမ့ၢ်စ့ၢ်ကီး ကစၢ်ယွၤအတၢ်ဆိၣ်ဂ့ၤဘိၣ်ဘံဝဲသ့ၣ်တဖၣ်လီၤ. ဖုဖံခံဂၤလၢအိၣ်ဆူၣ်အိၣ်ချ့တကးဒီးအိၣ်ဒီးဖိလံၤသ့ၣ်တဖၣ်လၢထီၣ်ဖိဝဲဒၣ်လၢမၤတၢ်သးခုကစီၣ်အါမး နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ဖိခွါဆံးဖိလၢအိၣ်ဒီးတၢ်ဂံၢ်စၢ်ဘါစၢ် နကဆိၣ်ဂ့ၤအီၤ ဒ်န့ၣ်အသိးပထံၣ်ဘၣ်ဖုပီဒီးဖံအံၤစံလီၤ. ကစၢ်သးဘိယွၤ တၢ်ဆူးတၢ်ဆါမၤတံာ်တာ်ဖုပီလၢပခိခါအံၤမ့ၢ်ဂ့ၤ, ဒ်န့ၣ်အသိးလၢအခီၣ်လံၢ်ခိၣ်တၢ်ဆူးတၢ်ဆါသ့ၣ်တဖၣ်အိၣ်လီၤ. ဘၣ်ဆၣ်တနံၤညါအံၤ ကစၢ်ဧၢ ပှၤလၢအမုၢ်လၢ်တၢ်လၢနၤန့ၣ် အဂံၢ်အဘါဆူၣ်ဒၣ်ထီဘိလီၤအဃိ ပစံးဘျုးနၤ အဝဲသ့ၣ်မၤတၢ်ကဲခံဂၤလၢာ်ဒ်လီၤ နကဆိၣ်ဂ့ၤအီၤ, ဒ်န့ၣ်အသိးပထံၣ်ဘၣ်စ့ၢ်ကီး ပညါလၢာ်သီဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ အဝဲစ့ၢ်ကီးအိၣ်ဒီးပျိၢ်ဆါ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးန့ၣ် ဖံဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ်, နကဟ့ၣ်အီၤတၢ်ဂံၢ်တၢ်ဘါ ဖံဒိၣ်ဒီးခိၣ်လဲၣ်ဆီလီၤ. ကစၢ်သးဘိ ဘၣ်ဆၣ်ပထံၣ်ဘၣ်မ့ၢ်မိၢ်တဂၤလၢ ထီဘိအိၣ်လၢကစၢ်အမဲာ်ညါဒီးမုၢ်လၢ်လၢတၢ်ဘူၣ်ထီၣ်ဘါထီၣ်ကစၢ် တဖၣ်လီၤ. ဘါထုကဖၣ်လၢဖု ကဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံး ထံၣ်ဘၣ်ဖံဖှံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ထံၣ်ဘၣ်စ့ၢ်ကီးညါတၢ်လုၢ်အမိၢ်လၢအမ့ၢ်ဒၣ်ဖံဒု နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိအိၣ်, ကစၢ်သးဘိ 90 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးအံးထွဲကွၢ်ထွဲအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီး ညါစၢ်တဖီအမိၢ်ဘါသကိးတၢ်ဒီးပှၤလီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ပထံၣ်ဘၣ်စ့ၢ်ကီးဝဲဒၣ် လီၤဆီဒၣ်တၢ်ကစၢ်ဧၢ, ပအိၣ်စ့ၢ်ကီးဒီး လၢသရိာ်စိမိၤပူၤန့ၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်, ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး အမိၢ်လၢဒ်န့ၣ်ပှၤတၢ် နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, အခဲအံၤတၢ်သးအံၤတၢ်ဆူးတၢ်ဆါတဆံးတက့ၢ်မၤတံာ်တာ်ဒီးတၢ်ကူးတဆံးတက့ၢ်မၤတံာ်တာ်လီၤ. ဘါထုကဖၣ်လၢကစၢ်ဧၢ, နကဆိၣ်ဂ့ၤဘၣ်အမိၢ်ကအိၣ်ဆူၣ်အိၣ်ချ့, ဒ်န့ၣ်အသိးပထံၣ်ဘၣ်ဝဲဒၣ် အညါတဘိလီၤ. ကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤအိၣ်ဆူၣ်အိၣ်ချ့, အဝဲစ့ၢ်ကီးမ့ၢ်ပှၤတဂၤလၢထီဘိ သန့ၤသးလၢပကစၢ်သးဘိ ဒီးနကဆိၣ်ဂ့ၤဘၣ်ဟံၣ်ဖိဃီဖိသ့ၣ်တဖၣ်, မုၢ်တနံၤကမ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်တၢ်နီၣ်ယိာ်ဘိတဘိဃီဖီလာ်ခဲလၢာ်ခဲဆ့ ဘါထုကဖၣ်လီၤ. ပထံၣ်ဘၣ်စ့ၢ်ကီးတံၤပယိၤပၢ်လီၤ. ပဝဲပကွၢ်ပသးခု, ဒီးမ့ၢ်ပၢ်တဂၤ ဖုတဂၤ လၢသူၣ်ဆူၣ်သးဆူၣ်မး လၢတၢ်သးခုကစီၣ်တၢ်ဖံးတၢ်မၤလီၤ. ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံး ပညါ ဖဲဘဲ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နဘျုးနဖှိၣ်လီၤ. ပုၢ်ဒ့မုၣ်ဖီစုစု စံၣ်လီၤလၢတၢ်ဆါဟံၣ်လံ. ဘၣ်ဆၣ်ကစၢ်သးဘိယွၤဧၢ, ဘၣ်အိၣ်ကသံၣ်အိၣ်ကသီဒံးအဖၢမုၢ်လီၤ. ဘါထုကဖၣ်, နကဆိၣ်ဂ့ၤဒီးမၤစၢၤဘၣ်ဖံဘဲလၢဘၣ်အံးထွဲကွၢ်ထွဲအဖိမုၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိး ပထံၣ်ဘၣ်စ့ၢ်ကီးဝဲဒၣ် မၤနိမံၤပှၤပိာ်ခွါ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဖံဘဲ လၢဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. အိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်, အိၣ်ဒီးအိၣ်လၢလီၢ်မူခိၣ်လီၤ. ကစၢ်သးဟးတသ့ဘၣ်, ဘၣ်ဆၣ်ပထံၣ်ဘၣ်လၢဖိလံၤသ့ၣ်တဖၣ် လီၤဆီပသရၣ်မုၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်အဖုမၤမၤ, ဘါထုကဖၣ်လၢအဂီၢ်လီၤ. ပထံၣ်ဘၣ်အီၤတကးဒံးဘၣ် သူၣ်ထီၣ်တၢ်ဆူးတၢ်ဆါတဆံးတက့ၢ်ဒ်မၤတံာ်တာ်အီၤလီၤ. ဘၣ်ဆၣ်ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢကစၢ်တကးဒံးဘၣ် ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢအဖု Isaac အဂီၢ်, ဒ်န့ၣ်အသိးနကဆိၣ်ဂ့ၤအဖံခရံာ်မ့ၢ် အဖံရ့ခၣ်သ့ၣ်တဖၣ်, ကဘၣ်ဘျုးဘၣ်ဆိၣ်ဂ့ၤပှဲၤဂံၢ်ပှဲၤဘါ ထံၣ်ဘၣ်အဖိအလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ တကးဒံးဘၣ် ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်အမဲာ်ညါအကျါန့ၣ် ပဆၢဂ့ၤဘၣ်စ့ၢ်ကီးဒံး ပညါ design ထူမိၢ်ကိးမုၢ်ဂီၤဒဲးလီၤ. ကစၢ်သးသးပှၢ်လံ 80 ဘျဲၣ်လံ, ဘၣ်ဆၣ်မ့ၢ်မိၢ်တဂၤလၢကစၢ်သးဘိယွၤထီဘိအိၣ်လၢကစၢ်အမဲာ်ညါ, ဒီးပထံၣ်ဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဆၢဝါဘၣ်သူၣ်က့သးပှၢ်သ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ, လၢပတသ့ၣ်ညါသ့ၣ်တဖၣ်စ့ၢ်ကီးကအိၣ်ဝဲဒၣ်လီၤ. ဘၣ်ဆၣ်ကစၢ်သးဘိယွၤဧၢ, ပသ့ၣ်ညါ နမ့ၢ်ကစၢ်လၢအိၣ်ဒီးပဝဲကစၢ်ဖိမုၣ်ဖိခွါသ့ၣ်တဖၣ် ကိးဒံနီၢ်ဂၤဒဲး နသ့ၣ်ညါပှၤလၢပမံၤ တကးဒံးဘၣ် နမ့ၢ်ကစၢ်လၢအၢၣ်လီၤတၢ်ဒီးပှၤလၢနစိာ်ပှၤ လၢမိၢ်ဒၢလီၢ်ပူၤလံၤလံၤ တုၤလၢပခိၣ်ဝါသးပှၢ် နမ့ၢ်ကစၢ်လၢအတဆီတလဲဘၣ်အဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး ပနၢ်ဟူဘၣ်လၢပညါတကံလးအမိၢ် ကစၢ်သးဘိယွၤ အခဲအံၤ အဝဲဒၣ်အပျိာ်အဆၢသ့ၣ်တဖၣ် တစိာ်ထီၣ်အသးခဲလၢာ်ခဲဆ့ဘၣ်, ဒီးအဝဲဒၣ်အိၣ်ဝဲဒၣ်လၢလီၢ်မံခိၣ်လီၤ. ဘါထုကဖၣ်လီၤ. မ့ၢ်မိၢ်တဂၤ မ့ၢ်ဖံတဂၤလၢသူၣ်ဆူၣ်သးဆူၣ်မးလၢတၢ်သးခုကစီၣ်တၢ်ဖံးတၢ်မၤလီၤ. အဃိပဘါထုကဖၣ်လၢအဃံအကွဲသ့ၣ်တဖၣ်ခဲလၢာ် တၢ်ဘၣ်လီၤဘၣ်စးကမၤက့ၤအသး, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖုတကံလးအပၢ်စ့ၢ်ကီး 80 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤလၢခီဖျိသးလၢကစၢ်သးဘိစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်လၢအဖုဖိကစၢၢ်ပၢ်အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ, အိၣ်ဒီးဆံးကဲအံၤတၢ်ဆူးတၢ်ဆါ, အိၣ်စ့ၢ်ကီးဒီးဂီၤကလံၤတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ကစၢ်သးဘိယွၤဧၢ, ပကွၢ်ထီၣ်တၢ်သးကညီၤဆူနၤလီၤ. ဒီးပနာ်လၢကစၢ်သးဘိလၢပကွၢ်ထီၣ်တၢ်လၢအီၤအံၤန့ၣ် တမ့ၢ်ကစၢ်လၢအလဲၤသဒၣ်အဖိဂံၢ်စၢ်တၢ်ထုကဖၣ်နီတဘျီဘၣ်အဃိန့ၣ်, ကစၢ်ဧၢ, ဒုးလၢထီၣ်ပှဲၤထီၣ်က့ၤအဖုဖိကစၢၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဒီးကအိၣ်ဆူၣ်အိၣ်ချ့ ဒီးတကးဒံးဘၣ်ကပှဲၤဂံၢ်ပှဲၤဘါ အီၣ်တၢ်ကဘဲမံကန့ၢ်, ဆိၣ်ဂ့ၤဘၣ်စ့ၢ်ကီးအဖုသးရဘီပၢ် 90 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ, အိၣ်မံဆူၣ်ဟဲလီၤ. ဘၣ်ဆၣ်က့တၢ်ဘှံးသးအဃိ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, ဒ်န့ၣ်အသိးယွၤပကစၢ်သးဘိ, ပကွၢ်ထီၣ်စ့ၢ်ကီးတၢ်သးကညီၤဆူနၤ, ကစၢ်အဖံဆါ, ကစၢ်ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဃုာ်ဒီးအပုၢ်ပိာ်မုၣ်လၢမဲာ်ချံတထံၣ်တၢ်ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖံမ့ၢ်ရံၤလၢအမ့ၢ်ပတံၤသရၣ်စီၤဝါအမါ, နကဆိၣ်ဂ့ၤအီၤဖံ, အဝဲဒၣ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတဆံးတက့ၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ်လၢတီကလုၢ်ထူဖံ အိၣ်ဒီးစုခုၣ်ခီၣ်ခုၣ်သးပှၢ်လံ, နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ပဆၢဂ့ၤဘၣ်စ့ၢ်ကီး အၣ်ဒံးမူမူ, အၣ်ဒံးမ့ၢ်ရံၤသ့ၣ်တဖၣ်ဃိးဆံဘျဲၣ်လံ, နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်ညါသရၣ်မုၣ်အ့ဆိ ပထံၣ်ဘၣ်ကိးမုၢ်ဂီၤ လၢတၢ်ဘူၣ်တၢ်ဘါလီၢ်လီၤ. နကဆိၣ်ဂ့ၤအီၤအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤအီၤ, ဒ်န့ၣ်အသိး ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါဟုမုၢ်မိၢ် ပထံၣ်ဘၣ်ကိးမုၢ်ဂီၤဒဲး ဘူၣ်သကိးဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, မ့ၢ်မိၢ်တဂၤလၢထီဘိဘိၣ်ဘံဒူၣ်ဖိထၢဖိတၢ်ထုကဖၣ်လီၤ. နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးပတံၤသရၣ်ဒိၣ်ဆၣ်မူ ဘါထုကဖၣ်လၢအဝဲအဂီၢ်လီၤ. အိၣ်ဒီးသူၣ်တၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်ပကစၢ်လၢပဘါအီၤန့ၣ် မ့ၢ်ကစၢ်တဂၤလၢအမၤသီထီၣ်တၢ်ခဲလၢာ်သ့လီၤ. ပတံၤသရၣ်ဒိၣ်မုၢ်လၢ်ဝဲဒၣ်လၢကစၢ်ကမၤသီထီၣ်က့ၤအသူၣ်ဒီးမၤဘျါက့ၤအီၤဒီး အဝဲဒၣ်မၤလၤကပီၤဘၣ်ဒံးနၤအါထီၣ်ဆူညါကွ့ၢ်ကွ့ၢ်. ပထံၣ်ဘၣ်ညါအဲၣ်ထံကီၢ်မိၢ်လီၤ. ကိးမုၢ်ဂီၤဘါသကိးတၢ်ဒီးပှၤအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢကစၢ်ကမၤဘျါက့ၤအီၤ ဒီးမၤလၤကပီၤနၤဆူညါ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး ပိာ်တ့တိာ်အဖုဖံသ့ၣ်တဖၣ်လၢသးပှၢ်ဆၢကတီၢ်လီၤ. ဆိၣ်ဂ့ၤအီၤ, နးကလံၤထီၣ်တနၢ်ဟူတၢ်ဂ့ၤဘၣ်, မၤထူဖီဒိၣ်အပၢ် ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးမၤဖိလ့အပၢ်, ဒ်န့ၣ်အသိးပတံၤလူၢ်မီၢ် အဝဲသ့ၣ်တဖၣ်နကတိၤတၢ်ဒီးတနၢ်ဟူဂ့ၤဂ့ၤဘၣ်. ကစၢ်ဘၣ်ဆၣ်မ့ၢ်ပှၤသ့ၣ်တဖၣ်လၢသုးဘူးသးလၢကစၢ်အမဲာ်ညါအဘူးကတၢၢ် လၢတၢ်ဘူၣ်တၢ်ဘါတဘျီဂ့ၤတဘျီအဃိ ပထံၣ်ဘၣ်အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢဆၢနၢ်ဟူ ကစၢ်ကလုၢ်ကထါအဃိန့ၣ် ကဲထီၣ်စ့ၢ်ကီး တၢ်ကွၢ်လိအဂ့ၤသ့ၣ်တဖၣ်လၢအဝဲသ့ၣ်တဖၣ်အတၢ်အိၣ်မူအဃိ ကစၢ်ဧၢ ပသးခုစံးဘျုးကစၢ်ယွၤဒိၣ်မးလၢ နပာ်လီၤန့ၢ်ပှၤခိၣ်နၢ်သ့ၣ်တဖၣ် တၢ်မၤလိအဂ့ၤသ့ၣ်တဖၣ် လၢပမဲာ်ညါဝးဝးလၢပကမၤလိတၢ်အဃိန့ၣ် တၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်ပိာ်တ့တိာ်အမိၢ်လၢအိၣ်ဒီးအသ့ဆးအသူၣ်ဃ့တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ကစၢ်ဧၢ, နမၤသ့လီၤ. ပဝဲစ့ၢ်ကီးပသ့ၣ်ညါကစၢ်ယွၤကမၤလီၤအဃိန့ၣ် ပစံးဘျုးဆိနၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး ဖံစီၤဖီမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်ပတံၤခ့ၣ်ကၠံပၢ် နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကၠံကၠံအမိၢ်ပၢ်လၢသးပှၢ်ဆၢကတီၢ်လီၤဆီအဖု 90 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. စီၤအဲၣ်ခုၣ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ယွၤပကစၢ်ဧၢ, ဘါထုကဖၣ်လၢတံၤမီၢ်ပှဲၤပၢ်အဂီၢ်လီၤ. 80 ဘျဲၣ်လံ အိၣ်ဒီးတၢ်ဆူးတၢ်ဆါလၢမၤတံာ်တာ်အီၤလီၤ. ကစၢ်သးဘါထုကဖၣ် သးပှၢ်အဃိ နကဟ့ၣ်အီၤတၢ်ဂံၢ်တၢ်ဘါ ဖိလံၤဒီးမါလၢအံးထွဲကွၢ်ထွဲ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး သရၣ်မုၣ်ထံမူအမိၢ်သးပှၢ်မ့ၢ်ဂ့ၤ, ဒ်န့ၣ်အသိး ဘါထုကဖၣ်စ့ၢ်ကီး လၢပအိၣ်ဒီးဖံပျဲစ့မိၢ် နကဟ့ၣ်အီၤတၢ်ဂံၢ်တၢ်ဘါ 81 လံ, ဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဖံဖဲထူဘါထုကဖၣ်လၢအဂီၢ်လီၤ. ပှၤလၢပဘါထုကဖၣ်သ့ၣ်တဖၣ်အံၤကစၢ်ဧၢ, မ့ၢ်ပှၤသ့ၣ်တဖၣ်လၢ လဲၤတၢ်လၢကစၢ်ယွၤ, ဒီးမ့ၢ်ပှၤသ့ၣ်တဖၣ်လၢသ့ၣ်ညါကစၢ်အဘျုးအဖှိၣ်, ဒီးမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤသပှၢ်ပှၢ်လီၤ. အဂ့ၢ်ဒ်လဲၣ်ကစၢ်ဧၢ, အဖိအလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ဒီးအဝဲသ့ၣ်ထံၣ်ဘၣ်ဝဲဒၣ်အဖိတကးဘၣ် အလံၤသ့ၣ်တဖၣ်အလံၤဒၣ်လဲာ်ထံၣ်ဘၣ်ဝဲအဃိတၢ်ဘျုးလီၤ. ဆိၣ်ဂ့ၤဘၣ်ဖု ဘါထုကဖၣ်လၢဖုစီၤရ့ၣ်အဂီၢ်လီၤ. ကစၢ်သးဘိယွၤဧၢ, အဝဲဒၣ်အိၣ်ဒီးပသိၣ် တၢ်ဂံၢ်စၢ်ဘါစၢ်, ဒီးတဘျီဘျီဒ်လဲၤထီၣ်က့ၤလီၤလီၤ. ဘၣ်ဆၣ်ကစၢ်သးဘိယွၤဧၢ, သးပှၢ်ထီၣ်လံအဃိ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးပအိၣ်စ့ၢ်ကီးလၢကၠိကရၢၢ်ပူၤ, ပအိၣ်ဒီးပဖုစီၤရ့ၣ်လီၤ. ကစၢ်သးအဝဲစ့ၢ်ကီး 90 ဘျဲၣ်လံ, အိၣ်ဒီးခီၣ်ကၢ်တၢ်ဆူးတၢ်ဆါတခါအံၤဒ်ကဘျါက့ၤဒ် မ့ၢ်ကွၢ်လၢပှၤကညီအမဲာ်ဒ်ကီ, ဘၣ်ဆၣ်တနံၤအံၤတမ့ၢ်ပကွၢ်ထီၣ်တၢ်ဆူပှၤကညီလၢအမၤတၢ်တသ့အိၣ်ဘၣ်. ပကွၢ်ထီၣ်တၢ်လၢတၢ်သ့တၢ်လၢကစၢ်ယွၤလၢပမၤတသ့ဒၣ်လဲာ် အဝဲမၤဝဲသ့ ဒီးတနံၤအံၤ ကစၢ်နကစၢ်ဖုစီၤရ့ၣ် နကဟ့ၣ်အီၤတၢ်ဂံၢ်တၢ်ဘါ လၢအခီၣ်ကၢ်တၢ်ဆူးတၢ်ဆါခါအံၤ ကစၢ်ကမၤဘျါက့ၤဒီးဟ့ၣ်အီၤတၢ်ဂံၢ်တၢ်ဘါတကးဒီး ပအိၣ်စ့ၢ်ကီးဒီးပဖုလၢဟဲကွဲးမဲာ်ချံ နကဆိၣ်ဂ့ၤအီၤ ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီးပဖု ပတံၤသရၣ်စ့န့ၣ် အပုၢ်ဒ့ခွါ ခီဖျိလၢတၢ်ဒုးတၢ်ယၤအဃိအိၣ်တသ့ဘၣ်, ခဲအံၤကစၢ်သးဟဲအိၣ်ဒူလၢပဝဲသ့ၣ်တဖၣ် တၢ်အိၣ်ဖှိၣ်အဖီလာ်, ဒီးတကးဒံးဘၣ် ကစၢ်အဝဲကလံၤမၤတံာ်တာ်အီၤလီၤ. အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. တကးဒံးဘၣ်ဖုကံၤမဟါကၢၢ်လီၤ. ကစၢ်ပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လၢဝဲကၠံသ့ၣ်တဖၣ် ဟဲတုၤဝဲဒၣ်တဘျုးဒံးတဘျုးဂၤအကျါ အဖံလၢအနံၣ် 100 အိၣ်ဝဲဒၣ်တဂၤလီၤ. ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ကစၢ်ဧၢ တၢ်ဆၢကတီၢ်တၢ်မၤသးဒ်အံၤသ့ၣ်တဖၣ် တနံၤညါအံၤ ဒုးကဲထီၣ်ပှၤ ၡၤမရံဖိလၢအဂ့ၤ, မ့တမ့ၢ်တၢ်မၤအဒိၣ်ဘၣ်ဆၣ် ပကမၤမဂ့ၤဘၣ်. တနံၤအံၤပှၤလၢဘၣ်ထွဲဒီးပှၤသ့ၣ်တဖၣ် အစှၤကတၢၢ်တၢ်လၢပမၤအီၤသ့, အစှၤကတၢၢ်တၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်, ပဝဲသ့ၣ်တဖၣ် ပကမ့ၢ်ဘၣ်ဒံးတၢ်တမံၤမံၤ လၢကစၢ်ယွၤအလၤကပီၤကအိၣ်ဖျါထီၣ်, ဒီးတၢ်ခဲလၢာ်ပဟ့ၣ်တၢ်လၤတၢ်ကပီၤလၢကစၢ်ယွၤလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ဖံဖ့ၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ, ခီစ့ဃုနံၣ်လံ နကဆိၣ်ဂ့ၤအီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတံၤစၣ်တံၣ်လၢကလံၤမၤတံာ်တာ်အီၤ, ဆိၣ်ဂ့ၤဘၣ်အဖိခွါအိၣ်ထဲအပိာ်ခွါလီၤအဃိ ကဘၣ်အံးထွဲကွၢ်ထွဲဟ့ၣ်အီၤတၢ်သးစူၤ, ဆိၣ်ဂ့ၤဘၣ်စ့ၢ်ကီးဒ် အၣ်ဒံၣ်အါၡါအိၣ်လၢလီၢ်မံခိၣ်တနံၤဘျဲၣ်လံ, ဆိၣ်ဂ့ၤဘၣ်အဝၤဒီးဖိမုၣ်လၢအံးထွဲကွၢ်ထွဲအီၤ, လီၤဆီအၣ်ဒံၣ်ဘၣ်အီၣ်ဒံးတၢ်လၢပာ်လီၤအဃိ ဘါထုကဖၣ်လၢအဂီၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တံၤလုၢ်ပှ့ၤဒီးအမိၢ်သးပှၢ်, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ဖံအဲမလ့ၣ်ဖံ အဝဲသ့ၣ်တဖၣ် 90 ဘျဲၣ်ကိးဂၤဒဲးလီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးညါထံဖီလၢဘၣ်ထီဃာ်အသးလၢစဲးဘါထုကဖၣ်လီၤ နကဆိၣ်ဂ့ၤအီၤ ပုၢ်ပိာ်မုၣ်လၢကလံၤမၤတံာ်တာ်ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးယွၤပကစၢ်ဧၢ, ပအိၣ်စ့ၢ်ကီးဒီးညါမဲာ်ယၢၢ်အိၣ်တဆူၣ်ဘၣ်, ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးတံၤသကိးဖးလ့မံၤပှၢ်ပိာ်မုၣ် 90 ဘျဲၣ်လံ, ဖံကစၢ်သးဘိဟးဒၣ်လဲာ်တကဲဘၣ်. ဘၣ်ဆၣ်ပထံၣ်ဘၣ်ဖဲ ပလဲၤဘူၣ်ယွၤဘါယွၤလၢဟံၣ်န့ၣ် တွံၢ်ခံဟဲတုၤအတုၤန့ၣ်, မ့ၢ်တၢ်တခါလၢကစၢ်တဟးထီၣ်လၢပမဲာ်ချံပူၤဘၣ်အဃိ သးလၢအဲၣ်ကစၢ်ယွၤ, ကလီၤဘၣ်လၢဖိလံၤပဝဲသ့ၣ်တဖၣ်အလိၤ, နကဆိၣ်ဂ့ၤဘၣ်စ့ၢ်ကီးဖုကျိာ်ဒိၣ်စ့ပာ်အိၣ်လၢလီၢ်မံခိၣ်လီၤ. တထံၣ်တၢ်ဘၣ်ဟးတသ့ဘၣ်အဃိ ဘၣ်မံလီၤလၢလီၢ်မံခိၣ် ဘါထုကဖၣ်လီၤ. သုတကဲထီၣ်ဘဲးစိသ့ၣ်တဖၣ်တဂ့ၤ. ပိၢ်စီၤဖံဖ့ၣ် ကစၢ်ဘါထုကဖၣ်လၢအဂီၢ်လီၤ. အဝဲအိၣ်လၢလီၢ်မံခိၣ်လၢတဘျုးနံၣ်လံအဃိ ဘဲးစိတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ. ပၢ်သရၣ်ဒိၣ်ဆၣ်မုၢ်ထီၣ် ကစၢ်သးဘၣ်တြီအသွံၣ်အဖၢလီၤ. ဘါထုကဖၣ်လၢအဝဲဒၣ်အဂီၢ်, ကစၢ်ဧၢ မၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ဒီး မူဒီးမၤလၤကပီၤနၤဆူညါအါထီၣ် ဆိၣ်ဂ့ၤဘၣ်မၤမံၤစဲလ့ၣ် အဝဲဒုးတသ့ၣ်နီၣ်အသးဘၣ်. ဘါထုကဖၣ်လၢကစၢ်ဧၢ နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ ပှဲၤပှဲၤဘၣ်ဘၣ်ဘျုးဘၣ်ဆိၣ်လၢနၤ, ဒီးကစၢ်သးဘိယွၤဧၢ မ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢလုၢ်ထီၣ်ဒ့ၣ်သးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်ဖံဖီဂ့ၤ ပဘါထုကဖၣ်လၢအဂီၢ်လီၤ. 80 ဘျဲၣ်မးကလံၤမၤတံာ်တာ်အီၤ ကစၢ်ဧၢ တၢ်လၢပမၤစၢၤသ့အိၣ်ဒၣ်ဘါထုကဖၣ်လီၤ. အဂ့ၢ်ဒ်လဲၣ် ကစၢ်ယွၤကမၤတၢ်လၢပခၢၣ်စးလီၤ. ဆိၣ်ဂ့ၤဘၣ်ဒူၣ်ဖိထၢဖိလၢအံးထွဲကွၢ်ထွဲန့ၣ်တက့ၢ်. ပအိၣ်ဒီးအဖုတၢ်ကဒု, မ့ၢ်ဖုတဂၤလၢရူၢ်စီဆှံဘၣ်အါမးလီၤ. ဘၣ်ဆၣ်က့ၤကလံၤမၤတံာ်တာ်အိၣ်ဒီးတၢ်သးအံၣ်သးဆံးလီၤ. ကစၢ်သးဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢထံပူၤကဲပၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဒ်န့ၣ်အသိး ပအိၣ်စ့ၢ်ကီးပတံၤအဲၣ်လဝါလၢကလံၤမၤတံာ်တာ်အီၤ ကစၢ်နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢသူၣ်က့သးပှၢ်သ့ၣ်တဖၣ် ဖံခရံာ်မ့ၢ် ဘါထုကဖၣ်စ့ၢ်ကီး ဖံဖံခါရံၣ်ဖိအဂီၢ်, ဖံမုၢ်မုၢ်ဝါနကဆိၣ်ဂ့ၤအီၤ, ဖံဖီဒိၣ်နကဟ့ၣ်အီၤတၢ်ဂံၢ်တၢ်ဘါ, ဖံခု လၢကလံၤမၤတံာ်တာ် ကစၢ်ကမၤဘျါက့ၤခဲလၢာ်ခဲဆ့တကးဒံးဘၣ်. ယွၤပကစၢ်သးဘိ ပအိၣ်ဒီးသူၣ်က့သးပှၢ်သ့ၣ်တဖၣ် လၢပတသ့ၣ်ညါအမံၤသ့ၣ်တဖၣ် ကအိၣ်ဒံးတဘျုးဂၤစ့ၢ်ကီးလီၤ. ဆိၣ်ဂ့ၤဘၣ်ဒူၣ်ဖိထၢဖိလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးဒီး တနံၤအံၤပာ်လီၤကစၢ်လၢမဲာ်ညါတထံၣ်ဃီကိးဂၤဒဲး ကဘၣ်ဆိၣ်ဂ့ၤလၢနၤ ပှဲၤပှဲၤဘါ ကစၢ်ကဘိၣ်ဘံဝဲသ့ၣ်တဖၣ်လၢကစၢ်တၢ်ဆိၣ်ဂ့ၤ ဒီးကစၢ်ကပာ်လီၤကလုၢ်သ့ၣ်တဖၣ်လၢဝးတရံးဃာ်ဝဲသ့ၣ်ဟံၣ်ဃီ, ဒီးဘၣ်ဘျုးဘၣ်ဆိၣ်လၢနၤ ပဆၢဂ့ၤဆၢဝါအီၤ ခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်လီၤ. ယွၤပကစၢ်ဧၢ, တၢ်ဘျုးဒိၣ်မး လၢန့ၢ်ပှၤတၢ်အခွဲး လၢတနံၤအံၤ ပကဘါထုကဖၣ်ဘၣ်လၢကစၢ်ဖိမုၣ်ဖိခွါသ့ၣ်တဖၣ်လီၤ. လီၤဆီဒၣ်တၢ်တနံၤညါအံၤ ပအိၣ်ဒီးပကီၢ်နဲၣ်ရွဲၣ်သဃဲၤ ဒီးညါနီၣ်ဂ့ၤ ပပုၢ်ဒ့ခွါ ပာ်ထီၣ်ထီမူသ့ၣ်တဖၣ် ကဘၣ်က့ၤလီၤဆူဝ့ၢ်တကူၣ်လၢတၢ်မၤလိမၤဒိး နကဆိၣ်ဂ့ၤဝဲသ့ၣ် သုတမ့ၢ်ပှၤကညီဆှၢဒီးသိလ့ၣ်ဆှၢအီၤတဂ့ၤ, ကမ့ၢ်ကစၢ်တၢ်ဆှၢဒီးလဲၤကတုၤဂ့ၤဂ့ၤဘၣ်ဘၣ်. ဒ်န့ၣ်အသိး ပအိၣ်ဒီးပတံၤတဂၤလၢကဘၣ်က့ၤပျးက့ၤအသး medical check up ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ကစၢ်ဧၢ, အခဲအံၤပအိၣ်ခဲအံၤ ပထံၣ်ဘၣ်လၢ တိာ်ကွံဘၣ်ပှၤကိးဂၤဒဲးလီၤ. ကစၢ်သးဘိယွၤဧၢ, ပထံၣ်ဘၣ်ပညါဖီဘျုးသ့မိၢ် အခဲအံၤဒၣ်လဲာ် ကစၢ်သးဘိယွၤဧၢ, အခိၣ်သးဃံဆါ ကစၢ်မၤဘျါက့ၤ တၢ်ဆူးတၢ်ဆါသ့ၣ်တဖၣ်အံၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ဒူၣ်ဖိထၢဖိသ့ၣ်တဖၣ်လၢ ဘၣ်လဲၤခီဖျိဒၣ်တိာ်ကွံတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ဧၢ, ဘါထုကဖၣ်လီၤ. ပမၤစၢၤလီၤပသးသ့ ထဲတၢ်ထုကဖၣ်လီၤ. ဆိၣ်ဂ့ၤဘၣ်မၤအဲၣ်ခု အခဲအံၤဘၣ်ကွၢ်ဆၢၣ်မဲာ်ဒီးတိာ်ကွံတၢ်ဆူးတၢ်ဆါ တကးဒံးဘၣ် ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လဲၤကွၢ်လၢတၢ်ဆါဟံၣ်န့ၣ် ပအိၣ်ဒီးဖိသၣ်သ့ၣ်တဖၣ် ဘၣ်သွံလိာ်တိာ်ကွံတနီၤနီၤ, ကစၢ်သးဘိယွၤဧၢ, ဒီးလဲၤကွၢ်တၢ်ဆါဟံၣ်န့ၣ် ပှဲၤဒၣ်ထီဘိလၢပှၤဘၣ်ဆူးဘၣ်ဆါသ့ၣ်တဖၣ်လီၤ. ကစၢ်သးဘိယွၤဧၢ, ပဘါထုကဖၣ်လၢတံၤသရၣ်ဒိၣ် Richard အဂီၢ်လီၤ. ကစၢ်သးဘိယွၤဧၢ, ပသ့ၣ်ညါလၢအဝဲဒၣ်အိၣ်ဒီးကၠီကးပံာ်တဲာ် ဒီးကစၢ်သးဘိယွၤဧၢ ခဲအံၤအိၣ်စ့ၢ်ကီးဒီး မိၢ်ဆွဲအ့ယၤ, တကးဒံးဘၣ်အိၣ်စ့ၢ်ကီးဒီးအပသူၣ်တၢ်ဆူးတၢ်ဆါ အိၣ်ဒီးသွံၣ်ထီၣ် အိၣ်ဒီးစံးဆၢသွံၣ်ဆၢအဃိ ကစၢ်ဧၢ ထီၣ်တၢ်ဆါဟံၣ်အသီ 20 လံ. ပဘါထုကဖၣ် ဒီးပကစၢ်သးပနာ်လၢအဝဲဒၣ်တယံာ်ဘၣ် ကစၢ်ကမၤဘျါက့ၤတၢ်ဆူးတၢ်ဆါဒီးစံးလီၤက့ၤ ဒီးမၤလၤကပီၤဘၣ်က့ၤနၤ, ဒီးဟ့ၣ်အီၤတၢ်အံၣ်တၢ်ဘါ ဒ်န့ၣ်အသိး ကစၢ်ဧၢ, ပထံၣ်ဘၣ်စ့ၢ်ကီးဝဲဒၣ် ပဖိလၢအမ့ၢ်ဒၣ်တၢ်န့ၢ်သါထူ ကစၢ်သးဘိယွၤဧၢ, အိၣ်ဒၣ်တနံၣ်နွံလါဒံးလီၤ. ပလဲၤကွၢ်ဖိသၣ်တဂ့ၤသါ ပကွၢ်တပျီၤဘၣ်, ဒီးကစၢ်သးဘိယွၤမၤကနၣ်လဲၤဘၣ်တြီသွံ, ဒီးကစၢ်သးဘိယွၤဧၢ, ကသံၣ်သရၣ်ဒုးတဲလၢအမ့ၢ်ပှၤယွၤလီၤ. ဘၣ်ဆၣ်ကစၢ်ဧၢ, တနံၤအံၤပလဲၤဘါထုကဖၣ်, ဒီးပနာ်လၢကစၢ်ဧၢ, နစိနကမီၤလၢအဒိၣ်န့ၣ် တနံၤအံၤပှၤကညီမၤတၢ်သ့န့ၣ် ကလီၤကဒုဘၣ်လၢဖိခွါဆံးဖိအံၤလိၤ ကတိၤတၢ်တသ့ဘၣ်, ဘၣ်မလဲတဲတသ့ဘၣ်, ပကွၢ်ဒီးပသးတမုာ်ဘၣ်, ဘၣ်ဆၣ်ကစၢ်ဧၢ, အဝဲသ့ၣ်မ့ၢ်ကစၢ်အစုတၢ်ဘၣ်တ့လၢအစီဆှံတကလုာ် လၢကစၢ်ယွၤအဲၣ်အီၤဒိၣ်အဃိကစၢ်ဧၢ, နစံးဝဲဒၣ်ပျဲဖိသၣ်ဟဲဆူကစၢ်အိၣ်အဃိ နတီၣ်ထီၣ်နစုဒီးနကမၤဘျါက့ၤဖိသၣ်ဂၤအံၤတၢ်ဆူးတၢ်ဆါ, တမ့ၢ်ထဲပှၤခရံာ်ဖိဘၣ်, နလဲၤစ့ၢ်ကီးဒီးပှၤတခရံာ်ဖိသ့ၣ်တဖၣ် အိၣ်စ့ၢ်ကီးလၢဟဲထီၣ်တၢ်ဘူၣ်တၢ်ဘါ, ဟဲထီၣ်ဝဲဒၣ်တၢ်ဆါဟံၣ်လၢပလဲၤဒီးအဝဲသ့ၣ်သးခု လၢပဘူၣ်ဘၣ်ဘါန့ၣ်တကးဒံးဘၣ် ပစံးဘျုးနၤ လၢပဒီပုၢ်ဝဲၢ်တနီၤဒုးစံးလီၤတၢ်ဆါဟံၣ်လံ, ကစၢ်သးပတံၤသရၣ်ဒိၣ်ပနၢ်ဒိၣ်စံးလီၤတၢ်ဆါဟံၣ်လံ, ဆိၣ်ဂ့ၤအီၤ ဒ်န့ၣ်အသိး ကစၢ်သးပအိၣ်ဒံးဒီးမၤခရံာ်စၢ်ဖီအပၢ်လၢထီၣ်တၢ်ဆါဟံၣ်, ဒီးပအိၣ်ဒံးပှၤတဘျုးဂၤလၢပထံၣ်ဘၣ်လၢတၢ်ဆါဟံၣ်လီၤ. ကစၢ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, တကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပဖိခွါဒိၣ်စိပှဲၤခံစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတုာ်ကွံာ်တၢ်ဆူးတၢ်ဆါ, တကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဆူးဘၣ်ဆါ, ဒီပုၢ်ဝဲၢ်ထံနံၤစိအဝဲဒၣ်ကစၢ်သးဘိယွၤဧၢ, ဒီးတဂၤဒုးအိၣ်ဆူၣ်ချ့ထီၣ်လံ ဘၣ်ဆၣ်ခီၣ်တခီဒုး ဟးတန့ၢ်ဒံးဘၣ် ဘါထုကဖၣ်လၢကစၢ်အိၣ်လၢပှၤနစၢ်ဖိယ့ၣ်ၡူးခရံာ်မ့ၢ်ဒ်တၢ်မၢဖိလၢပျၢၤသ့ၣ်တဖၣ်, ဘါထုကဖၣ်ဒီးဟးထီၣ်က့ၤသ့အသိး တမ့ၢ်လၢပဃိဘၣ်, လၢယွၤအလၤကပီၤအဂီၢ်ဒီးတၢ်အုၣ်သးကဖျါထီၣ် အးလီၤတၢ်ခဲလၢာ်ဆူကစၢ်ယွၤကမၤတၢ်မျးကယၤပှဲၤပှဲၤန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤအကျါန့ၣ်, ဖိမုၣ်ဖိခွါတနီၤဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါလီၤ. ဒီးတနံၤညါအံၤပထံပကီၢ် ပှၤဘၣ်ကွၢ်ဆၢၣ်မဲာ် cancer န့ၣ် အိၣ်ဝဲဒၣ်လၢဟီၣ်ခိၣ်ချၢဒီတဘ့ၣ်န့ၣ် နီၣ်ဂံၢ်ခံ, လၢတၢ်အဂ့ၤဒ်ပသ့ၣ်ညါတအိၣ်လၢနီၣ်ဂံၢ်အဖီခိၣ်ဘၣ်. ဘၣ်ဆၣ်ပှၤဆါအါဝဲဒၣ်မနုၤညါစ့ၢ်ကီးန့ၣ်လီၤ. အဃိဘါထုကဖၣ်လီၤ. ပဖံမ့ရံ ဘၣ်ကွၢ်ဆၢၣ်မဲာ်ဒီးနါဒ့ cancer, ဘါထုကဖၣ်လီၤ. အဖံသးပှၢ်လံ ဘၣ်ဆၣ်ကစၢ်ယွၤမၤသ့ ဒ်န့ၣ်အသိးပအိၣ်စ့ၢ်ကီးဒီးပတံၤသရၣ်နီၢ်မၢၣ် အဝဲဒၣ်ဘၣ်ဆဲးဝဲဒၣ် chemo, ကစၢ်အဘျုးအဖှိၣ်အဃိ အဝဲဒၣ်ဆဲးဝံၤလံ ဘၣ်ဆၣ်ကစၢ်သးဘိယွၤဧၢ, ကစၢ်မၤဘျါက့ၤအီၤ, ဒီးပစံးဘျုးနၤလၢကစၢ်သးဘိယွၤပတံၤသရၣ် Joseph ဝါ အဝဲစ့ၢ်ကီးဘၣ်ဆဲးဝဲဒၣ် chemo, ဘါထုကဖၣ်လီၤ. တၢ်ဆူးတၢ်ဆါလၢမၤတံာ်တာ်အံၤ ကစၢ်ကမၤဘျါက့ၤပတံၤသရၣ်ဒိၣ် Timothy ခီဖျိလၢဆဲးဝဲဒၣ် chemo သ့ၣ်တဖၣ်အဃိ ကစၢ်သးဘိယွၤဧၢ, တၢ်ကိၢ်ဒီးခိၣ်သးဃံလီၤထဲး ဘါထုကဖၣ်ကစၢ်နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်အဖိမုၣ်ဆံး သးစၢ်လီၤ အိၣ်ဒၣ် 17 နံၣ်ဒံးလီၤ. ကစၢ်သးဘိလၢမ့ၢ်ဒၣ်ခုခုၣ်စ့န့ၣ် မ့ၢ်ကွဲးဝဲဒၣ်အခိၣ်နူာ်အစ့န့ၣ် ကစၢ်ကလဲၤလၢစ့လၢအကလီၢ်တဖၣ်အကလီၢ်လၢအကယၤလီၤ. ဘၣ်ဆၣ်ကစၢ်သးဘိဘျါက့ၤန့ၣ် မတၤမၤဟံးန့ၢ်မူဒါတဘူၣ်ဘၣ်. အဃိအဝဲဒၣ်နာ်ဝဲဒၣ်လၢကစၢ်ယွၤထဲတဂၤလၢအမၤဘျါက့ၤတၢ်သ့ ဒီးအဝဲဒၣ်ကအိၣ်ဒၣ်ကစၢ်ယွၤအစုတၢ်ပာ်တ့သ့ၣ်ဝၣ်စဲသ့ၣ်တဖၣ်လီၤ. အဃိဘါထုကဖၣ် လၢဖိမုၣ်တဂၤအံၤအဂီၢ် ကစၢ်သးဘိယွၤဧၢ, နကဆိၣ်ဂ့ၤမၤဘျါက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤ ပအိၣ်စ့ၢ်ကီးလၢပသိၣ်ပကျါပဖိခွါအဲၣ်ထူတီလီၤ. 17 နံၣ်လီၤ. ကစၢ်သးမ့ၢ်ပှၤသးစၢ်ကဘၣ်လဲၤဖံးခံဖံးမၤအဆၢကတီၢ်လီၤ. ဘၣ်ဆၣ်အဝဲအိၣ်ဒီးသွံ cancer လၢဘၣ်ဘါထုကဖၣ်လၢအဂီၢ်လၢကစၢ်ကမၤတၢ်လီၤလးလီၤ ဘၣ်တြီသွံၣ်တလါတဘျီခံလါတဘျီ. အဃိကစၢ်ဧၢ, ဒီးပဘါထုကဖၣ်သပှၢ်ပှၢ် ပှၤဂၤဆီၣ်လီၤသးဘါထုကဖၣ်အဃိန့ၣ် ပဖိမုၣ်ဆၢန့ၢ်ဘျုးဖီန့ၣ် တလိၣ်တြီလၢအသွံၣ်ယၤ တၢ်ဘျုးလီၤကစၢ်ဧၢ. ဒ်န့ၣ်အသိး ပအိၣ်စ့ၢ်ကီးဖိမုၣ်ဆံးဆံးလၢအိၣ်ဒီးသွံၣ်ဝါအါ, ဖိမုၣ်ဆၢန့ၢ်သးမူလၢအိၣ်ဒီးသွံၣ်ဝါအါ, ဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘါထုကဖၣ် ပအိၣ်စ့ၢ်ကီးဒီးခူၣ်ထူမိၢ်လၢအိၣ်ဒီးကီၢ်ယူၢ် cancer, ပအိၣ်စ့ၢ်ကီးဒီးသရၣ်မုၣ်အဲၣ်သီထူ လၢအဝဲဒၣ်အိၣ်ဒီး breast cancer ဘၣ်ဆဲး chemo ဆဲးဝံၤလံ, ကစၢ်သးဘိဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်ပဒီပုၢ်ဝဲၢ်မုၣ်ဆၢန့ၢ်စ့ လၢအိၣ်ဒီး breast cancer တကးဒံးဘၣ် ပဒီပုၢ်ဝဲၢ်မုၣ်လါမ့ၤဆၢ ဘၣ်ကွၢ်ဆၢၣ်မဲာ်ဒီး breast cancer လီၤ. ကစၢ်သးဘိယွၤ ပမၤစၢၤလီၤပသးတသ့ဘၣ်. ဘၣ်ဆၣ်ကစၢ်သးဘိယွၤ ပနာ်လၢကစၢ်ယွၤကမၤဘျါက့ၤအဝဲသ့ၣ်တၢ်ဆူးတၢ်ဆါခီဖျိ ပဘါထုကဖၣ်သကိးလၢတၢ်ဆီၣ်လီၤသးလၢကစၢ်အမဲာ်ညါ ဒ်န့ၣ်အသိး ပအိၣ်ဒီးပဒီပုၢ်ဝဲၢ်မုၣ်စီၤထံ လၢဘၣ်ကွၢ်ဆၢၣ်ဒီးအူမၤကံ cancer, ဘါထုကဖၣ်စ့ၢ်ကီးလၢ မဲာ်ညါသရၣ်မုၣ်နိနၤအဂီၢ်လၢ ဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါတကးဒံးဘၣ်, ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤကနိယွၤ အိၣ် 71 နံၣ်လံ အဝဲဒၣ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် တကးဒံးဘၣ် အိၣ်စ့ၢ်ကီးဒီးအသူၣ်တၢ်ဂံၢ်စၢ်ဘါစၢ်, ဒီးကစၢ်သးဘိယွၤဧၢ နီၢ်ကစၢ်ဒၣ်လဲာ်အဂံၢ်ဘါစၢ်လီၤ. ဘၣ်ဆၣ်တနံၤအံၤ ပကစၢ်ယွၤလၢပသန့ၤသးလၢအီၤန့ၣ် နကလုၢ်ကထါစံးဝဲဒၣ် မ့ၢ်ဒ်တသ့ၣ်ညါဘၣ် ကစၢ်ယွၤန့ၣ်တၢ်တဘှံးသးဘၣ်, ဒီးတလီၤဘှံးနီတဘျီဘၣ် ပှၤလၢအသန့ၤသးလၢအီၤန့ၣ် အဂံၢ်ဘါဆူၣ်လီၤ. အဃိနကဆိၣ်ဂ့ၤဘၣ်အတံၤ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးပဝဲၢ်ခွါကိာ်အူ ဒီးပဝဲၢ်မလါပှဲၤဖီသ့ၣ်တဖၣ်လၢဘၣ်အိၣ် cancer ကသံၣ်ကသီ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤလီၤဆီဆီ မၤအတၢ်ယုၢ် ဒ်န့ၣ်အသိးကစၢ်သးဘိယွၤ သရၣ်လုၢ်ဒိၣ်အဝဲၢ်မုၢ် သရၣ်မုၣ်ထံ သရၣ်ဒိၣ်ထံမူအဖိမုၣ်ဆံး ဒီးမၤအ့ဘ့န့စၢ်သ့ၣ်တဖၣ် ဘါသကိးတၢ်ဒီးပှၤခံလီၤ. အဝဲသ့ၣ်တဖၣ်ကစၢ်သးဘိယွၤဧၢ ဘၣ်ကးအသး နကဆိၣ်ဂ့ၤမၤဘျါတၢ်ဆူးတၢ်ဆါခဲလၢာ်ခဲဆ့ ဟ့ၣ်က့ၤအီၤတၢ်စိတၢ်ကမီၤလၢ အိၣ်လၢကစၢ်အံၤကလီၤဘၣ်လၢအဝဲသ့ၣ်တဖၣ်အလိၤ ဒီးကကဲဘၣ်ဒံးတၢ်အုၣ်သး ဒီးပကနၢ်ဟူဘၣ်ဒံးကစၢ်ယွၤမၤတၢ်လီၤလး လၢကစၢ်အဖိမုၣ်ဖိခွါသ့ၣ်တဖၣ်အဂီၢ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးကစၢ်အဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်လၢတနံၤညါအံၤ နကလုၢ်ကထါသိၣ်လိပှၤလၢအမ့ၢ်တၢ်သံတခီပၤသ့ၣ်တဖၣ်လီၤ. တံၤသကိးဖးဝ့ၢ်ဖိ အိၣ်လၢလီၢ်မံခိၣ် 4 နံၣ်လံ, ဒီးပဘါထုကဖၣ်လၢအဂီၢ်အိၣ် 4 နံၣ်လံ. ကစၢ်ဧၢ, ပနာ်လီၤ. ကစၢ်တသးပ့ၤနီၣ်ပတၢ်ထုကဖၣ်ဘၣ်. ဆိၣ်ဂ့ၤဒီးမၤစၢၤဘၣ်ပတံၤသကိးဖးဝ့ၢ်ဖိ ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အါန့ၢ်ပံပံ လၢကလံၤမၤတံာ်တာ်တကိးလၢအမိၢ် ဘါထုကဖၣ်လီၤ. မုၢ်တနံၤအဝဲဒၣ်အတၢ်မိၣ်န့ၢ်သးလီန့ၣ် ဟးထီၣ်က့ၤလီၤက့ၤကသ့လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ခွါစၢ်လီၤလးလီၤ. အဝဲဒၣ်အခီၣ်တခီမၤဘျၢဝဲတုၤခဲအံၤတန့ၢ်ဘၣ် အိၣ်လၢအနံၣ်လံ. မိၢ်လၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဖိခွါ Bradley လၢဘါသကိးတၢ်ဒီးပှၤ အဝဲအိၣ် 12 နံၣ် ထးဖူနီတကး မ့ၢ်ဟးထီၣ်ခဲအံၤဒၣ်လဲာ် ကမ့ၢ်ဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. ဒ်န့ၣ်အသိးဖိခွါဒါလီၤတံၢ် အိၣ်လၢပသိးပကျါမွေးရာပါ ကစၢ်ဟးတမံၤကသ့ဘၣ် နမ့ၢ်ကွၢ်လၢပှၤကညီအမဲာ် ဘၣ်ဆၣ်တနံၤအံၤကစၢ်ဧၢ, တၢ်လၢတၢ်တသ့န့ၣ် ကစၢ်ယွၤသဘောကျလၢအဂ့ၢ်ဒ်လဲၣ် အဝဲဒၣ် ပှၤကညီမၤမ့ၢ်တသ့န့ၣ် အဝဲဒၣ်ကမၤလီၤ. အဃိန့ၣ် တနံၤအံၤကစၢ်ဧၢ ပဟ့ၣ်တၢ်လၢကစၢ်ယွၤကမၤက့ၤတၢ်အဆၢကတီၢ်လီၤ. ကစၢ်သးသုတမ့ၢ်ပတၢ်ဟ့ၣ်စၢၤခံတဂ့ၤ, မ့ၢ်ကီးဘၣ်ဆၢဘၣ်ကတီၢ်လၢတၢ်ခဲလၢာ်လၢယွၤအလၤကပီၤကအိၣ်ဖျါထီၣ်, ဒီးကစၢ်ဧၢ ပကမ့ၢ်ဖိသ့ၣ်တဖၣ်လၢ အပတီၢ်ထီထီၣ်က့ၤ, သုတမ့ၢ်ပှၤလူၤမၤဘၣ်ထွဲပသးဒီးပှၤကညီတဂ့ၤ. မ့ၢ်တခီတနံၤအံၤ ပကပျဲကစၢ်ယွၤမၤဘၣ်ထွဲန့ၢ်ပှၤလၢတၢ်ဖးဖီခဲလၢာ်ခဲဆ့ ခီဖျိလၢကစၢ်အိၣ်ဒီး တၢ်ဒိၣ်အထီတၢ်ရဲၣ်တၢ်ကျဲၤသ့ၣ်တဖၣ်အဃိန့ၣ် တနံၤအံၤကစၢ်သးဘိယွၤဧၢ ယူထီထီၣ်ပှၤ လၢပကမ့ၢ်ကစၢ်အဖိမုၣ်ဖိခွါလၢထံၣ်ကစၢ်ယွၤတၢ်ရဲၣ်တၢ်ကျဲၤ, အိးထီၣ်န့ၢ်ပသးအမဲာ်လၢပကမ့ၢ်ပှၤသ့ၣ်တဖၣ်လၢသ့ၣ်ညါ ပှၤလၢအိၣ်လၢပပူၤန့ၣ်ဆူၣ်န့ၢ်ဒံး ပှၤလၢပထံၣ်ဘၣ်လၢတၢ်ချၢသ့ၣ်တဖၣ်အဃိန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပှၤထံကီၢ်ဖျီစိ အခီၣ်ကံၢ်ဂံၢ်ဘါစၢ် ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဘါထုကဖၣ်လၢမၤ Lavender နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်မုၣ်ဆၢဆၢလီၤ. အအိၣ်လၢယိၤကီၢ်တပၤ အခီၣ်အဃံန့ၣ် ဘၣ်တၢ်ထုးထီၣ်ကွံာ်အီၤခဲလၢာ်လံ ဒီးဘၣ်တၢ်တြီက့ၤလၢစတံ အဝဲဒၣ်အိၣ်ဒီးအယိ cancer ဟးတသ့ယံာ်လံ ဘၣ်ဆၣ်ဘါသကိးတၢ်ဒီးပှၤဒီးနာ်ဝဲဒၣ်လၢကစၢ်ယွၤမ့ၢ် ကစၢ်ယွၤလၢမၤဘျါက့ၤအီၤသ့လီၤ. အဃိတနံၤအံၤကစၢ်ဧၢ, ပနာ်လၢကစၢ်အဖိမုၣ်တဂၤအံၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် အဝဲဒၣ်ကထူၣ်ဖျဲးထီၣ်က့ၤ လၢကယဲၢ်မ့ၢ်တၢ်ဆူးတၢ်ဆါအၢသီသ့ၣ်တဖၣ်အံၤဒီး ကကဲထီၣ်စ့ၢ်ကီးတၢ်အုၣ်သးနီၢ်နီၢ် တမ့ၢ်လၢပဃိဘၣ် လၢယွၤအလၤကပီၤကအိၣ်ဖျါထီၣ်အီၤမၤတၢ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ကစၢ်အဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါ မၤဖီနၢမူ ကစၢ်သးကတိၤတၢ်တပံးဘၣ် ဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးပအိၣ်စ့ၢ်ကီးမၤဘီလ့ၣ် နကဆိၣ်ဂ့ၤအီၤ ဒီးခွါကဲကဲဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ကစၢ်အဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤကမ့ၢ်ဝဲဒၣ်တၢ်ထူၣ်ဖျဲးမုၢ်နံၤ လၢကစၢ်အစိကမီၤလီၤဘၣ်လၢအဝဲသ့ၣ်တဖၣ်အလိၤခဲလၢာ်ခဲဆ့ ဒီးထံၣ်က့ၤကစၢ်တၢ်မၤဘျါက့ၤ ဒီးပျၢၤဘၣ်က့ၤကစၢ်ယွၤ တမ့ၢ်ထဲလံာ်စီဆှံပူၤဘၣ် လၢအဝဲသ့ၣ်အစိၤလၢပစိၤခံစ့ၢ်ကီး ကစၢ်ယွၤမ့ၢ်ကစၢ်လၢမၤတၢ် လၢပဝဲကိးဂၤဒဲးအပူၤန့ၣ်လီၤ. န့ၣ်ကစၢ်ဧၢ အဝဲသ့ၣ်ကပျၢၤဘၣ်ဒီးကဲထီၣ်တၢ်အုၣ်သးနီၢ်နီၢ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤပတံၤသရၣ်ဒိၣ်စိ ဖု Reverend စီၤဘီ တံၤပီၢ်ပီၢ် တကးဒံးဘၣ်ကစၢ်ဧၢ ပအိၣ်ဒီးမၤဝါစၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်တၢ်ဒီး ကလံၤတၢ်ဂံၢ်စၢ်ဘါစၢ်ဘၣ်အူကသံၣ်အူကသီ ဘါထုကဖၣ်စ့ၢ်ကီး အၣ်တ့ၣ်ရီတီလီၤ. ဘၣ်လဲၤပၠးသးလၢဝ့ၢ်တကူၣ် အဝဲဒၣ်အိၣ်ဒီးသွံၣ်ကျိၤတဘိလၢပံးဃာ်သး အိၣ်စ့ၢ်ကီးဒီးကလံၤတၢ်ဂံၢ်စၢ်ဘါစၢ် ဒ်န့ၣ်အသိးကစၢ်သးတၢ်ဘှံးသးလီၤ. ဘါထုကဖၣ်လၢအဝဲဒၣ်အဂီၢ် ဆိၣ်ဂ့ၤဘၣ်ပတံၤသရၣ်ဒိၣ်တဖၣ် ပထီဝဲဒၣ်ဘၣ်ဆဲးဒၣ်ကလံၤကသံၣ်သီထီဘိလီၤ. ဘါထုကဖၣ်စ့ၢ်ကီး ပအိၣ်ဒီးဖိမုၣ်လံဒံယၤ လၢအကလံၣ်ပူၤလၢာ်အိၣ်ခံခီပၤလၢကစၢ်ဧၢ လၢပှၤနစၢ်ဖိယ့ၣ်ၡူးခရံာ်ကလီၤကလဲကွံာ်ခဲလၢာ်ဒီးလီၤကွံာ်, ဆူညါဘံၣ် အဝဲဒၣ်အကလံၣ်ပူၤစ့ၢ်ကီးလၢာ်အိၣ်တကးဒံးဘၣ်ဒီး ပဆၢခု ကစၢ်သးဘိယွၤဧၢ အဝဲဒၣ်အကလံၣ်ပူၤမ့ၢ် သဒံပူၤမ့ၢ်လၢာ်အိၣ်လီၤ. ဘါထုကဖၣ်လၢကစၢ်ကမၤဘျါက့ၤ ဆိၣ်ဂ့ၤဒီးမးတၢ်မျၢ်ပှဲၤမူလၢအိၣ်ဝဲဒၣ်ဒီးကစၢ်သးဝဲ လၢတၢ်အဖျၢၣ်သ့ၣ်တဖၣ်လၢအိၣ်ဝဲဒၣ်လၢအပူၤ ကစၢ်ကမၤဘျါက့ၤတကးဒံးဘၣ် ဒီပုၢ်ဝဲၢ်မနိၣ်ရံလၢအဒၢလီၢ်ပူၤအိၣ်ဒီး တၢ်အဖျၢၣ်သ့ၣ်တဖၣ် ကစၢ်ကမၤဘျါက့ၤ ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤ. ဒ်န့ၣ်အသိးယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပတံၤအဲစတၢၣ်စ့ပၤ ကွဲးသးဝံၤလံ ဘၣ်ဆၣ်အကလံၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ ဆိၣ်ဂ့ၤဒီး ဘါထုကဖၣ်စ့ၢ်ကီးလၢကုမၤဖိအပၢ်လၢအိၣ်ဒီးကလံၣ်တၢ်ဂံၢ်စၢ်ဘါစၢ် ဒ်န့ၣ်အသိးကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးကလံၣ်တၢ်ဂံၢ်စၢ်ဘါစၢ် တနီၤဘၣ်သ့ဝဲဒၣ်အကလံၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီး ပဝဲၢ်ခွါကိၣ်ဆူၣ် တံၤသကိးဒံကိၣ်သ့ၣ်တဖၣ် ဘၣ်သ့ဝဲဒၣ်အကလံၣ်တနွံခံဘျီညါ ကစၢ်သးဘိယွၤ ပဝဲပဘၣ်စံးဘျုးကစၢ်ယွၤလၢပဘါထုကဖၣ်ဘၣ်လၢအဝဲသ့ၣ်တဖၣ်အဂီၢ်လီၤ. ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါ ကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤတမံၤမံၤလၢပနၢ်ပၢၢ်အီၤတသ့ဘၣ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်မုၢ်ဆံးစၢ်ဖီ ဒ်န့ၣ်အသိးပဒီပုၢ်ဝဲၢ်မၤအဲၣ်ဘါသကိးတၢ်ဒီးပှၤလီၤ. ဒ်န့ၣ်အသိးကစၢ်သံသ့ၣ်ခိၣ်မူဒံး တကးဒံးဘၣ် ပဒီပုၢ်ဝဲၢ်ခွါထူဂ့ၤ ဒီပုၢ်ဝဲၢ်ဂ့ၤန့ၢ်ဖီသ့ၣ်တဖၣ် အဝဲသ့ၣ်ဘၣ်သ့ကလံၣ်တကးဒံးဘၣ်ကစၢ်ဧၢ တနီၤဘၣ်လဲၤဒၣ်လဲာ်ကလံၣ်အိၣ်ဝဲဒၣ်လီၤ. ဘၣ်ဆၣ်တနံၤအံၤကစၢ်ဘါထုကဖၣ်လၢကစၢ်ကမၤသီထီၣ်က့ၤ ဒီးကတဲာ်ကတီၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ကလံၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ နကလုၢ်ကထါအိၣ်ဝဲဒၣ်လီၤ. နမ့ၢ်ကစၢ်တဂၤလၢပျၢ်ပတၢ်သရူးမၤခဲလၢာ်ဒီးမၤဘျါက့ၤပတၢ်ဆူးတၢ်ဆါ ကိးအမံၤဒဲးလီၤ. တၢ်ဟဲလၢကစၢ်ယွၤအိၣ်တၢ်အဆူၣ်အီၤပၢ်အီၤတအိၣ်နီတခါဘၣ် ဘျါက့ၤခဲလၢာ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်အကျါပထံၣ်ဘၣ်ဝဲဒၣ် ဒီပုၢ်ဝဲၢ်တနီၤလၢဘူၣ်သကိးဘါသကိးတၢ်ဒီးပှၤလၢအိၣ်ဝဲဒၣ်အယံာ်ပျါလံပနၢ်သ့ၣ်တဖၣ်လီၤ. ကစၢ်တၢ်ဆါသ့ၣ်တဖၣ် မဲာ်ညါပတနၢ်ဟူဘူးဘၣ်. ဘၣ်ဆၣ်တနံၤအံၤ ကစၢ်အကလုၢ်ကထါလၢထီၣ်ပှဲၤထီၣ်ဝဲလီၤ. တၢ်သံတသရိာ်သ့ၣ်တဖၣ်ဝးတရံးလီၤ. နကဆိၣ်ဂ့ၤမၤစၢၤဘၣ်ပဒ့မုၣ် သ့ၣ်တၢ်စခုၣ်လၢအိၣ်ဝဲဒၣ်ဒီး အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအယံာ်ပျါလံပနၢ်တဘျီဆူခိၣ်ခီၣ်သ့ၣ်တဖၣ်ကိးအူဘါထုကဖၣ်လၢအဂီၢ် ဒ်န့ၣ်အသိး ဖိမုၣ်လၢအမ့ၢ်ဒၣ်နီၢ်စၢ်ယဲၢ် အဝဲစ့ၢ်ကီးအိၣ်ဒီးအယံာ်ပျါလံပနၢ်ဘါထုကဖၣ်လၢအဂီၢ်လီၤ. ဘါထုကဖၣ်သရၣ်အံၣ်စဲဝါအဂီၢ်, သရၣ်မုၣ်ရစံသ့အဂီၢ် တကးဒံးဘၣ် ကစၢ်အဝဲသ့ၣ်တဖၣ်အိၣ်ဒီးသွံလ့ပနၢ်ဘါထုကဖၣ်လၢကစၢ်ကမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်မုၣ်လါဂီၤစ့ တကးဒံးဘၣ် ပဒီပုၢ်ဝဲၢ်မုၣ်အ့ၣ်ဒြၣ်လ့သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးလံပနၢ်တၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ် ပဒ့မုၣ်အ့ၣ်ဒြၣ်လ့ဝဲဒၣ်အိၣ်ဟူးအသးစ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် တနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါသ့ၣ်တဖၣ် လီၤဆီဒၣ်တၢ် ကစၢ်သးဘိယွၤနကဆိၣ်ဂ့ၤဘၣ်စ့ၢ်ကီးဒံး သရၣ်မုၣ်နါၡ့မိၢ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. အဝဲဒၣ်အိၣ်ဒီးနလီၤသွံကၠီက့ ပှဲၤခွါကိးအီကူးစတံ ဒ်န့ၣ်အသိး ကစၢ်သးသရၣ်ဟ့ၣ်သါမံၤဝၤပိာ်မုၣ် နကဆိၣ်ဂ့ၤဘၣ်စ့ၢ်ကီး ပသရၣ်ပှဲၤခွါသရၣ်အဲၣ်ဝါသ့ၣ်တဖၣ်အိၣ်ဒီးနလီၤသွံကၠီက့ ပဘါထုကဖၣ်လီၤ. တၢ်ဘူၣ်သးညီဒိၣ်မး နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပတံၤသ့ၣ်ခိၣ်ဘံၣ်ထူအိၣ်ဒီးသဲစံၣ်ဖိ ကစၢ်ကမၤဘျါက့ၤ ပပုၢ်ဒ့မုၣ်ဆၢဂ့ၤဝါဘါသကိးတၢ်ဒီးပှၤလီၤ. အဝဲဒၣ်အိၣ်ဒီးတၢ်ထီၣ်တၢ်ဆူးတၢ်ဆါတခါအံၤ တနံၤအံၤ ကစၢ်သးဘိယွၤပှၤကညီမၤတသ့ဘၣ် ဒီးပဝဲစ့ၢ်ကီးပမၤတဘၣ် ဘၣ်ဆၣ်ကစၢ်ယွၤမၤသ့လီၤ. အဂ့ၤလီၤ ကတိၤတၢ်ဒီးနၤ တၢ်မံထီၣ်သးပ့ၤနီၣ်သးတသ့ၣ်ညါနီတမံၤ ဘျါက့ၤဒီးအဂ့ၤလီၤ. အဃိကစၢ်သးဘိယွၤဧၢ မ့ၢ်ဟဲလၢအဝဲတၢ်ဂံၢ်စၢ်ဘါစၢ် မ့ၢ်ဟဲလၢပတၢ်ဂံၢ်စၢ်ဘါစၢ် သရူးကန့ၢ်ပတၢ်ဂံၢ်စၢ်ဘါစၢ်ခဲလၢာ်ဒီး မၤဘျါက့ၤကစၢ်ဖိမုၣ်တဂၤအံၤတၢ်ဆူးတၢ်ဆါ ခီဖျိပှၤနစၢ်ဖိယ့ၣ်ၡူးခရံာ်အမံၤ ဃုာ်ဒီးပဒီပုၢ်ဝဲၢ်ဝ့လံၣ်လၢဘၣ်ကွၢ်ဆၢၣ်မဲာ်စ့ၢ်ကီးတၢ်ထီၣ်တၢ်ဆူးတၢ်ဆါအံၤန့ၣ်တက့ၢ်. ပအိၣ်ဒီးသရၣ်မုၣ်ဒါဘါသကိးတၢ်ဒီးပှၤလီၤ. အိၣ်ဒီးစံးပာ်တၢ်ဆူးတၢ်ဆါလၢမၤတံာ်တာ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါတနီၤလၢခီၣ်လ့ၢ်ခိၣ်ဆါဘါထုကဖၣ်လီၤ. ကစၢ်တံၤဖိကူအဂီၢ်မ့ၢ်ဂ့ၤ, ညါစီၤနသီမိၢ်အဂီၢ်မ့ၢ်ဂ့ၤ, ညါန့ၢ်သါထူမိၢ်အဂီၢ်မ့ၢ်ဂ့ၤ, ခီၣ်လ့ၢ်ခိၣ်ဆါသ့ၣ်တဖၣ်အံၤ ကစၢ်တၢ်နာ်ဒိၣ်မးလီၤ. နကမၤဘျါက့ၤခီဖျိပှၤနစၢ်ဖိယ့ၣ်ၡူးခရံာ်အမံၤ တကးဒံးဘၣ် ကစၢ်သးဘိယွၤဧၢ ပဆၢဂ့ၤဆၢဝါဘၣ်စ့ၢ်ကီးဒံး တနံၤညါအံၤ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးစံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါမၤတံာ်တာ်အိၣ်တဘျုးဒံးတဘျုးဂၤလီၤ. ဘၣ်ဆၣ်ပစၢ်ဧၢ နမ့ၢ်ကစၢ်လၢမၤတၢ်ခဲလၢာ်သ့လီၤ. ဘါထုကဖၣ်လၢတံၤသရၣ်ဒိၣ်မနါဒိၣ်အဂီၢ်, ဆိၣ်ဂ့ၤဘၣ်ညါသရၣ်မုၣ်ဒိၣ်အဂီၢ်, တကးဒံးဘၣ်သရၣ်မုၣ်ဖီလူလူ ဘါထုကဖၣ်စ့ၢ်ကီးလၢသရၣ်မုၣ်ဖဲစ့သ့ၣ်တဖၣ်အိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါလီၤ. ဘၣ်ကတဲာ်ကတီၤသးလၢကသံၣ်ကသီသ့ၣ်တဖၣ်လီၤ. ဘါထုကဖၣ်ကစၢ်ကမၤဘျါက့ၤဝဲစ့ၢ်ကီး ကဘၣ်ကတီၤသးကိးဂၤဒဲးလီၤ. ဆိၣ်ဂ့ၤဘၣ်ညါအဲၣ်ထူ ဒ်န့ၣ်အသိးညါမဲာ်ယၢ နကဆိၣ်ဂ့ၤညါစံလၤဟဲမိၢ် ဒ်န့ၣ်အသိးညါထွ့မိၢ် ဘါထုကဖၣ်လီၤ. အိၣ်ဒီးစံးဆၢသွံၣ်ဆၢတနီၤအိၣ်ဒီးနလိအါနဲ တနီၤအိၣ်ဒီးသွံၣ်တိ ဘါထုကဖၣ်လီၤ. ကစၢ်တနံၤအံၤပှၤမၤဘျါက့ၤတၢ် ဒီးပှၤလၢတဆံးပှၤအစ့ဘၣ် ဘၣ်လံထံ နတၢ်အါတလၢလံ တတဲပှၤနီတဘျီအကစၢ်ဧၢ, နမ့ၢ်ကစၢ်တဂၤလၢတဲပှၤကယဲၢ် သုတၢ်ဘၣ်ဘၣ်ဘီသ့ၣ်တဖၣ်ပာ်ထီၣ်လၢဝဲဒၣ်အလိၤခဲလၢာ်ခဲဆ့အဃိ တနံၤအံၤကစၢ်ဧၢ, ပာ်ထီၣ်လၢကစၢ်အမဲာ်ညါလၢကစၢ်ကမၤတၢ်မျးကယၤပှဲၤပှဲၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ညါထု ဘါထုကဖၣ်စ့ၢ်ကီးလၢ Caroline မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒ်န့ၣ်အသိးဘါထုကဖၣ်စ့ၢ်ကီး ဒီပုၢ်ဝဲၢ် Mary ဖိမိၢ်လၢအိၣ်ဒီးစံးဆၢသွံၣ်ဆၢတကးဒံးဘၣ် ဘါထုကဖၣ်စ့ၢ်ကီး ညါမိၢ်ပထံၣ်ဘၣ်လၢပသိးပကျါလီၤ. သွံၣ်ထီၣ်တၢ်ဆူးတၢ်ဆါကစၢ်ကမၤမျးက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ညါစံးဘၣ်မိၢ် သးပှၢ်ဆၢကတီၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဒီးတကးဒံးဘၣ် ဘါထုကဖၣ်တံၤန့ၢ်ရူလၢအိၣ်ဒီးစံးဆၢသွံၣ်ဆၢ ဘါထုကဖၣ်တံၤသကိးသးဝးဒီးမၤအ့စ့ လၢအဝဲသ့ၣ်တဖၣ် အိၣ်ဒီးစံးဆၢသွံၣ်ဆၢ ကစၢ်ကမၤမျးက့ၤခဲလၢာ်ခဲဆ့တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ပဒီပုၢ်ဝဲၢ် လၢအမ့ၢ်ဒၣ်မုၢ်အ့ထူဝါ လၢအအိၣ်ဒီးယံာ်ဖျ့တနံၤအံၤ ပနၢ်ဟူစ့ၢ်ကီးလီၤ. ကစၢ်သးဘိယွၤတၢ်ဆါညိၣ် ကစၢ်သးဘိယွၤတၢ်ဆါညိၣ်ထံ ကစၢ်သးဘိယွၤလၢလံာ်စီဆှံပူၤ ကစၢ်မၤဘျါက့ၤအဃိ တနံၤအံၤစ့ၢ်ကီး ကစၢ်ကမၤဘျါက့ၤလီၤ. ပအိၣ်ဒီးမၤညါဖီဃံလၤ မၤဃံလၤအဝၤလၢယံာ်ဖျ့တၢ်ဆူးတၢ်ဆါ မၤတံာ်တာ်ကစၢ်ကမၤဘျါက့ၤ ဒ်သိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤအဲၣ်ထံကီၢ်ပၤ လၢအိၣ်ဒီးဂံၢ်စၢ်ဘါစၢ်လၢအမ့ၢ်တၢ်ဆူးတၢ်ဆါ မၤတံာ်တာ်ဘါထုကဖၣ်လၢကစၢ်သး တံၤတဝါလ့ပၢ်လၢအိၣ်ဒီးဂံၢ်စၢ်ဘါစၢ်လၢအမ့ၢ်သွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢမၤလ့ၤပတံၣ် ညါစၢ်ယွၤအဲၣ် မၤကဘျၣ်ဖဲသ့ၣ်တဖၣ် ဘါသကိးတၢ်ဒီးပှၤလီၤ. လီၤဆီဒၣ်တၢ်မၤကဘျၣ်ဖဲအဖိမုၣ်ဖိလၢအမ့ၢ်ဖိမုၣ်တလံနၤဖိ ဘၣ်အိၣ်ထံလၢအကပၤအဖၢမုၢ်လီၤ. ဘါထုကဖၣ်လၢကစၢ်ကမၤဘျါက့ၤဒီးကတဲာ်ကတီၤတၢ်ဆိၣ်ဂ့ၤ ပအိၣ်စ့ၢ်ကီးဒီးပဖိသ့ၣ်တဖၣ်လၢပဘါထုကဖၣ်ဘူး လၢအဝဲသ့ၣ်တဖၣ်အဂီၢ်လၢမ့ၢ် Isaac သီပၢ်ပူၤလီၤ. တဘျီခါဒီးအဝဲဒၣ်စ့ၢ်ကီး အသးတၢ်ဆံၣ်ဒီးသွံၣ်ကျိၤသ့ၣ်တဖၣ်တဘၣ်လီၢ်ဘၣ်စးဘၣ်. ဘၣ်ဆၣ်ခဲအံၤအဝဲအိၣ်ဆူၣ်ချ့ ပထံၣ်ဘၣ်လၢ ဘၣ်လီၢ်ဘၣ်စးခဲလၢာ်အဃိတၢ်ဘျုးလီၤ. ခဲအံၤပအိၣ်စ့ၢ်ကီးဒီးဖိခွါတဂၤလၢအမ့ၢ်ဒၣ်ကလ့ကပီၤ လၢအမ့ၢ်ဒၣ်သရၣ်အဲၣ်ဒိးဝါအဖိခွါအိၣ်ဒံးဒၣ်ခံသီသၢသီလီၤ. ဘၣ်ကွဲးအသးခီဖျိလၢအသးဆံၣ်ဒီးသွံၣ်ကျိၤသ့ၣ်တဖၣ်တလိၤထီၣ်အသးအဃိလီၤ. တၢတပတီၢ်ဒုးဝံၤလံ ဘၣ်ဆၣ်ကစၢ်တနံၤညါအံၤပသ့ၣ်ညါ ပှၤကညီဒ်ကဟ့ၣ်အီၤတၢ်ကူၣ်ဘၣ်ကူၣ်သ့အသိးမၤဝဲသ့လီၤ. ဘၣ်ဆၣ်တၢ်လၢတၢ်ပှဲၤဒုးအိၣ်ဒၣ်လၢကစၢ်ယွၤမၤတၢ်လီၤ. ဘါထုကဖၣ်လၢဖိခွါဆံးဖိအံၤအဂီၢ် နကဆိၣ်ဂ့ၤအီၤနကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖိဆံးဖိသ့ၣ်တဖၣ် လၢကစၢ်သးဘိယွၤဧၢ နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါ အဝဲသ့ၣ်တသ့ၣ်ညါတၢ်နီတမံၤဘၣ်ဆၣ်ကစၢ်ဧၢ မ့ၢ်ပှၤလီၤအဲၣ်လီၤကွံသ့ၣ်တဖၣ်လီၤ. ဘါထုကဖၣ်လၢနကဆိၣ်ဂ့ၤအဝဲသ့ၣ်တဖၣ် ကိၣ်ဆူၣ်ချ့ပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤ ဒီးကစၢ်သးဘိယွၤဧၢ ဆၢဂ့ၤဆၢဝါစ့ၢ်ကီးမိၢ် လၢအိၣ်ဒီးဟုးသးသ့ၣ်တဖၣ် သရၣ်မူၡံအါ သရၣ်မုၣ်စ့ၣ်စ့ၣ်သ့ ခဲတလါကဆံးစၢ်လီၤ. ဆိၣ်ဂ့ၤမၤစၢၤစ့ၢ်ကီးသရၣ်မုၣ်စတစ့ သရၣ်မုၣ်ကၠံနဲစ့ ဘါထုကဖၣ်ပဒီပုၢ်ဝဲၢ် Blessing ထူ ဒီးတကးဒံးဘၣ် ပစံးဘျုးနၤလၢပဒီပုၢ်ဝဲၢ်မုၢ် December ဖီအဝဲဒၣ်အိၣ်ဖျဲၣ်ဘၣ်အဖိတဃံၣ်ဂ့ၤဂ့ၤဘၣ်ဘၣ်အဃိတၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဝံၤဒ့မုၣ်ခူၣ်ဖီတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်ဖျါလီၤအဲၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်မုၣ်သရၣ်မုၣ်အဲၣ်ဖီထူ နကဟ့ၣ်အီၤတၢ်ဂံၢ်တၢ်ဘါလၢအဝဲဒၣ်အိၣ်ဒီးဟုးသးစ့ၢ်ကီး နကဆိၣ်ဂ့ၤအီၤလၢကစၢ်ဟ့ၣ်သးတၢ်န့ၢ်သါ ဒီးပကအိၣ်စ့ၢ်ကီးဒီးကစၢ်သးဘိယွၤဧၢ လၢပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်အကျါ ပအိၣ်ဒီးဖိလၢအိၣ်ဒီးဟုးသးသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်ကိးဂၤဒဲး ဒီးတကးဒံးဘၣ်တုၤဆၢကတီၢ်ဘၣ်ဒီးအဝဲသ့ၣ်တဖၣ် ကဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤပကွၢ်တၢ်သးကညီၤဆူနၤ လၢကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အကျါန့ၣ် ကစၢ်သးဘိယွၤဧၢ ပအိၣ်ဒီးဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်စၢဃာ်သ့ၣ်တဖၣ်လီၤ. တနီၤလၢသံအဂီၢ် ပဒီပုၢ်ဝဲၢ်ခွါထူပှဲၤမူ အဝဲဒၣ်မ့ၢ်ပာ်ကတီၢ်ဒီးအဆင်ပြေလီၤ. ဘၣ်ဆၣ်မ့ၢ်က့ၤအိၣ်က့ၤဒီးဘၣ်ထီၣ်တၢ်ဆါအံၤလီၤ. ဘါထုကဖၣ်လၢဖိခွါတဂၤအံၤအဂီၢ် အကစၢ်ဒ်ကျဲးစၢးဝဲ တမ့ၢ်တကျဲးစၢးဘၣ်ကျဲးစၢး ဘၣ်ဆၣ်ပာ်တ့ၢ်တန့ၢ်ဘၣ်အဃိ တနံၤအံၤပသ့ၣ်ညါလၢသွံၣ် လၢအိၣ်ပှဲၤဒီးတၢ်စုၣ်အံၤန့ၣ် ကစၢ်ခရံာ်အသွံၣ်ကသ့စီကုာ်ဒီးပာ်ထီၣ်က့ၤကန့ၢ်ဒီးတၢ်အိၣ်မူ မ့ၢ်ပာ်ထီၣ်က့ၤဝဲဒၣ်အံၤမးလီၤကဘၣ်လီၤဘၣ်စးလီၤ. နကဆိၣ်ဂ့ၤပဒီပုၢ်ဝဲၢ်လၢဘၣ်တၢ်စၢဃာ်လၢသံအဂီၢ်သ့ၣ်တဖၣ်ခဲလၢာ်လၢပှၤနစၢ်ဖိယ့ၣ်ၡူးခရံာ်ကထူၣ်ဖျဲးထီၣ်က့ၤ ပဒီပုၢ်ဝဲၢ်တနီၤလၢ games တၢ်မၤတံာ်တာ်လီၤ. ဘါထုကဖၣ်လီၤ ဒ့ၣ်ကိၢ်ကမၣ်ဂီၤထီၣ်ဒိၣ်မး ဘါထုကဖၣ်လီၤ ကစၢ်နကဆိၣ်ဂ့ၤသူၣ်စၢ်သးဘီၣ်သ့ၣ်တဖၣ် လၢအိၣ်ဒီးတၢ်တၤကျိၣ်တၢ်စ့ကိးဂၤဒဲးစ့ၢ်ကီးန့ၣ်တက့ၢ်. ဖိတနီၤလူၤဘၣ်အသးမူဖဲအသးလီၤ. ဆိၣ်ဂ့ၤဘၣ်စ့ၢ်ကီးဒူၣ်ဖိထၢဖိသ့ၣ်တဖၣ် လၢတဘၣ်လီၢ်ဘၣ်စးသ့ၣ်တဖၣ် လၢတနံၤညါအံၤကစၢ်သးဘိယွၤဧၢ အိၣ်ဝဲဒၣ်တဘျုးဒူၣ်လၢဘါထုကဖၣ်လီၤ. ကစၢ်မၤတသ့ဘၣ် ဘၣ်ဆၣ်ကစၢ်ယွၤဧၢ နကဆီတလဲ သူၣ်သးသ့ၣ်တဖၣ်အံၤ ဒီးကစၢ်ဃၣ်လိာ်က့ၤအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး တနံၤအံၤကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤပထံၣ်ဘၣ်တၢ်အိၣ်ဖှိၣ်သရၣ်တနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲလီၤ. ကစၢ်သးဘိယွၤဧၢ ဖိလံၤသ့ၣ်တဖၣ်ဒ်တုၤလၢထးတုၤလၢလာ်တုၤလၢဒဲကဝီၤသ့ၣ်တဖၣ် ဒီးကစၢ်သးဘၣ်ဂၢၢ်က့ၤဝဲကၢၢ်က့ၤဝဲဒ်မ့ၢ်တၢ်ကီလီၤ. ဘၣ်ဆၣ်ဟ့ၣ်တၢ်ကူၣ်သ့ကူၣ်ဘၣ်လၢတၢ်အိၣ်ဖှိၣ်ပှၤကွၢ်သိသ့ၣ်တဖၣ်အံၤ ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ဘါသကိးတၢ်ဒီးပှၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ပှဲၤပှဲၤဘါဒီးဟ့ၣ်အီၤတၢ်ကူၣ်သ့ဟဲခီဖျိသးလၢနၤ ယွၤလၤကပီၤကအိၣ်ဖျါလၢအဝဲသ့ၣ်တၢ်ကူစါယါဘျါတကးဒီးပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ်လၢမၤပဒိၣ်တၢ်ဖံးတၢ်မၤလၢဘူၣ်သကိးဘါသကိးတၢ်ဒီးပှၤအိၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး ဆိၣ်ဂ့ၤအဝဲသ့ၣ်တဖၣ်ကဘၣ်ဆိၣ်ဂ့ၤလၢနၤ ဒ်န့ၣ်အသိးပအိၣ်ဒီးပဒီပုၢ်ဝဲၢ်လၢမၤတၢ်လၢ NGO တၢ်ဖံးတၢ်မၤသ့ၣ်တဖၣ်, တနီၤလၢ ILGO တနီၤလၢကစၢ်သးဘိယွၤဧၢ မၤတၢ် company တၢ်ဖံးတၢ်မၤသ့ၣ်တဖၣ်လီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒ်န့ၣ်အသိးကစၢ်ဧၢ ဘါထုကဖၣ် လီၤဆီဒၣ်တၢ် နကဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါလၢအိၣ်ဒီးတၢ်ဖံးတၢ်မၤလၢမ့ၢ်ကိၣ်ပၤစံးပှၤ တနီၤခူၣ်လၢာ်ခူၣ်ထူ, တနီၤကစၢ်သးဘိယွၤဧၢ ဖံးတၢ်မၤတၢ်လၢထံဆၢကီၢ်ဆၢ, တနီၤလဲၤဖံးလဲၤမၤတၢ်လၢထံဂၤကီၢ်ဂၤ ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တနီၤမၤစံာ်အိၣ်ပှဲၤအိၣ်တၢ်ဖံးတၢ်မၤ ဆိၣ်ဂ့ၤဟီၣ်ခိၣ်ညါထံး, တနီၤမၤဆီၣ်ကရၢၢ်တၢ်ဖံးတၢ်မၤ ဒုးဘျၢတၢ်တြီမၤတံာ်တာ် တနီၤမၤသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ကစၢ်သးဘိဘါထုကဖၣ်ဒီးဘိၣ်ဘံကစၢ်ဖိမုၣ်ဖိခွါသ့ၣ်တဖၣ် အါတက့ၢ်တၢ်အိၣ်ဖှိၣ်ဖိလၢမ့ၢ်နတၢ်အိၣ်ဖှိၣ်တဖုဒု ကစၢ်သးဘိယွၤအါတက့ၢ်မ့ၢ်ပှၤမၤသ့ၣ်ဝးကဆီတၢ်ဖံးတၢ်မၤလီၤ. ပသ့ၣ်ညါတၢ်ဖံးတၢ်မၤစှၤလီၤ. ဒီးတၢ်ဖံးတၢ်မၤဒုးအိၣ်ဒံးအဃိ ပစံးဘျုးကစၢ်ယွၤ အဃိကစၢ်သးဘိသ့ၣ်ညါကဆီသ့ၣ်တဖၣ် မ်ဒုးပျၢၤဒီးအသိသုတလီၤတဂ့ၤ. ဒီးပှၤမၤသကိးတၢ်ကိးဂၤဒဲး ပျၢၤတၢ်တလံၣ်တလဲၢ်တၢ်ဘၣ်ဒိဘၣ်ထံး သိလ့ၣ်စဲးဖီကဟၣ်သ့ၣ်တဖၣ် ဒီးတၢ်လၢသူဝဲဆိးကါဝဲခဲလၢာ်ခဲဆ့ ပူၤဖျဲးတၢ်တလံၣ်တလဲၢ်ခဲလၢာ်ခဲဆ့ company လၢမၤသကိးတၢ်ဒီးကိးလၢတၢ်သူၣ်သီသးရၤ ဒီးကစၢ်ဧၢ အဝဲသ့ၣ်တဖၣ်ကပူၤဖျဲးဒီးတၢ်ဒုးတၢ်ယၤအဘၢၣ်ကဝီၤ ကစၢ်သးဘိခွါကိၣ်သ့စၢၣ်တုၤခဲအံၤ အဝဲဒၣ်ဟးထီၣ်ဝဲဒၣ်တန့ၢ်ဒံးဘၣ်လၢတၢ်ဒုးတၢ်ယၤအဘၢၣ်ကဝီၤလၢတၢ်ဖံးတၢ်မၤအလီၢ်အဃိန့ၣ် ကစၢ်နကဆိၣ်ဂ့ၤအီၤ ဒီးတကးဘါထုကဖၣ်လၢနကဆိၣ်ဂ့ၤအဝဲသ့ၣ်တဖၣ် ဒီးပှၤလၢမၤသကိးတၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးသရၣ်မုၣ်စၢ်လါမ့ၢ်ဝဲ လၢကလံၤမၤတံာ်တာ်အီၤ ဒ်သိးမၤဘီလၢအစုတခီမၤဟူးတန့ၢ်ညါစၢ်ရူ လၢကလံၤမၤတံာ်တာ်ဘါထုကဖၣ်လၢကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲး ဒီးကဲထီၣ်ဒ်တၢ်အုၣ်သးနီၢ်နီၢ်မၤစၢၤဘၣ်န့ၣ်တက့ၢ်. တနံၤညါအံၤပအိၣ်ဒီးတၢ်ထုကဖၣ်တဲာ်နံၤ ကစၢ်ဧၢ ဆိၣ်ဂ့ၤကစၢ်ဖိမုၣ်ဖိခွါလၢနုာ်လီၤတၢ်ထုကဖၣ်ကိးဂၤဒဲး တကးပအိၣ်ဒီးနွံဖးဖီတၢ်ဘူၣ်တၢ်ဘါ ကစၢ်သးအိၣ်တကးဒံးဘၣ် တနံၤအံၤတၢ်ဘူၣ်တၢ်ဘါဝံၤဒီးပအိၣ်စ့ၢ်ကီးတၢ်လဲၤမၤပျီဝဲဒၣ်တၢ်သွၣ်ခိၣ်ဘါထုကဖၣ်လီၤ. ကစၢ်သးအိၣ်တၢ်ခဲလၢာ်ခဲဆ့ခီဖျိသးလၢနၤ တကးဒံးဘၣ်ယွၤပကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢဟဲအိၣ်ကဒုဒီးပဝဲသ့ၣ်တဖၣ်လီၤ. တမ့ၢ်လၢအဝဲသ့ၣ်ကအဲၣ်ဒိးဟဲအိၣ်ကီဘၣ် တၢ်တသ့လီၤအဃိကစၢ်ဧၢ လၢတၢ်ဟဲအိၣ်ကဒုဒီးပဝဲသ့ၣ်တဖၣ် အဝဲသ့ၣ်ကပျၢၤဘၣ်ဒၣ်ကစၢ်တၢ်ဆိၣ်ဂ့ၤနီၢ်နီၢ် ဒီးအဝဲသ့ၣ်တဖၣ်ခိၣ်ဆူၣ်ချ့ ကစၢ်သးဘိနကဆိၣ်ဂ့ၤအီၤ ဒီးကစၢ်ဧၢ ပထံၣ်ဘၣ်လၢခဲအံၤတၢ်ဒုးတၢ်ယၤသ့ၣ်တဖၣ်အါထီၣ်ဝဲဒၣ်အဃိ ပထံၣ်ဘၣ်ဖိလံၤသ့ၣ်တဖၣ်အါထီၣ်စ့ၢ်ကီး ဒီးပသ့ၣ်ညါကစၢ်ဧၢ နကတဲာ်ကတီၤတၢ်လီၤ. ကစၢ်ဖိမုၣ်ဖိခွါလၢအိၣ်လၢထံလီၢ်ကီၢ်ပူၤ အိၣ်လၢထံဂၤကီၢ်ဂၤသ့ၣ်တဖၣ်လၢနၢ်ဟူတၢ်ကစီၣ်အံၤ ဒီးဆှၢလီၤတၢ်မၤဘူၣ်မၤတီၢ် ဆှၢလီၤတၢ်သူၣ်အိၣ်သးအိၣ်ဘါထုကဖၣ်သ့ၣ်တဖၣ် ပဘါထုကဖၣ်လၢအဝဲသ့ၣ်ကဘၣ်ဆိၣ်ဂ့ၤလၢနၤ ဆိၣ်ဂ့ၤအဝဲသ့ၣ်တဖၣ်တၢ်ဖံးတၢ်မၤစံးတနံၤခဲလၢာ်ခဲဆ့ ပအိၣ်ဒီးပဒီပုၢ်ဝဲၢ်တနီၤလၢတၢ်မၤဘူၣ်မၤတီၢ် လၢဆံဆဲၣ်ပူတကးဒံးဘၣ် တနီၤလၢကစၢ်သးသးဆိ တနီၤလၢလါလဲဆိကတၢၢ်သ့ၣ်တဖၣ်ဒၣ်လဲာ် နကဆိၣ်ဂ့ၤအဝဲသ့ၣ် ပအိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးဘိအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ယွၤဧၢ နကလုၢ်ကထါ နတပာ်အီၤလၢတၢ်အသနၢၣ်ဘၣ် မ့ၢ်ဒီးနပာ်ယုၢ်ထီၣ်ထီ ဒီးတနံၤအံၤ ကစၢ်နမၤလဲၢ်ထီၣ်န့ၢ်ပဒဲသ့ၣ်တဖၣ် တနံၤအံၤပဘါသကိးယွၤလၢဟီၣ်ခိၣ်ဒီတဘ့ၣ်သ့ အဃိကစၢ်ဧၢ နကဆိၣ်ဂ့ၤဒီးမၤစၢၤ တနံၤအံၤ ပဝဲလၢပှၤမၤနၢၤတၢ်သးခုကစီၣ်တၢ်ဂီၤ ပကဆီၣ်လီၤပသး ပသုတမၤဘၣ်ကစၢ်တၢ်ဖံးတၢ်မၤလၢတၢ်ပာ်ထီၣ်ထီသးနီတခါတဂ့ၤ, ဒီးသုတမ့ၢ်စ့ၢ်ကီးမူဒါ ဒီးသုတမ့ၢ်စ့ၢ်ကီးတၢ်မၢဆူၣ်တဂ့ၤ, ဒီးသုတမ့ၢ်တၢ်ပာ်မၤသးနီဆံးကိတဂ့ၤအဂီၢ် ဘါထုကဖၣ်လၢကစၢ်ဧၢ သးလၢအထီဒါဘၣ်နၤမ့ၢ်အိၣ်န့ၣ် တြူာ်ကနံၤပှၤခဲလၢာ်ခဲဆ့ဒီးပဟ့ၣ်တၢ်ခဲလၢာ်ဆူနၤလီၤ. တဂၤဒီးတဂၤပကအိၣ်ဒီးတၢ်ဆီၣ်လီၤသးဒီး ပှၤထံၣ်မ့ၢ်ဂ့ၤ ပှၤတထံၣ်မ့ၢ်ဂ့ၤ ပကမၤအဂ့ၤကတၢၢ်လၢကစၢ်အလၤကပီၤကအိၣ်ဖျါထီၣ်. ဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါလၢမၤသကိးတၢ်ကိးဂၤဒဲး လၢဒိတၢ်ဂီၤမ့ၢ်ဂ့ၤ လၢဖီၣ်စဲးဖီကရၤလီၤကစၢ်တၢ်တီခိၣ်ရိၣ်မဲလၢတၢ်ဘူၣ်တၢ်ဘါဒီးပဝဲတဂၤဘၣ်တဂၤလၢစုလီၢ်ခိၣ်လၢတနံၤအံၤပအိၣ်လၢကစၢ်မဲာ်ညါအံၤန့ၣ် ကစၢ်သးဘိယွၤဧၢ ပပာ်ဖှိၣ်ထီၣ်ပတၢ်နာ်အချံလၢတနံၤအံၤတၢ်ဆီတလဲဖးဒိၣ်ကမၤသး ဃုာ်ဒီးယွၤအလၤကပီၤကအိၣ်ဖျါထီၣ်ဘါထုကဖၣ်လီၤ. ကစၢ်ဧၢ ဆိၣ်ဂ့ၤတၢ်အိၣ်ဖှိၣ်ပှၤမၤသကိးတၢ်ကိးဂၤဒဲး ဒ်နခရံာ်တၢ်အိၣ်ဖှိၣ်တဖုအသိးန့ၣ် ကစၢ်သးဘိယွၤဧၢ ပှၤလၢမၤသကိးတၢ်ကိးဂၤဒဲးဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤဧၢ ပစံးဘျုးနၤဒိၣ်မး လၢပအိၣ်စ့ၢ်ကီးဒီး ဖိမုၣ်ဖိခွါသ့ၣ်တဖၣ် လၢမၤတံၤမၤသကိးသ့ၣ်တဖၣ် ပအိၣ်စ့ၢ်ကီးတၢ်မၢလီၤခံတီၤလၢာ်လံ ဃ့ၢ်ခံတီၤလၢာ်လံ ကစၢ်ဧၢ သရၣ်သရၣ်မုၣ်သ့ၣ်တဖၣ်ဆိၣ်ဂ့ၤအီၤ ဘိၣ်ဘံအီၤ ဒီးတကးဒံးဘၣ် ကစၢ်အံးထွဲကွၢ်ထွဲပၢဆှၢဝဲသ့ၣ်တဖၣ်န့ၣ်တက့ၢ်. ကစၢ်သးဘိယွၤဧၢ ဒီပုၢ်ဝဲၢ်လၢလၢၢ်ဒိၣ်သ့ၣ်တဖၣ် ပနၢ်ဟူလၢတသီဒုးကျဲအိးထီၣ်သးတနွံအဃိ ပသးခုလီၤ. ဘၣ်ဆၣ်တၢ်ဖိတၢ်လံၤသ့ၣ်တဖၣ်ဒုး အဝဲသ့ၣ်တဖၣ်ဘၣ်ကွၢ်သုကွၢ်သုလီၤ. မ့ၣ်အူတဟဲဘၣ် ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒ်န့ၣ်အသိး ကစၢ်သးဘိယွၤဧၢ ပဝဲသ့ၣ်တဖၣ် လၢကစၢ်ယွၤကတဲာ်ကတီၤန့ၢ်ပအိၣ်လၢတၢ်လီၢ်ယံၤသ့ၣ်တဖၣ် တၢ်လၢပမၤသ့ပကမၤဘၣ်ဒ်န့ၣ်အသိး ပဒီပုၢ်ဝဲၢ်လၢကယၤကီၢ် ဒီပုၢ်ဝဲၢ်လၢကချ့ၣ်ကီၢ်ဆၢကီၢ် တကးဒံးဘၣ် ပဒီပုၢ်ဝဲၢ်လၢကီၢ်ချၢလုၢ်ထူသ့ၣ်တဖၣ် ဒ်န့ၣ်အသိး ပဒီပုၢ်ဝဲၢ်သ့ၣ်တဖၣ်လၢတအူဘၢၣ်ကဝီၤကပိာ်ကပၤ ပဒီပုၢ်ဝဲၢ်လၢကညီကီၢ်သ့ၣ်တဖၣ် ဘါထုကဖၣ်လီၤ. မၤတသ့ဘၣ် ကစၢ်ယွၤကမၤတၢ်လီၤ. ပှၤကလုာ်ကမ့ၢ်ပှၤလၢ ပှၤကလုာ်ကညီကမ့ၢ်ပှၤလၢအထိၣ်ကဆှၣ်လီၤက့ၤသးလၢကစၢ်အမဲာ်ညါအီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ခွ့ၡၢၣ်ခိၣ်နၢ် ကီၢ်ကူၣ်ကီၢ်နၢ်ဒီးပရူၢ်ခိၣ်နၢ်သ့ၣ်တဖၣ် ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပစံးဘျုးနၤဒိၣ်မးလီၤ. ပလုၢ်ထီၣ်ဆိတနွံညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢကအုၣ်သးမ့ၢ်ဂ့ၤ ကဟ့ၣ်ခီဟ့ၣ်နီၤတၢ်ကိးဂၤဒဲးလၢကစၢ်စုပူၤန့ၣ်လီၤ. ကတိၤတၢ်ဒီးပှၤခီဖျိလၢအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ ပအိၣ်ဒီး home cell သ့ၣ်တဖၣ် ပ အိၣ်ဒီးတၢ်မၤလိကစၢ်ကလုၢ်ကထါသ့ၣ်တဖၣ်, တၢ်သ့ၣ်တဖၣ်အံၤကစီၣ်ကဒုးမူထီၣ်က့ၤတနံၤအံၤ ပျဲၢ်ဘီၣ်သ့ၣ်တဖၣ် နီၢ်နီၢ်လၢမ့ၢ်အမဲာ်တၢ်ထံၣ်အိၣ်ထီၣ်ကိးဂၤဒဲး, ဒီးအိၣ်ကတဲာ်ကတီၤသးသူၣ်ဆူၣ်သးဆူၣ်မၤပှဲၤ အသးသမူမ့ၣ်အူဒၢခီဖျိယွၤအသးစီဆှံကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဘါထုကဖၣ်စ့ၢ်ကီး လၢခံတလါပအိၣ်စ့ၢ်ကီးဒီးပိာ်မုၣ်ကရၢတၢ်မၤလိသ့ၣ်တဖၣ် ဘါထုကဖၣ် ဒ်န့ၣ်အသိးကစၢ်သးအိၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, အိၣ်ဒီးဖိသၣ်စၢ်သၢဂၤလၢဟဲလီၤတၢ်သိၣ်လိလီၤ. အဝဲသ့ၣ်တဖၣ်ကဘၣ်ဟ့ၣ်ထီၣ်စ့ၢ်ကီးဝဲဒၣ် တၢ်ရဲၣ်တၢ်ကျဲၤတခါခါလၢကစၢ်သးအိၣ်သ့ၣ်တဖၣ်ကမၤန့ၢ်ဝဲဒၣ်အဖှီၣ်သ့ၣ်တဖၣ်အဃိ အဝဲသ့ၣ်တဖၣ်ကအိၣ်ကတဲာ်ကတီၤစ့ၢ်ကီးအသး, ဒီးပကစၢ်သးဘိယွၤဧၢ, ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, သုတမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ် သုတမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ထံၣ်ဖိဖုၣ်ဖုၣ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢသးလၢကစၢ်ယွၤကိးဂၤဒဲးဒီး ကစၢ်ယွၤကဟ့ၣ်အီၤတၢ်ထံၣ် ဒီးဒ်ကစၢ်ယွၤဟ့ၣ်အီၤအသိးကမၤလၢထီၣ်ပှဲၤထီၣ်ဘၣ်ကိးဂၤဒဲးကသ့ ဆိဝဲလံာ်စီဆှံကၠိသ့ၣ်တဖၣ် ဘါထုကဖၣ်လီၤ. ကစၢ်တနီၤဒုးအိးထီၣ်သ့, တနီၤအိးထီၣ်တသ့ဘၣ်, တနီၤလၢ online class သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ဃ့သကွံာ်ညါထီၣ်တၢ်လီၤ. ဃ့သကွံာ်ညါထီၣ်တၢ်လၢကစၢ်သးဘိယွၤအအိၣ်လီၤ. ဒီးပသ့ၣ်ညါခဲလၢာ်ဒ်ပဃ့တဘၣ်ကီဘၣ်, ဘၣ်ဆၣ်ကစၢ်တနံၤညါအံၤ နမ့ၢ်ကစၢ်လၢအိၣ်လၢပာ်စုထွဲ ဒီးဃ့န့ၢ်တၢ်လၢပဂီၢ်လီၤ. ဂ့ၤန့ၢ်ဒံးတၢ်လၢပဃ့, အါန့ၢ်ဒံးတၢ်လၢပဃ့, နမ့ၢ်ကစၢ်တဂၤ လၢကတဲာ်ကတီၤတၢ်အဃိ တၢ်ဘျုးဒိၣ်မးလီၤ. တနံၤအံၤတၢ်တလၢတပှဲၤ တၢ်တစီတဆှံလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ, ဒီးတမ့ၢ်လၢပဃ့က့ၤပဘူးပလဲဘၣ်, ဒီးသုတမ့ၢ်စ့ၢ်ကီးဒ်န့ၣ်နီတဘျီတဂ့ၤ. မ့ၢ်တခီကစၢ်ဧၢ, တနံၤညါအံၤ လၢတၢ်ထူၣ်ကစှၤလီၤပသးလၢကစၢ်အမဲာ်ညါအံၤန့ၣ်, ဒ်ကစၢ်အကလုၢ်ကထါအိၣ်ဝဲဒၣ်အသိးလီၤ. သုမ့ၢ်ဘါထုကဖၣ် လၢယမံၤန့ၣ် ယကဒိကနၣ်အဃိ တနံၤညါအံၤ ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုး အးလီၤတၢ်ခဲလၢာ်လၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. တဒ်လဲၣ်နုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, မ်မုၢ်အိၣ်ဒီးတၢ်စိတၢ်ကမီၤ, ဒီးတလးတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်စိတၢ်ကမီၤ, တၢ်ဆိၣ်ဂ့ၤဆိၣ်ဝါ, အတၢ်အုၣ်က့ၤခီၣ်က့ၤ, ဒီးတၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ် လၢပဝဲသ့ၣ်တဖၣ်ပအိၣ်လၢအမဲာ်ညါ, ဒီးအဝဲအိၣ်လၢပပူၤအံၤ, တၢ်လၢထီၣ်ပှဲၤထီၣ်လၢခရံာ်အတၢ်မၤနၢၤအံၤ, ကလီၤကဒုလၢတနံၤအံၤကစၢ်ဖိမုၣ်ဖိခွါကိးဂၤဒဲးလၢပာ်လီၤကစၢ်ယွၤလၢအမဲာ်ညါတထံၣ်ဃီဒီးစးထီၣ်မုၢ်တနံၤအံၤ, ဒီပုၢ်ဝဲၢ်သ့ၣ်တဖၣ်လၢလဲၤတၢ်ဒီတနံၤဒီး အိၣ်ဒီးဟးဆၢကတီၢ်လၢတၢ်အးလီၤသးလၢကစၢ်စုပူၤကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိသ့ၣ်တဖၣ်အလိၤ, တၢ်ဖံးတၢ်မၤသ့ၣ်တဖၣ်အလိၤ, လီၤဆီဒၣ်ဖိခွါလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဃုာ်ဒီးလါ August ဘီကိးဂၤဒဲးအလိၤ, ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤလၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲးထူးထူးတီၤတီၤန့ၣ်တက့ၢ်. ပဆၢဂ့ၤဘၣ်စ့ၢ်